ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ နၤလၢအဂ့ၤ ပှၤဒိကနၣ်တၢ်ဖိကိးနံၤနီၢ်ဂၤဒဲးနီၤ, တနံၤညါပတိၢ်နီၣ်သးတကြၢးလၢပရဲသီဘျီလံ, ဒီပုၢ်ဒီဝဲၢ်မုၢ်ဂၤဖါတံၢ် ဖံဖံဖုဖုကိးနံၤနီၢ်ဂၤဒဲး, တနံၤညါအံၤန့ၣ် ကြၢးလၢပရဲတဲသုဘၣ်ဃးလၢ ကညီတၢ်စံၣ်ဃဲၤတဲစိၤနီၤ, မီၤဆိဖးဒိၣ်ဖးဂုၢ်သီဒီးပျုၤပူၤနီၤ, ဘၣ်ဃးလၢမီၤဆိဖးဒိၣ်ဖးဂုၢ်သီဒီးပျုၤပူၤအံၤ ဘၣ်ထွဲလိာ်သးဒ်လဲၣ်န့ၣ် ပကတဲဝဲဂ့ၢ်ကျိၤတတီၤ ဘၣ်တတီၤတဆီဘၣ်တဆီမးနီၤ, အဃိန့ၣ် တချုးလၢတၢ်တဲဝဲဒၣ်န့ၣ်နီၤ ပှၤအသီသီဖိ မ့ၢ်နုာ်လီၤကနၣ်ဘၣ်ဝဲ Karen Level YouTube Channel တဂၤ လၢ်လၢ်သးပ့ၤနီၣ်ဟံးဘၣ်လၢ subscribe ကိး like ကိး share တဂ့ၤ ဒီပုၢ်ဒီဝဲၢ်နီၤ, ဘၣ်ဃးလၢပှၤလီၢ်လံၤဖီဃးဟ့ၣ်ဂံၢ်ဘါဝဲ စံးဘျုးစံးဖှိၣ်ဘၣ်သုကိးနံၤနီၢ်ဂၤဒဲးလီၤနီၤ ဒီပုၢ်ဒီဝဲၢ်, အဃိန့ၣ် တမံၤတမံၤဂ့ၤ ပတမၤယံာ်မၤနီၢ်သးလၢၤဘၣ်နီၤ ကလဲၤကနၣ်ကွၢ်လၢတၢ်တဲတဘျးဖိ, ပှၤတၢ်တဲဝဲတဘျီနီၤ တဝီအိၣ်တဖျၢၣ်တဝဲ, ဖဲတဝီဖျၢၣ်န့ၣ်ပူၤန့ၣ်နီၤ အိၣ်ဒီးပှၤမံၤဟူသၣ်ဖျါတဂၤနီၤ, ပှၤမံၤဟူသၣ်ဖျါတဂၤန့ၣ်နီၤ ဘၣ်ဃးလၢတၢ်အူတၢ်ပီဒုးတအိၣ်ဘၣ်တဝဲ, သနာ်က့ဘၣ်ဃးလၢသံၣ်ဘိပှၢ်ပူၤနီၤ တၢ်ဖိတၢ်လံၤအဒိၣ်မ့ၢ်ဂ့ၤ ဆံးမ့ၢ်ဂ့ၤ, ဘၣ်ဃးလၢတၢ်ဖိတၢ်လံၤနီၤ မတၤဒုကလုာ်လဲၣ်န့ၣ်နီၤ ဟးထီၣ်ဟးလီၤ အခီၣ်လီၢ်န့ၣ် ကွၢ်ဝဲဒၣ်ဖျါသ့ၣ်ညါဝဲခဲလၢာ်လီၤတဝဲ, သနာ်က့န့ၣ်နီၤ ဘၣ်တၢ်ကိးမံၤလၢဖးဂုၢ်သီ ဖးဂုၢ်သီတဝဲ, သနာ်က့ဘၣ်ဃးလၢဖးဂုၢ်သီတဂၤန့ၣ်နီၤ တၢ်ပိာ်ညီနုၢ်အခံန့ၣ် အိၣ်ဒီးတခွါဖိတဂၤတဝဲ, အတခွါဖိတဂၤနီၤ ဘၣ်တၢ်ကိးမံၤလၢဖါသံၣ် ဖါသံၣ်တဝဲ, ဖါသံၣ်တဂၤန့ၣ် ပှၤဒိၣ်ပှၤခွါဒုးနီၢ်ဒိၣ်နီၢ်ထီနီၤ ဘၣ်ဒုၣ်ဘၣ်ဒ့ဂ့ၤမးတဝဲ, ပှၤကညီလၢညါဒီးခိၣ်သူဒီးခိၣ်လၢ်နီၤ ဆူၣ်ထီၣ်ဝဲနၤ, ကၤထီၣ်ပယၤဒီးပိာ်ခွါဆံးခါပျိၢ်နၤ ကဝံဒီးတီၢ်ပျိၢ်န့ၣ် ပှၤ နကွၢ်လဲၤမး တဲဝဲတၢ်တဲဝဲ သနာ်က့ဘၣ်ဃးလၢဖးဂုၢ်သီန့ၣ်နီၤ တၢ်တနံၤနၤ ကိးထီၣ်ဝဲဒၣ်ပကတဲမးနီၤ တခွါဖါသံၣ်န့ၣ်, ကဲဖါသံၣ်ဧၢ တနံၤညါထီၣ်ဃုအီၣ်ဃးအီၣ်တၢ်တပဲာ်ဖိအီၤ, နာ်က့န့ၣ် မ့ၢ်ကလီၤမၢ်ယီၤနီၢ်တသီခံသီဒီးကဒီးတဲတဘၣ်ဘၣ်, အဝဲဒီးအိၣ်ဘှံးအိၣ်သါဒုးဖးယံာ်ဒီးက့လံနၤ, အပှၤဘၣ်ဒီးခွါဧၢ သးတချုးဘၣ် ဘၣ်မနုၤဃိလဲၣ်နီၤ သးတၢ်ဖံးတၢ်မၤအါထီၣ်က့ နတၢ်ဖံးတၢ်မၤန့ၣ်အါန့ၣ်သ့ သးသ့ၣ်ညါလံ တမ့ၢ်တၢ်အဂၤဘၣ်, တဲပူၤနခိၣ်တဲပူၤနနၤနီၤ လံၣ်အီၣ်လံၣ်အီသးတဂ့ၤ, သနာ်က့နီၤ စးထီၣ်လၢညါန့ၣ် နတလံၣ်အီၣ်သးနီတဘျီဘၣ်နီၤ တဘျီညါနလံၣ်အီၣ်သးရုၢ်ရုၢ်လီၤ, သနာ်က့တၢ်လံၣ်န့ၣ် ပှၤလံၣ်အီၣ်ဘၣ်, ပအိၣ်တဝီဖျၢၣ်ပူၤအံၤနီၤ ပှၤကညီအလုၢ်အလၢ်န့ၣ် မ့ၢ်ဝဲတၢ်အဲၣ်တူၢ်လိာ်အဲၣ်နမှံ, မ့ၢ်ဝဲတၢ်တီတၢ်လိၤလီၤနီၤ မ့ၢ်ဝဲပှၤကညီလၢကစၢၢ်ခိၣ်ကလိကျါ သံၣ်ဘိပှၢ်ပူၤနီၤ ပမ့ၢ်ပှၤကညီလၢသူၣ်ဂ့ၤသးဝါလီၤ. နာ်က့န့ၣ် ကွၢ်မၤကွၢ်မၤက့ၤ ယတဲနၤထဲန့ၣ်တၢ်န့ၣ် နအီၣ်ဘၣ်လီၤကွၢ်တဝဲ, ပှၢ်တဘျီန့ၣ် ဖါသံၣ်န့ၣ် ကနၣ်ယၢ်ခီယၢ်ခီနၤ, ပှၤလီၤဂာ်မးဒ်သိးတခွါဖးဂုၢ်သီန့ၣ်ဒီး သ့ၣ်ညါဝဲတၢ်ဆိကမိၣ်ဆိကမး, လီၤဂာ်ဒ်သိးတခွါဖးဂုၢ်သီန့ၣ်ဒီး သ့ၣ်ညါဝဲတၢ်ဖံးတၢ်မၤလၢကမၤဝဲန့ၣ်, အတခွါဖးဂုၢ်သီန့ၣ် သ့ၣ်ညါဝဲခဲလၢာ်လီၤတဝဲ. ပှၢ်တဘျီန့ၣ်နၤ ဝဲကၠီၣ်ထံသးတဖျါဖိနီၤ, တဲထီၣ်က့ၤ သးတၢ်ဖံးတၢ်မၤဒုးသးမၤတၢ်ဘၣ်လီၤကွၢ် တဘၣ်နီတမံၤဘၣ် ဘၣ်ကိၢ်ဘၣ်ဂီၤတဂ့ၤ, အုယၤ အုယၤ ခွါ နတၢ်ဖံးတၢ်မၤန့ၣ် နမၤမ့ၢ်ဘၣ်န့ၣ် မၤဆၣ်ခီ, သးတဲအါတဲပိၢ်နၤဘၣ်, သနာ်က့တၢ်ဂ့ၤတတၢ်အၢန့ၣ် နခွဲးဆါအီၤမ့ၢ်ဘၣ်လီၤက့ၤကွၢ်. သနာ်က့နၤ မၤသးဒ်သိးဝဲတူၢ်လိာ်ဝဲဒၣ်နီၤ တခွါဖးဂုၢ်သီတၢ်ကတိၤအါဘၣ်နီၤ, ဝံၤထီၣ်ဝဲဒီး ထၢၣ်တဘျၢၣ်တဝဲ, ကဲကွၢ် မ့မ့ၢ်ဒ်န့ၣ်ဒီး သးက့ၤမၤက့ၤသးဝံၤတၢ်သးတၢ်ဖံးတၢ်မၤဒ်တဝဲ, အုယၤ အုယၤ သနာ်က့နၤ ဖးဂုၢ်သီန့ၣ်လၢအကစၢ်ကျိကစၢ်ဝါန့ၣ်နီၤ ထိးဝဲနီၤ မၤကဆှီဝဲနီၤ ခဲမုၢ်ဆ့ၣ်ဒုးပာ်လီၤသးလၢကအီၣ်ပိၢ်ဂၤလီၤတဝဲ, သနာ်က့န့ၣ်နၤ ပှၤ ဘၣ်ဃးလၢပကတဲမးနီၤ အဝဲဒၣ် ဖါသံၣ်တဂၤန့ၣ် စံၣ်လီၤတလၢဝဲဒၣ်ဖဲဖးဂုၢ်သီဟံၣ်လီၤန့ၣ်, မ့ၢ်လဲၤဖဲလဲၣ်က့ၤဖဲလဲၣ်ဒုး တဲတဘၣ်ဝဲတၢ် အဝဲသ့ၣ်အိၣ်တဝီန့ၣ်နၤ မၤသးဟံၣ်အါထီၣ်က့ၤ. သနာ်က့ဖးဂုၢ်သီန့ၣ်နၤ ဆိကမိၣ်ဝဲ ဖိသၣ်ဝဲဒုး မ့ၢ်လံၣ်အီၣ်ယၤ မ့ၢ်လံၣ်အီၣ်ယၤဒုးလံၣ်အီၣ်ဒၣ်ဝဲ, သနာ်က့ဒီးခွဲးဆါဝဲတၢ်ဂ့ၤတၢ်အၢနီၤ ကြၢးမၤတကြၢးမၤဒုး ကစၢ်ကသ့ၣ်ညါတၢ်တၢ်လီၤ. တဘျီန့ၣ်နၤ ဖးဂုၢ်သီန့ၣ် တဲဝဲကဲ ပှၤမုၣ်ပှၢ် နကွၢ်ဖဲလၢ်ဆှီခိၣ်ဒံး, သနာ်က့သးဆီလီၤဘၣ်ဒီး ကယီၢ်တကဒိၣ်နထံဧါနၤ, နကယီၢ်တကဒိၣ်ဒုး အုၣ်သံကျၣ်သံလၢာ်လံမ့ၢ်ပှၤဖုပှၢ်တဲဝဲ, အီၣ်မ့ၢ်ဧါဒၣ်, ခဲန့ၣ်ဝဲက့ၤကွၢ်ကယီကယီကယီနီၤ အတၢ်အုၣ်သံကျၣ်သံတပှၢ်တၢၢ်တဲဝဲ, ဘၣ်မနုၤဃိလဲၣ်နီၤ ပှၤကညီလၢညါန့ၣ်နီၤ, အဝဲသ့ၣ်န့ၣ်မ့ၢ်စံၣ်လီၤလီၤမၢ်နီၢ်ခံသီသၢသီအါကတၢၢ်န့ၣ်, ဘၣ်ဃးလၢပိာ်မုၣ်ပိာ်မၢၤသ့ၣ်တဖၣ်န့ၣ်နီၤ အဝဲသ့ၣ်န့ၣ်ပာ်ဒိၣ်ပာ်ထီဝဲဒ်လဲၣ်, လဲၤဆူညါပူၤဒုၣ်ပူၤဒါ လဲၤဆူညါနီၤ, ဒ်သိးတၢ်လၢကမၤတမံၤတမံၤဂ့ၤန့ၣ်နီၤ အီၣ်ဘၣ်ဒၣ်ဝဲ, ဖိမါဂီၢ်မ့ၢ်ဂ့ၤနီၤ ကစၢ်ဂီၢ်မ့ၢ်ဂ့ၤနီၤ အဝဲသ့ၣ်န့ၣ်သဲဃၢၤလိာ်သးစု, သဲဃၢၤလိာ်သးခီနီၤ ပှ့ၤန့ၢ်လိာ်သးဒီးဖိဆံၣ်ထံတယီထံတဲဝဲ. တဘျီန့ၣ်တဲဝဲကဲ မ့မ့ၢ်ဒ်န့ၣ်ဒီးဘၣ်နီတမံၤဘၣ်နၤ ပှၤမုၣ်ပှၢ် တဘျီတခီၣ်ဒုးဘၣ်နီတမံၤဘၣ်တဲဝဲ. အိ နတၢ်န့ၣ်နကလဲၤတၢ်ဟီဧါကၠီတဲဝဲ, သးကလဲၤအီၣ်ပှၢ်အံၤကမ့ၢ်က့တဲဝဲ, နမ့ၢ်အီၣ်ပှၢ်ဒီးဘၣ်နီတမံၤဘၣ် သနာ်က့ဒီးသးကလဲၤဃုန့ၢ်နၤဖိဆံၣ်ထံတယီထံဧါတဲဝဲ. တဘျီန့ၣ်နီၤ ဟါလီၤခီဘျီန့ၣ် အမါန့ၣ်လဲၤဃုန့ၢ်အီၤဖိဆံၣ်ထံတယီထံတဲဝဲဒၣ် တၢ်ကလီၤထီၣ်ဝၤနီၤ, ဒ်သိးလီၤမၢ်သီအါဒ်န့ၣ်လီၤဒီး ဒ်သိးတၢ်အၢတၢ်သီနီၤ ဒ်သိးဒုၣ်ဒါသ့ၣ်တဖၣ်သုတဘၣ်သဂၢၢ်တဂ့ၤအဂီၢ်န့ၣ်နီၤ, ပှၤကညီလၢညါတဝီတဖျၢၣ်တဖျၢၣ်န့ၣ်နီၤ အလုၢ်အလၢ်အိၣ်ဒ်န့ၣ်အိၣ်ယဒီးက့ၤတဲဝဲ. တဘျီန့ၣ်ဘျီန့ၣ်နၤ ကလီၤထီၣ်ဝဲအဝၤမတၤဝံၤလီၤန့ၣ်နီၤ တုၤလၢမုၢ်ဆ့ၣ်ဝါလီၤန့ၣ် ဖီအီၣ်တံၤအီၣ်အီၣ်မ့ၤအီၣ်ထံမတၤဝံၤနီၤ ဝံၤထီၣ်ဝဲဒီးတပၢၤနီၣ်ဒိ ဝံၤထီၣ်ဒီးဟုဘ့ၣ်ဟုသးနီၤ တသီခံသီအဂီၢ်ဘျီန့ၣ် အမါန့ၣ်စးထီၣ်လီၤ. ဒီးနတခွါဖါသ့ၣ်တဂၤမၢ်ကၠီ တဲတဘၣ်ဘၣ်နၤ ဖါသ့ၣ်တဂၤ စးထီၣ်ဖဲထံၣ်ဝဲတၢ်ပိာ်မုၣ်တဂၤန့ၣ်နၤ တုၤလၢခဲအံၤ သးကွဲအီၤမ့ၢ်ဂ့ၤ သးတဲတၢ်ဒီးအီၤမ့ၢ်ဂ့ၤ လီၤဂာ်ဒ်သိးကလဲၤတၢ်က့ၤတၢ်မ့ၢ်ဂ့ၤ သးကွဲတညီဒ်သိးလၢညါလၢၤဘၣ်နၤ အဝဲဒီးပှၤမုၣ်ပှၢ်တဝဲဘၣ်ဒိတဘၣ်နီတမံၤဘၣ်. ကဲကဲ အိၣ်လီၢ်ခံဒီးအံးထွဲကွၢ်ထွဲဖိမ့ၢ်ဂ့ၤအီၤ တမ့ၢ်လၢတၢ်ရ့ဒိၣ်ဘၣ် တၢ်ရ့ဒိၣ်ပဃုအီၣ်ဃးအီၤတဲဝဲ. တဘျီန့ၣ်နီၤ မိၤဆိဖးဒိၣ်ဖးဂုၢ်သီန့ၣ် ဝံထီၣ်ဝဲဒီးတီၢ်ပျိလီၤန့ၣ် ဒီးထၢၣ်နမိၢ်ဝံထီၣ်လီၤန့ၣ်နီၤ လီၤဝဲဒၣ်လၢလၤတခီလီၤတဲဝဲ. ဖျီတဲဝဲဖျီ ဖျီ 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 ပှၤမ့ၢ်ဘၣ်တဲလၢအဖုၣ်န့ၣ်ဒီး ဟးဃုခးအီၣ်ဝဲတၢ်ဖိတၢ်လံၤမ့ၢ်ဂ့ၤ ဒ်သိးလံၣ်ဖိဃဲဖိဆီမံၤနီၤ တၢ်ဖိတၢ်လံၤလၢဆံးဒုန့ၢ်နီဒူၣ်တဲဝဲ. တဘျီန့ၣ်နၤ နၢ်ဟူထီၣ်ဝဲလၢသ့ၣ်တဖျၢၣ်သ့ၣ်တခိၣ်န့ၣ်အကိပူၤန့ၣ်တဲဝဲ တၢ်သီၣ်ကြီကြဲ ကြီကြဲ ကြီကြဲတဲဝဲ. အံၤ သ့ၣ်ကိခိၣ်ဒီးမတၤသီၣ်ကြီကြဲ ကြီကြဲလဲၣ်နၤ. အဝဲလဲၤဘူးထီၣ် ဘူးထီၣ် ဘူးထီၣ် ဘူးထီၣ်န့ၣ်နီၤ အဝဲကွၢ်လီၤဒ် တၢ်အံၤဒုး ယိၤဟီၣ်ခီၣ်လီၢ်မုၢ် အံၤဘၣ်ဒီးယိၤဟီၣ်တဒုဒုဘၣ်ဒီးကဝၢ်ဖဲသ့ၣ်ခိၣ်ကိဒုလီၤတံၢ်လံနၤ. သးကဘၣ်ဘၣ်လီၤလၢ ပှၢ်တဘျီန့ၣ်နီၤ ပာ်လီၤဝဲနီၤ အထီၣ်ဖိမီၤဖိဒီးကျိဒီးဝၣ်တဲဝဲ ပာ်လီၤက့ၤဝဲတၢ်ဖိတၢ်လံၤဆံးသ့ၣ်တဖၣ်လၢခးန့ၢ်အီၣ်ဝဲန့ၣ်တဲဝဲ. အဝဲကျီဝဲဒၣ်သ့ၣ်ခိၣ်လံနၤ ကျီတကျီ ကျီတကျီ ကျီတကျီနၤ ကျီတပှၢ်တၢၢ်န့ၣ်နၤ ပှၤသ့ၣ်တခိၣ်န့ၣ် မၤသးတဒိၣ်တထီလီၤက့ဘၣ်ဒီး အကိပူၤဒုလဲၣ်မးတဲဝဲ. တထံၣ်အါဘိနၤ တၢ်ကၢ်လီၤဝဲဝံၤ ပြီၤ ကၢ်လီၤဝဲဘျီနၤ လူၤကွၢ်ဝဲနီၤ သ့ၣ်ခိၣ်န့ၣ် ဆဲးဝဲဒီးနီၣ်က့တဲဝဲ. ကျီန့ၢ်ဝဲနီၣ်က့ဖးထီတက့နီၤ ဆဲးတိဝဲဒၣ်ဖဲသ့ၣ်ကိန့ၣ်တဲဝဲ. ဆဲးဖီ ဆဲးဖီနၤ ဆဲးဖီတဖျၢၣ်ဖိလီၤနီၤ ပှၢ်တၢ်မၤသးဒ်သိးနီၣ်က့ခိၣ်ထီၣ်န့ၣ်တၢ်ဟိတဲဝဲ. အီၤပှၤနီၣ်က့တဒု ကပျၢ်ဝဲဒ်နီၤ နီၣ်က့တကုာ်မ့ၢ်ကအိၣ်ဝဲပျၢ်န့ၣ်နၤ ပျၢ်ဝဲဒီးစုပျၢ်န့ၣ်နၤ ပှၤတဘျုးပျၢ်ညါနၤ တၢ်အိၣ်ဃုပျၢ်နွံပျၢ်လီၤက့ၤတဲဝဲ. ထိၣ်ဝဲလီၤန့ၣ်နီၤ စးထီၣ်ပ့ၤတ့ၢ်ဝဲဒၣ် ပကတဲမးနီၤ သ့ၣ်ခိၣ် သ့ၣ်တခိၣ်န့ၣ်အကိပူၤနီၤ လၢကျီဝဲတပၤန့ၣ် ပ့ၤတ့ၢ်ဝဲဒၣ်နီၤ မူၤနီၢ်နီၢ်လီၤန့ၣ်နီၤ စးထီၣ်ကျီဝဲဒၣ်သ့ၣ်ကိတဆူန့ၣ်လီၤတဲဝဲ. ကျီ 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 ကျီနၤ ပှၤတဖျၢၣ်ဖိနၤ ပှၢ်ကျီဝဲဝံၤနာ်က့သ့ၣ်နီၤ တထံၣ်ဝဲဘၣ်တဲဝဲ. ကျီလီၤလီၤတဲဝဲ ကျီ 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 ကျီတဖျၢၣ်ဖိနၤ ကွၢ်လံနၤ ပှၤယိၤဟီၣ်သူကရံၣ်ဖးဒိၣ်ဒုတဲဝဲ တကြ့ဒ့နၤ ဝ့ၢ်အိၣ်မးမိၢ်လိၣ်ကိၣ်နၤသ့ၣ်ဖိသးဖဲန့ၣ်နီၤ သနာ်က့သ့ၣ်ကိမၤသးအ့ၣ်ယါန့ၣ်ကသ့သးမိၢ်လိၣ်ကိၣ်တန့ၢ်နီၤယဘၣ်တဲဝဲ. တဘျီန့ၣ်နၤ ကျီဝဲကဒံကျီဝဲဒၣ်န့ၣ်နီၤ န့ၢ်ဝဲယိၤဟီၣ်တဒုလီၤတဲဝဲ. န့ၢ်ဝဲယိၤဟီၣ်ဖးဒိၣ်တဒုလီၤနီၤ ပှၤပာ်လီၤသးဒုဘၣ်ဒီးကဘၣ်က့ၤဧါ မ့ၢ်ကဘၣ်လဲၤဒၣ် တဲတဘၣ်ဘၣ်ဒၣ်. တဘျီန့ၣ်နီၤ ခဲန့ၣ်နၤ ပှၤဘၣ်ဃးလၢယိၤဟီၣ်န့ၣ် အပှ့ၤဂ့ၤဒီးက့ၤတဲဝဲ. ဖဲတဝီဝဲသ့ၣ်အိၣ်တဝီန့ၣ်မးနီၤ တဝီဂၤန့ၣ်နၤ ပှၤဘၣ်ဃးယိၤဟီၣ်ဒီးပှ့ၤဂ့ၤမးတဲဝဲ. နာ်က့န့ၣ်နၤ ပှၤအဝဲဒုမ့ၢ်ကလဲၤကအိၣ်အသးဒ်ဒီဒီးခဲန့ၣ် အဝဲဘိၣ်တ့ၢ်ဃာ်ဝဲယိၤဟီၣ်ဒုန့ၣ်နီၤ ထံၣ်ထီၣ်ဝဲဒီးဃာ်လီၤန့ၣ် ဖျီဝဲလၢဃာ်ပူၤန့ၣ်တဲဝဲ. ကၢတ့ၢ်ဝဲခိၣ်မူနီၢ်နီၢ်န့ၣ် အတၢ်အိၣ်မးမိၢ်လိၣ်ကိၣ်တဲဝဲ. ကဲချံသၣ်န့ၣ်နၤ တၢ်ယိၤဟီၣ်သ့ၣ်တဖၣ်န့ၣ်နီၤ ဝဲပိၢ်ရ့ၣ်မိၢ်လိၣ်သးဒၣ် ပာ်လီၤဖဲန့ၣ်ခီန့ၣ်ဃဲနၤ အိးထီၣ်ဝဲမိၤကျိမ့ၢ်ခံဖၢ သၢဖၢနၤ ပှၢ်အဝဲလဲၤတၢ်တတီၤန့ၣ်နီၤ လဲၤဘၣ်ဒုလဲၤဘၣ်နီတဘျီဘၣ်တဲဝဲ. အါတက့ၢ်တပှၤန့ၣ် ဃုအီၣ်ဃုအီၣ်ဒၣ်မုၢ်ထီၣ်ကလံၤစိးကလံၤထံး ဘၣ်ဃးလၢမုၢ်နုာ်တပၤန့ၣ်နီၤ တလဲၤထီၣ်ကရီဘၣ်တဲဝဲ. မုၢ်နုာ်တပၤန့ၣ် တလီၤကရီဝဲဘၣ်နီၤ အမဲာ်လီၤန့ၣ် လီၤမၢ်ခံသီသၢသီ ဘၣ်မနုၤအဃိလဲၣ် ပှၢ်လၢတလဲၤပူဘၣ်နီတဘျီန့ၣ် အဝဲဒီးဟးဃုသ့ၣ်ညါဝဲဘၣ်ဃးလၢ တၢ်အိၣ်သးလီၤက့ၤ တဘျီန့ၣ်နီၤ အီၣ်ဝဲမိၤထူမိၤခွါမတၤဝံၤနီၤ ဆိကမိၣ်ဝဲကလဲၤစၢ်ကွၢ်တၢ်ဖဲန့ၣ်ပဲာ်ဘိဝဲ မ့ၢ်တၢ်ဖိတၢ်လံၤလၢအဒိၣ်ဒိၣ်မ့ၢ်ကအိၣ်ဒံးဧါဒီးတဲတဘၣ်ဘၣ်နၤ. တဘျီန့ၣ်နီၤ ဝဲလီၤဝဲတကုာ်လီၤန့ၣ်နီၤ ပှၤတၢ်ဖိတၢ်လံၤခီလီၢ်ဒုးဘံဘူကၠီၤဃာ်ပာ်နၤဧၢတဲဝဲ. တၢ်လီၢ်တီၤဒုးဘၣ်ဒီး ပှၤဒူဖိတဝီဖိဖဲသးတဝီန့ၣ်ဒုး ဟဲဃုအီၣ်ကြီတၢ်ဒုးတတုၤကကြီဘၣ်နၤ. ဘၣ်မနုၤအဃိလဲၣ်နီၤ အပူၤကွံာ်လၢညါကၢၤနီၤ ဖဲအဝဲဒၣ် ပကတဲမးမိၤဆိဖါဂုၢ်သီအညၣ်ဘီၣ်ခါန့ၣ်တဲဝဲ. ဘၣ်မနုၤအဃိလဲၣ်နီၤ ပှၤထံၣ်ဘီသိၣ်န့ၣ် ဟဲထီၣ်အါတက့ၢ်လၢမုၢ်နုာ်တပၤမးနီၤ. အါတက့ၢ်ပှၤဒူဖိတဝီဖိန့ၣ် လဲၤဃုအီၣ်ကြီတၢ်မုၢ်နုာ်တလဲၤကြီကြီလီၤဘၣ်တဲဝဲ. မ့ၢ်ဘီသိၣ်သ့ၣ်တဖၣ်န့ၣ် မ့ၢ်အိၣ်က့ၤဖဲလဲၣ်, မ့ၢ်လဲၤဖဲလဲၣ်နီၤ. သနာ်က့န့ၣ် ဘၣ်ဃးလၢမိၤဆိဖးဒိၣ်ဖါဂုၢ်သီန့ၣ် တၢ်သ့တၢ်ဘၣ်တအိၣ်နာ်က့သ့ၣ်န့ၣ်နီၤ, ဘၣ်ဃးလၢဃုအီၣ်ဃုအီၣ်လၢသံၣ်ဘီန့ၣ် တၢ်သ့တၢ်ဘၣ်မူနီၢ်လီၤနီၤ. အကစၢၢ်န့ၣ် ဟးကွၢ်ယၢ်ခီ ယၢ်ခီနၤ ပှၤနီၣ်ဘၣ်အတခွါဖိဖါသ့ၣ်နီၤ, သးတခွါတဂၤဒုးဘၣ်ဒီး ဟဲတၢ်လီၢ်တီၤမ့ၢ်ထံၣ်ဝဲတၢ်ဖိတၢ်လံၤခီလီၢ်အါဒံးဒုး သူၣ်ကခုသးကခုဃါဃ့နၤ သးကွဲးက့ၤအီၤတန့ၢ်လၢၤဘၣ်နီၤ, ထံၣ်ဒီးတၢ်ပိာ်မုၣ်ဖိတဂၤန့ၣ်နီၤ သးပ့ၤနီၣ်က့ၤမိၤဆိတၢ်ဖံးတၢ်မၤဃုအီၣ်ဃးအီၣ်, သနာ်က့နၤ အဝဲတတဲအါတဲပိၢ်တၢ်ယံာ်ဘၣ်နီၤ မိၤဆိပာ်ဒိၣ်ပာ်ကူၣ်သီတဲဝဲ, လူၤစၢ်ကွၢ်ထီၣ်ဖဲနပာ်အံၤဖိနီၤ, တဘျီန့ၣ်နၤ နၢ်ဟူထီၣ်ဝဲလၢ ပှၤစုတၢ်သီၣ်တဲဝဲ နၢ်ဟူထီၣ်လၢပှၤစုတၢ်သီၣ်လီၤဒီး တဘျီန့ၣ်ဒ်သိး ပှၤပဲလီၤဆ့ကၤသ့ၣ်နီၤ ပှၤပဲလီၤနံၣ်သ့ၣ်နီၤ လၢလၢၢ်ခိၣ်ဒံး ပှၤစုတၢ်ထံကျိန့ၣ်, ဘၣ်သးဒ်သိးတၢ်သီၣ်မး ကြီကြီကြီနီၤ တဖံးအါအိၣ်ဒ်သိးလၢၢ် ပှၤအိၣ်လၢလၢၢ်ခိၣ်ပှၤညိလီၤထံကျါသီၣ်မးပျၢ်အိၣ်, အံၤဒီးတဝီလၢဖျၢၣ်ဒီး အဝဲလဲၤဝဲဘူးထီၣ် ဘူးထီၣ်ဘူးထီၣ်လီၤန့ၣ်နီၤ ထံၣ်ဝဲတၢ်ပိာ်မုၣ်ခံဂၤ စုၣ်ဝဲတၢ်ကူတၢ်ကၤ, ကွၢ်ဝဲဒၣ်လၢ ပကတဲမးနီၤ တၢ်ပိာ်မုၣ်အခီၣ်ထံးန့ၣ် အိၣ်ဒီးဖိသၣ်ဖိတဂၤခံဂၤက့ၤ, လုၢ်ထံန့ၣ်တိၢ်န့ၣ်တဲတဲဝဲ, ပှၤတဘျီန့ၣ်နၤ လဲၤလီၤဝဲဘူးထီၣ် ဘူးထီၣ်ဘူးထီၣ်နီၤ, ဆိကမိၣ်ဝဲကသံကွၢ်သံဒိးကွၢ်ဝဲတၢ်ပိာ်မုၣ်တဂၤန့ၣ်တဲဝဲ, တၢ်ပိာ်မုၣ်တဂၤန့ၣ် တုၤလၢထံၣ်ထီၣ်ဘျီန့ၣ်နီၤ ဖိဒံဖိသၣ်သ့ၣ်တဖၣ်န့ၣ် ထံၣ်ထီၣ်ဘျီန့ၣ်တဲဝဲ တၢ်စံးလီၤတဲဝဲ ဒီးပှၤကညီမုၣ်နၤလၢပှၤကညီလီၤစံးလီၤတဲဝဲ, စံးလီၤနီၤ ပှၤတဖျၢၣ်ဝဲကိးကၠိဝဲန့ၣ်, ဒီးဖျီၣ်ဖိဒိၣ်မုၣ် ဒီးပှၤကညီဒီး တမ့ၢ်ဒီးတၢ်ဖိတၢ်လံၤတၢ်ဝံတၢ်နါဒီး နသုစံးမးတဘၢဘၢအံၤနၤ, ကွၢ်ဒီးလီၢ်ခံတချုးလၢၤဘၣ်တဲဝဲ, ဒီးတဝီလၢဒ်လဲၣ်ခီလဲၣ်နၤ အတဝီအိၣ်ဖဲလဲၣ်နၤ တၢ်ပိာ်မုၣ်ဒီးဖိသၣ်သ့ၣ်တဖၣ်အံၤတဲဝဲ, လူၤကွၢ်ဝဲကဒံ လူၤကွၢ်ကဒါနီၤန့ၣ် တထံၣ်တၢ်နီတမံၤဘၣ်နၤ ပၢ်မၤယသးတဝီကွၢ်ဖဲလဲၣ်နၤ ကလဲၤကွၢ်ကွၢ်တဘျီဖိ, ဝံထီၣ်ဝဲတီဖျိလၢပံၤဘီကွၢ်န့ၣ်နီၤ ကၠီထီၣ်ဝဲတၢ်ဖိတၢ်လံၤနီၤ လဲၤလီၤဝဲတကုးဘျီန့ၣ်တဲဝဲ, ထံၣ်လၢပှၤသးပှၢ်တဂၤနီၤ ဆ့ၣ်နီၤဝံၣ်ကသူၣ်သးဃဲဃဲ အီၣ်ဝဲအမိၤကျိခုၣ်လံလူတဲဝဲ, ဒီးဖျီၣ်ဖိဒိၣ် ဃုအီၣ်ဃးအီၣ်တၢ်ဒီး ဃုအီၣ်ဃးအီၣ်တၢ်ဖါတံၢ်တဲဝဲ, အီၣ်တိၢ်နီၣ်ဒီးသူၣ်ခုသးခုဒီးက့ၤ, အဝဲပတဝီအံၤ ပှၤနမှံတပျီၤဒုးတတုၤကရီဘၣ်ဖိဒိၣ်, လဲၤအိၣ်တကိးဘၣ်ပှၤန့ၣ် ခဲမုၢ်ဆ့ၣ်န့ၣ် ပှၤကမၤဘူၣ်မၤပှဲၤ, ခဲမုၢ်ဆ့ၣ်န့ၣ်နီၤ ပှၤကမၤဝဲဒၣ်လၢမုၢ်နၤခီန့ၣ်, ဘၣ်ဃးလၢပလုၢ်ပလၢ်ဒုးအိၣ်ဒၣ်ဒ်န့ၣ်လီၤနီၤ ပှၤကမၤဘူၣ်မၤပှဲၤဖိဒိၣ်တဲဝဲ ဝံၤ တဘျီန့ၣ်နီၤ မိၤဆိဖးဒိၣ်ဖးဂုၢ်သီန့ၣ် ကွၢ်ခိၣ်ကွၢ်နၢ်ယၢ်ခီယၢ်ခီနၤ, ပှၤကမၤဘူၣ်မၤပှဲၤဒီးဒ်လဲၣ်ဖါတံၢ်, သးဝဲသးကဲမိၤဆိလီၤနီၤ ဘၣ်ဒီးသးလဲၤတသ့ဘၣ် သးကဘၣ်က့ၤထီၣ်သးကစၢ်တဝီလီၤနၤ, အပှၤသ့ဝဲသု သ့ဝဲသုနၤ ဖိဒိၣ်တဲဝဲ, မိၤဆိဖးဒိၣ်ဖးဂုၢ်သီန့ၣ်နီၤ နၤအီၣ်ကြီတၢ်ညီညီဘၣ်နီၤ တၢ်သ့တၢ်ဘၣ်တၢ်အူတၢ်ပီတအိၣ်နာ်က့သ့ၣ်န့ၣ်ဝဲ, ကွၢ်ခိၣ်ကွၢ်နၢ်လီၤဖါတံၢ်န့ၣ် ကိးန့ၢ်ဆူၣ်လဲၤလိာ်တကနၣ်ဃိဝဲဘၣ်နီၤ တဘျီန့ၣ်က့ၤထီၣ်က့ၤဝဲ, ကက့ၤထီၣ်တရံးက့ၤဝဲကျဲလၢန့ၣ်တကပၤန့ၣ်နီၤ ကျဲဒုးကျဲတအိၣ်ဘၣ်, ဒ်သိးဆိကမိၣ်ဒုးကဘၣ်ဒုး ကဆၢၣ်သၢလိာ်ဒၣ် ကျဲလၢအဘူးတဘူးဒီးကက့ၤဃီၤက့ၤဝဲဖဲကျီဝဲဒၣ်ယိၤဟီၣ်ဒီးန့ၣ် ပာ်လီၤသးက့ၤလၢကစၢ်ဒူကစၢ်တဝီလီၤတဲဝဲ တရံးအီၣ်တၢ်တပာ်ဖိလီၤန့ၣ်နၤ, က့ၤထီၣ် က့ၤထီၣ်က့ၤထီၣ်နီၤ, ပှၤဖါတံၢ်ဂၤန့ၣ် တၢ်ကိးတန့ၢ်လီၤဒီးမၤတဘၣ်ဒီးယဲၢ်ဘၣ်နီၤ ကိးန့ၢ်ဆူၣ်ညီ, မိၤဆိဖးဒိၣ်ဖးဂုၢ်သီလဲၤလိာ်ဒီးယဲၢ်ဘၣ်တဲဝဲ, က့ၤထီၣ်ဝဲနၤ ဖဲကစၢၢ်ကပၤလိၤလီၤန့ၣ်နီၤ နၢ်ဟူလၢတၢ်ဟီၣ်တၢ်သီတဲဝဲ, တၢ်ဟီၣ်တၢ်သီန့ၣ် လီၤဂာ်ပှၤပိာ်မုၣ်ဖိသၣ်ဖိတဂၤနီၤ ကိးဖဲတနံၣ်တဆံဆံဘျဲၣ်န့ၣ်တဲဝဲ တၢ်ဟီၣ်ယါန့ၣ် နဟီၣ်မးဧၢနီၤ ပှၤလီၤဂာ်ဒ်သိးတၢ်ဆူးတၢ်ဆါဘၣ်အီၤနီၤ, လီၤဂာ်မးဒ်သိးတၢ်သူၣ်ဒိၣ်သးဖျိးနီၤ, သနာ်က့လီၤဂာ်တၢ်သူၣ်ဘီၣ်သးဘီၣ်ဖှီၣ်ဒီးအိၣ်ဒီးယံၤတဲဝဲ, အ့ဟ့နၤ ဖိသၣ်ဖိပိာ်မုၣ်ဂၤမ့ၢ်ဘၣ်မံၤမံၤဧါဒီး, လဲၤထီၣ်ဝဲကိညီ ကိညီ ကိညီ ကိညီလီၤနၤ, ကွၢ်လီၤဝဲန့ၣ် နတၢ်ကွၢ်လီၤန့ၣ် ဖါတံၢ်ဧၢ မၤစၢၤယၤတထံၣ်တဲဝဲ, ဒုးနခီၣ်ဘၣ်လီၤ ဒီးသးခီၣ်ယဲၢ် သးဃုအီၣ်ဃးအီၣ်တၢ်ဒီးသးသးပ့ၤနီၣ်သးကုလၢာ်လံတဲဝဲ, ထံၣ်ဝဲမတၤဒုဒုန့ၣ်လဲၣ် တဲတဘၣ်ဝဲနီၤ ပျံၤဒီးပျံၤဒီးယံၤ, လူၤဝဲသးဒ်န့ၣ် စံၣ်တပှၢ်တၢၢ်န့ၣ် ခီၣ်မတၤညါလၢာ်ပျီၢ်တဲဝဲ, ကွၢ်ဝဲမူမူနီၢ်နီၢ်န့ၣ်နီၤ အဘ့ၣ်ကူတဲာ်မူနီၤဖိသၣ်န့ၣ်တဲဝဲ, အၢယၤအၢယၤ မ့မ့ၢ်ဒ်ဒီးဖါတံၢ်ကမၤစၢၤနၤတဲဝဲ, ပှၤတဘျီန့ၣ်နီၤ မိၤဆိဖးဒိၣ်ဖးဂုၢ်သီန့ၣ် ပာ်လီၤဝဲကျိဝါတၢ်ဖိတၢ်လံၤလီၤန့ၣ် ဖီညါဝဲထဲကူခီၣ်ထံးန့ၣ်ဝဲ စၢၤထီၣ်န့ၢ်ဝဲဖိသၣ်မုၣ်ပိာ်မုၣ်ဂၤခီၣ်လီၤန့ၣ်, ကဲမ့မ့ၢ်ဒ်န့ၣ် နက့ၤလီၤဖဲနကစၢ်တဝီဒုးတုၤလီၤအသိး ဖါတံၢ်ကက့ၤလီၤနီၤ, ဖါတံၢ်ဒီးကဘၣ်က့ၤထီၣ်တဝီဒီးဘၣ်စၢၤယံၤနီၤယံၤ, အပှၤဖါတံၢ်ဧၢ သနာ်က့ဒီးက့ၤလီၤတဘူၣ်လၢၤဘၣ် ခဲကိးမ့ၢ်တိၢ်ဒီးတၢ်တဒုန့ၣ်ဒုး မ့ၢ်လူၤပသးဒုးဘၣ်သ့ၣ်သ့ၣ်န့ၣ် ဒီးသးစံၣ်တပူၤလၢၤဘၣ်, ယလီၤစၢၤကွၢ်သးတဘျးဖိဘၣ်လဲၣ် အပှၤကွၢ်ခိၣ်ကွၢ်နၢ်နၤဧၢ, ကွၢ်ထီၣ်ဝဲဒၣ် မိၤဆိဖးဒိၣ်ဖးဂုၢ်သီမဲာ်န့ၣ်ဒီးဟီၣ်ဒီးယၢၤဒီးဝဲ, အပှၤမိၤဆိဖးဒိၣ်ဖးဂုၢ်သီန့ၣ် ကနၣ်တပာ်လိဒီး ကဘၣ်က့ၤစၢမၤတဘၣ်ဝဲနၤ, တိၢ်နီၣ်ဒီးဖါတံၢ်တဂၤန့ၣ်ဒီး တဲယၤလၢအတဝီတနၤညါဒီး ပှၤမၤဘူၣ်မၤပှဲၤဒီး, အဝဲသးမ့ၢ်က့ၤထီၣ်တုၤလၢသးတဝီတမုၢ်ဟါ, အဝဲသးမ့ၢ်လီၤစၢၤဖဲန့ၣ်ဒုးဘၣ်ဒီးသးကဘၣ်မံတုၤလီၤဖဲတနီၤတနၤဖိ, သနာ်က့ဟဲတုၤဒုးဟဲတုၤကရီဘၣ်နီၤ တဝီလၢဖျၢၣ်တယၤတဘၣ်န့ၣ်နၤ, ကလဲၤအိၣ်ဘှံးအိၣ်သါကွၢ်ဖဲန့ၣ်နီတနၤဖိဝဲနီၤ ပာ်အါထီၣ်တမူတကိးဃုသ့ၣ်ညါအါထီၣ်မုၢ်ဂၤဖါတံၢ်နီၤ, တဘျီန့ၣ်နၤတဲထီၣ်ကဲ ဖိဒိၣ်မုၣ်မ့မ့ၢ်ဒ်န့ၣ်ဒီးက့ၤလီၤက့ၤလီၤ ဖါတံၢ်ကပိာ်နခံကယီယီတဲဝဲ, တဘျီန့ၣ် ဖိဒိၣ်မုၣ်တဂၤန့ၣ်နီၤ စံးဘျုးစံးဖှိၣ်ဝဲဒၣ် ဖါတံၢ်ဝဲကတဲဘၣ်နီၤ ဖးဂုၢ်သီဘျီန့ၣ်, ဖးဂုၢ်သီန့ၣ် ပိာ်ထီၣ်ဝဲခံန့ၣ်နီၤ လီၤဝဲကတၢ်ကပၤလိၤတဲဝဲ လီၤလီၤလီၤ, တပာ်ဖိလီၤနၤ ထံၣ်ကၠိဝဲလၢယံၤန့ၣ် တၢ်ဖိပှၢ်န့ၣ် ဆ့ၣ်နီၤဖဲန့ၣ်ဒီး ဒီးဖျီၣ်ဖိဒိၣ် ဆိကမိၣ်သးနက့ၤထီၣ်တုၤဖးယံာ်လံဒီးဖါတံၢ်တဲ က့ၤထီၣ်တုၤဒုးဖးယံာ်ဒံးဘၣ်နၤ ဖဲတၢ်ကပၤလိၤလီၤဖါတံၢ် တိၢ်နီၣ်ဒီးအဝဲအံၤ ဖိဒိၣ်မုၣ်တဂၤဒီးခီၣ်ဘၣ်ဒိ ဟးက့ၤဝဲတဂၤတဘူၣ်ဒီးက့ၢ်ဝဲသးဘၣ်က့ၤဆၢအီၤဒီး ခဲန့ၣ်နီၤ ဘၣ်ဃးလၢဖးဂုၢ်သီန့ၣ် ကွၢ်ကၠိဝဲလၢကစၢၢ်ချၢနီၤ မ့ၢ်ပှဲၤနၣ်ရံၣ်ပှဲၤနၣ်ဖီ တၢ်ဆၢကတီၢ်ဒုးလဲၤသးထဲလဲၣ်ဒုးတဲတဘၣ်ဝဲဝဲ မုၢ်လီၤနုာ်လၢ မုၢ်န့ၣ်လီၤယၢၤဘီ ဘီဘီဘီတဲဝဲ အံၤခွံတလၢ် ဘၣ်ယၤလဲၤမၤတကၠိလီၤ မုၢ်လီၤယၢၤဘီဘီလံထံယၤတဘၣ်လဲၣ်ဒၣ် ပှၤတဘျီန့ၣ်နီၤ ဖါတံၢ်ဂၤနံၤဒီးဘၣ်ကမိၣ်မိၣ်ဒၣ် ပှၤတဘျီဒုးကတဲဝဲဖါတံၢ်ဂၤန့ၣ် အါတူၢ်အါနၢ်ဝဲက့ၤနၤ အပှၤဖါတံၢ်ဘၣ်ဒီးသးက့ၤဆၢဘၣ်ဖိဒိၣ်မုၣ်တဂၤဒုးဘၣ်ဒီးကဘၣ်က့ၤအိၣ်ဘှံးအိၣ်သါလိာ်ဖဲနဟံၣ်နီၣ်တဲာ်တဲာ်တီၤတီၤဖိအသိး သးက့ၤထီၣ်သးကစၢ်ဒူကစၢ်တဝီဒုးဘၣ်ဒီးတတုၤလၢၤဘၣ် မုၢ်ဂၤဟါန့ၣ်သးလီၤ သးကမံတ့ၢ်အိၣ်တကိးနၤနီတနၤ အၢအၢ ဖိဒိၣ် ဖါတံၢ်လိၣ်ဘၣ်ယဲန့ၣ်ဖးယံာ်လံ ကဲကဲကဲ ဖျိးလီၤဖျိးလီၤတဲဝဲ တဘျီန့ၣ် ဖါတံၢ်တဂၤန့ၣ်နီၤ ဒီးမိၤဆိဖးဒိၣ်ဖးဂုၢ်သီဒီးဖိဒိၣ်မုၣ်တဂၤန့ၣ် က့ၤလီၤဝဲလၢတဝီပူၤန့ၣ်ဒီး က့ၤလီၤတုၤဝဲလၢတဝီပူၤန့ၣ်ဒီး ကွၢ်လီၤဝဲတဝီပူၤန့ၣ် ပှၤနကွၢ်ဒုး လၢမၤသံထိၣ်မၤသံဆီဒီးအိၣ်တနီၤ လၢတီၢ်သံထိးဒီးအိၣ်တနီၤတဲဝဲ လၢဖီတံၢ်အီၣ်တၢ်အိၣ်တနီၤနီၤ မ့ၢ်ဆူဘုဖီမ့ၤဧါအိၣ်တနီၤ ဒိသ့ၣ်ဖီမ့ၤတဲဝဲ ပှၤတဝီလၢနကွၢ်န့ၣ် ဝဲဟံၣ်ဘၣ်ဂီၢ်ပြးနၤ တၢ်ပၢၤငီနီၤ အိၣ်မၤပျီဒုးတဲဝဲ ကွၢ်ဝဲမူမူနီၢ်နီၢ်န့ၣ်နီၤ အ့ၣ်ဒီးပှၤဒူဖိတဝီဖိတဝီဖးဒိၣ်ဖိညါနီၤ ပှၤကညီဒီးအိၣ်ဖးအါညါန့ၣ် ကွၢ်ဝဲနၤမူမူနီၢ်နီၢ်န့ၣ် ပှၤမၤအီၣ်ဃုာ်မၤအီၣ်သံး ပှၤထူအီၣ်စံာ်ထူအီၣ်ပှဲၤတအိၣ်ဘၣ်တဲဝဲ တယၤတဘၣ်လဲၣ်ဒၣ် လူၤကွၢ်ယၤကီယၤကီနၤ အပှၤဖါတံၢ်တမ့ၢ်ဘၣ် နတဝီဖျၢၣ်ကလီၤကီလီၤ တယၤတဘၣ်လဲၣ်နၤ ပှၤထူအီၣ်စံာ်ထူအီၣ်ပှဲၤဒီး ပှၤဖဲးအီၣ်ဃုာ်ဖဲးအီၣ်သံးတအိၣ်ဘၣ်ဖါတံၢ် ပတဝီအံၤ ပသူၣ်လီၤအီၤဒုးန့ၢ်ဖးယံာ်လံနီၤ ဘၣ်ဃးလၢဖဲးအီၣ်ဃုာ်ဖဲးအီၣ်သံး ထူအီၣ်စံာ်ထူအီၣ်ပှဲၤန့ၣ် လီၤဒၣ်လၢလၢ်တတီၤန့ၣ်ဖိဒိၣ် ပနမၤဘူးဒီးတဝီမ့ၢ်နီၤ ပဝဲပတဝီအလုၢ်အလၢ်ဒ်အံၤ တဒ်သိးသုတဝီအလုၢ်အလၢ်ဘၣ် ပဝဲပတဝီအံၤနီၤ ဃူမး ပှၤဒူဖိတဝီနီၤ ဘၣ်ခါန့ၣ် လဲၤဃူဃူ ဟးက့ၤဃူဃူနီၤ လဲၤဒီတဝီ ဟးက့ၤဒီတဝီဒ်န့ၣ်လီၤတဲဝဲ ပာ်ဝဲဒၣ်ဘၣ်ဃးလၢတၢ်သူၣ်အီၣ်တၢ်ဖံးအီၣ်မၤအီၣ်လီၢ်န့ၣ် လၢလၢ်တကတီၢ် အဝဲဘၢတသ့ၣ်ဒီးဝၣ်ဒီးတၢ်လူၢ်တလူၢ်န့ၣ် နကွၢ်ကၠိအီၤဒုးတဖျါဘၣ် ဖိဒိၣ်တဲဝဲ မိၤဆိဖးဒိၣ်ဖးဂုၢ်သီန့ၣ် ကွၢ်ကၠိဃီၤဝဲဖဲလၢ်ခီတပၤန့ၣ်နီၤ ကျဲအိၣ်တဲဝဲပျီဒုး ဘၣ်ဒီးဖါတံၢ်ဂၤတဲဒၣ်ဒုးမ့ၢ်ယၤသုနီၤ တဝီတဖျၢၣ်ဖျၢၣ်အလုၢ်အလၢ်ဒ်သိးဘၣ် တဘျီန့ၣ်နီၤ ကဲဖိဒိၣ်အဝဲဒုးတနၤညါဒုးပှဲၤကၠံပှဲၤကီးလီၤနၤ ဖါတံၢ်တဲ က့ၤထီၣ်အိၣ်ဘှံးအိၣ်သါလၢဖါတံၢ်န့ၣ်တဲဝဲ ကဲ မ့မ့ၢ်ဒ်န့ၣ်နီၤ နယိၤဟီၣ်တဒုအံၤန့ၣ်နီၤ နကမၤဒ်လဲၣ် နကဆါန့ၢ်ပှၤ အပှၤကနၣ်ယၢ်ခီယၢ်ခီလိညါဒီးနၤ ဖါတံၢ်မ့မ့ၢ်ဒ်န့ၣ်ဒုး ကလိညါဒီးနီၤ သးကဆါန့ၢ်နကွၢ်ထံး ဘၣ်ဃးဒီးတၢ်ဖိတၢ်လံၤလၢဆံးဆံးသ့ၣ်တဖၣ်ဒီး နသူအီၣ်ကီလီက့ၤဝံၤလီၤတဲဝဲ လဲၤကွၢ်လၢအဝဲဒၣ် သးဒိၣ်ဖုဂၤဟံၣ်နီၤ သနာ်က့ဘၣ်ဃးဒီးတၢ်ဖိတၢ်လံၤ အဝဲပူၤဟံၣ်အီၣ်ဝဲလီၤတဲဝဲ တဘျီန့ၣ်လဲၤဃီၤဝဲဒၣ်လၢအဒိၣ်ဖုဂၤဟံၣ်နီၤ ကိးကၠိတၢ်န့ၣ်တဲဝဲဒၣ်ဖါတံၢ်ဂၤန့ၣ် ဒိၣ်ဖု ဒိၣ်ဖုနီၤ ဒီးဖျီၣ်ဒိၣ်ဖု ဖိဒိၣ်ခွါမိၤဆိတဂၤအံၤ ဟဲဆါဝဲအယိၤဟီၣ်တဒုတဲဝဲ အီ မ့ၢ်ဧါ အ့ ဘၣ်ပိာ်ဘၣ်ပိာ်နၤ ကဲကဲကဲ ဖိဒိၣ်ဟဲကၠီလံ ဟဲကၠီလံတဲဝဲ ပှၤလဲၤထီၣ်ကၠီဝဲဖဲဟံၣ်ပူၤန့ၣ်ဃဲနၤ ပှၤကၠီဝဲဒၣ်ဒီးကၠီၤပီၤဒီး ပှၤကညီလၢညါသူဝဲကၠီၤပီၤလီၤဘၣ်ဒီး ကၢလီၤစဲၤဝဲဒၣ်ပျံၤတဘိဒီး အဃၢထဲလဲၣ်အဖှံထဲလဲၣ် အဝဲသ့ၣ်မၤဝဲဒီး ပကတဲမးလၢာ်န့ၣ်နီၤ မ့ၢ်အိၣ်ဒီး ပှဲၤပီၢ်ပှဲၤပီၢ်န့ၣ်န့ၣ်မ့ၢ်နီၤ ပှၤကၠီဝဲနၤယိၤဟီၣ်ဒုးနၤ အိၣ်ဝဲပီၢ်ပှဲၤန့ၣ်ပှဲၤန့ၣ်နီၤ ဟ့ၣ်လီၤဝဲစ့ပှဲၤန့ၣ်ပှဲၤန့ၣ်တဲဝဲ ဆူလီၤဝဲဒၣ်ဖဲထၢၣ်ပူၤန့ၣ်ဃဲ ဘၣ်ဃးလၢကျိၣ်ဖိစ့ဖိသ့ၣ်တဖၣ်န့ၣ်တဲဝဲ ဆူလီၤဝဲထၢၣ်ပူၤလီၤဒ်နီၤ တဘျီန့ၣ် ဖါတံၢ်ဖဲတၢ်ထံၣ်အီၤတၢတၢတဂၤန့ၣ် တဲဝဲကဲဖိဒိၣ် နဆါယိၤဟီၣ်ဝံၤလံ က့ၤအိၣ်ဘှံးအိၣ်သါက့ၤလၢဖါတံၢ်ဟံၣ်လီၤ အံၤဟါလီၤခီတကၠိတလီၢ်လီၤဒုး အဝဲကွၢ်လၢအီၣ်ကဲအီၣ်ကဲလီၤ ပတဝီဒုးဘၣ်မနုၤအဃိလဲၣ် မၤဘူၣ်မၤပှဲၤဖးဒိၣ်လီၤ တနံၣ်မးတဘျီလီၤဖိဒိၣ်တဲဝဲ တဘျီန့ၣ်နၤ မိၤဆိဖးဒိၣ်ဖးဂုၢ်သီဒီး ပိာ်လီၤဝဲဖါတံၢ်ဝဲထံၣ်ဝဲတၢတၢတဂၤခံန့ၣ် ဘၣ်ဃးလၢတၢ်ဖိတၢ်လံၤသ့ၣ်တဖၣ်န့ၣ်နီၤ ခဲန့ၣ်အဝဲသ့ၣ်န့ၣ် ဃိဝဲကွၢ်ဝဲနီၤ ဟ့ၣ်ဒီးဝဲညီနီၤ ကစၢ်အီၣ်ဝဲတနီၤတဲဝဲ ဖီထီၣ်ဝဲမတၤဝံၤလီၤန့ၣ် ပှၤတဘျီန့ၣ် ဖါတံၢ်တဲဝဲကဲဖိဒိၣ်ဧၢ ဖီနၤဝံၤလံနီၤ မိၤဆိဖးဒိၣ်ဖးဂုၢ်သီန့ၣ် တဲဝဲဒီးဖါတံၢ်န့ၣ်တအီၣ်နီၤ ဝဲဒုးပတအီၣ်တၢ်ဖိတၢ်လံၤညၣ် ပကတဲမးနီၤ ဘၣ်ဃးလၢပှၢ်ဂၤဝံၤဒုးပတအီၣ်ဘၣ်နီၤ ပအီၣ်ဝဲလၢပကစၢ်ဘုၣ်အီၣ်ဝဲလီၤ ဖိဒိၣ်တဲဝဲ ပတဝီအလုၢ်အလၢ်အိၣ်ဒ်အံၤ သနာ်က့ဒီးနမ့ၢ်အီၣ်ဒီးအီၣ် သနာ်က့ဖါတံၢ်တအီၣ်ဘၣ် အပှၤဖါတံၢ်နဖီဝံၤလံနတအီၣ်ဘၣ်ဒီးသးအီၣ်ညါတမုာ်ဒီးယ့ၢ်ဘၣ်တဲဝဲ တနၤညါအံၤဒီးဘၣ်ဆၢဘၣ်တီၤဧါဒီးတဲတဘၣ်ဘၣ်နၤ မ့ၢ်တၢ်ဘူၣ်တၢ်ကၢ်ဂ့ၤဧါဒီးတဲတဘၣ်ဘၣ် ကလဲၤလီၤအီၣ်ကွၢ်အီၣ်သကိးကွၢ်တၢ်နၤလၢတဝီပူၤတဘျီဖိတဲဝဲ အၢယၤအၢယၤ ဒ်န့ၣ်ဒ်န့ၣ်ဖိဒိၣ်ကဲ မ့မ့ၢ်ဒ်ဒီးပဆ့ၣ်နီၤတဲသကိးတၢ်အံၤ အီၣ်မိၤထူအီၣ်မိၤခွါတဲဝဲ ပာ်လီၤဝဲမိၤထူမိၤခွါမတၤဝံၤလီၤနီၤ မိၤဆိဖးဒိၣ်ဖးဂုၢ်သီန့ၣ်နီၤ အဝဲဖဲလဲၤအိၣ်ဘှံးဝဲဖါတံၢ်နၤဟံၣ်န့ၣ် ဟံၣ်ခိၣ်ဟံၣ်ဃၢၤန့ၣ် ပှၤဟံၣ်ဘူးဒီးအိၣ်လီၤတဲဝဲ ကွၢ်စုတၢ်တဂၤ တဂၤတဂၤတဂၤနီၤ လီၤဂာ်ကွၢ်ဝဲမိၤဆိဖးဒိၣ်ဖးဂုၢ်သီန့ၣ် တၢ်လီၤတူၢ်လီၤဆီဘၣ်အဝဲသ့ၣ်ဖးဒိၣ်တမံၤဝဲ လီၤဂာ်လၢအဝဲသ့ၣ်ဂီၢ်န့ၣ်နီၤ ဘၣ်ဒီးလီၤဂာ်တထံၣ်ဘှီဝဲနီတဘျီဘၣ် ပှၤကညီဟဲဝဲသ့ၣ်တဝီန့ၣ်မ့ၢ်နီၤ, ဖိဒံဖိသၣ်မတၤဒုးအိၣ်မူနီၢ်နီၢ်လီၤတဲဝဲ အိၣ်ခိး အိၣ်ခိး အိၣ်ခိးနၤ, ပှၤတဘျီန့ၣ်နၤ မိၤဆိဖါဒိၣ်ဖးဂုၢ်သီဒီးလီၤဘှံးပၠးနၤ, အဝဲဒၣ်န့ၣ်ဘူးထီၣ်လၢမုၢ်အဟါလီၤဘျီန့ၣ်နီၤ အသးန့ၣ်လဲၤတယၢတယၢတယၢနီၤ, ဘူးသးမံနၤဒုးပအိၣ်အံၤန့ၣ် အိၣ်ဖဲလဲၤအိၣ်ဖဲလီၤတဲာ်ဘၣ်ဝဲဒီး, အပှၤဖါတံၢ်န့ၣ် တၢ်ဒုးအိၣ်တ့ၢ်တၢ်ဆၢကတီၢ်ဒုးကဖးယံာ်ဖိဒံးဧါဒီး, ဘၣ်တကၠိၢ်ဖိက့ၤနၤ ဖိဒိၣ်ဘၣ်မံၤမံၤဧါ, ဒီးသးကမံခ့ကွၢ်နီၢ်တကၠိၢ်ဝဲဖါတံၢ်ဘၣ်ကသ့ဧါဒီး, ဒီးနမံကွၢ်ယၤ မံကမၣ်သးဒီးဘၣ်ခါဒီး နမ့ၢ်နၢ်ဟူထီၣ်တပုၢ်တပျၢ်သီၣ်ထီၣ်နီၤ ဝၣ်ကုာ်ဝၣ်ကျီကျီသီၣ်ထီၣ်ဒီးဖါတံၢ်ကိးနီၢ်နီၢ်နၤတဲဝဲ, အုယၤအုယၤ ဒ်န့ၣ်ဖါတံၢ်ယကတီၢ်လီၤဖဲတၢ်ကပၤစဲးဖိတဲဝဲ, မိၤဆိဖါဒိၣ်ဖးဂုၢ်သီနီၤ ပာ်လီၤဝဲကျိထီၣ်မီၤလံ တီၢ်လီၤဖဲတၢ်ကပၤန့ၣ်နၤ, နၢ်ကုလဲၤတယၢတယၢတယၢနီၤ မံကမၣ်သးလီၤတဲဝဲ, တဘျီန့ၣ်နၤ နၢ်ဟူထီၣ်က့ၤလၢဖါတံၢ်ကိးတၢ်နၤ တၢ်တရူးအီၤနၤဧၢ, ဟိဒိ ဟိဒိ ဟိဒိက့ၤတၢ်, ပှၤဝဲကၠီထီၣ်မဲာ်လီၤန့ၣ် နၢ်ဟူဝဲတပုၢ်တပျၢ်သီၣ်ထီၣ်တဲဝဲ, အိၣ်ဂဲၤကလံၣ်ပၢ်ကဝဲနၤဧၢ, ဒီးစံၣ်ကျံၣ်နီၤ လၢစံၣ်လူၤထီၣ်သးဒုးစံၣ်လူၤထီၣ်သးလီၤတဲဝဲ, တဝီခၢၣ်သးတီတီန့ၣ် အိၣ်ဒီးမ့ၣ်အူဖးဒိၣ်သၢပူၣ်တဲဝဲ ကပီၤကပြုၢ်ပာ်နၤ အိၣ်ဝဲကူဝဲညီလဲလဲနၤဧၢ, ပှၤဧၢဧၢနၤ, ပှၤလၢဟဲကၠီၤလီၤမံဒုးဟဲကၠီၤလီၤမံ လၢဟဲကၠီၤလီၤတၢ်ဖံးတၢ်ညၣ်နီၤ ဆီညၣ်ထိၣ်ညၣ်သ့ၣ်ဟဲကၠီၤလီၤလီၤတဲဝဲ, ကဲကဲဖိဒိၣ်လဲၤလီၤလဲၤလီၤဖိဒိၣ်ဧၢ တၢ်ဆၢကတီၢ်ဘၣ်လံတဲဝဲ, တဘျီန့ၣ်နၤ တနီၣ်လီၤကျိနီၣ်လီၤဝၣ်လၢၤဘၣ်နီၤ ပိာ်ထီၣ်ဖါတံၢ်အခံတဲဝဲ ပိာ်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 နီၤ တဘျီန့ၣ်နၤ လဲၤလီၤတုၤဝဲဒၣ်ဖဲ တၢတၢန့ၣ်နီၤ အိၣ်ဒီးမုၣ်ကနီၤဖိသၣ်ခွါအိၣ်ခိးဒုးလံၤနီၣ်ဝဲဖီတဲဝဲ, တဘျီန့ၣ်နီၤ မ့ၢ်လံၤနီၣ်ဖီန့ၣ် လဲၤလီၤဝၣ်လၢဘူၣ်ပှဲၤပူၤန့ၣ်လီၤတဲဝဲ, မ့ၢ်တလံၤဖဲဘၣ်န့ၣ် အဝဲဖီဝဲန့ၣ်မ့ၢ်နီၤ လဲၤဝၣ်လီၤလၢဘူၣ်ပှဲၤပူၤန့ၣ် လဲၤဝၣ်လီၤတန့ၢ်ဘၣ်တဲဝဲ, လဲၤတဂၤနီၤ ဒုးလံၤနီၣ်ဖီတကွီၤ လဲၤတဂၤဒုးလံၤနီၣ်ဝဲဖီတကွီၤတဲဝဲ, ဘၣ်လၢမိၤဆိဖးဒိၣ်ဖးဂုၢ်သီကလဲၤလီၤန့ၣ်နီၤ လံၤထီၣ်ဝဲဖီတကွီၤတဲဝဲ, လဲၤလီၤဆ့ၣ်နီၤဖဲန့ၣ်ဃဲ တဘျီန့ၣ်နၤ မုၣ်ကနီၤဖိသၣ်ခွါသ့ၣ်တဖၣ်နီၤ တၢ်ကွၢ်အီၤတၢ်နံၤဒီးဘၣ်ကမူၣ်ကမူၣ်မူၣ်လီၤတဲဝဲ, တဘျီန့ၣ်နၤ လၢအခိၣ်တဂၤတဲဝဲ ဟ့ ဟိ ဟိ ပှဲၤဘၣ်လံ ပှဲၤဘၣ်လံနၤ, အဝဲဒီးဘၣ်ခါလၢပကဘၣ်အီၣ်သူၣ်ဖှံသးညီပသးလီၤ. အီၣ်သူၣ်ဖှံသးညီပသးမ့ၢ်ဝံၤလီၤန့ၣ် အဝဲအံၤန့ၣ်နီၤ စးထီၣ်တၢ်ဖံးတၢ်မၤသ့လံတဲဝဲ. တဘျီန့ၣ်နၤ ကၠီလီၤလံနၤ ဘုးလီၤမံနၤဧၢ တဲဝဲလၢလီခီသ့ၣ်ပူၤန့ၣ်တဲဝဲ, ဘုးလီၤမံပာ်လီၤထိၣ်ညၣ်ဆီညၣ်တခွါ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 နၤပှၢ်, ဒ်သိးပှၤမၤမူၣ်မၤဘါပှၤကွ့မ့ၤကွ့ထံန့ၣ်တဲဝဲ. တဘျီန့ၣ်နၤ ပှၢ်ဖါတံၢ်ဂၤန့ၣ်နၤ လဲၤဟံးန့ၢ်ဝဲလၢတၢ်ဃၢၤန့ၣ် ဟဲက့ၤကၠီဝဲလၢသံးတကိးတဲဝဲ. ပှၢ်သံးတကိးန့ၣ်ဒုးမ့ၢ်ဘၣ်တဲနီၤဖးဒိၣ်ဖိညၣ်တဲဝဲ, ဆီလီၤဝဲဃဲတဲဝဲ, ကဲဖိဒိၣ်, ဆဲးအီၤဖါတံၢ်တဲ အတိၢ်အနၢ်တဂ့ၤ, ပာ်ဒ်သိးကစၢ်လုၢ်ကစၢ်လၢ် ပာ်ဒ်သိးကစၢ်ဒူကစၢ်တဝီ, အဝဲမ့ၢ်အနၢ်ဒုးကဲထီၣ်ဘၣ်နၤ ဟုဝဲတကးဘၣ်တဲဝဲ. ပှၢ်တဘျီန့ၣ်နၤ ဒီးဆီညၣ်ထီညၣ်နၢမူထီၣ်နၤ, ပှၢ်ဖါတံၢ်ဂၤန့ၣ် ဘူးထီၣ်ပယၤတသ့န့ၣ်နၤ ပှၢ်နၢတပှၢ်တၢၢ်န့ၣ်နီၤ, ပှၢ်ဘၣ်ဒီးကဖးဝံၤယၤနၤ, မိၤဆိဖးဒိၣ်ဖးဂုၢ်သီန့ၣ်နီၤ သံးတခါအံၤမ့ၢ်နၢမူမုာ်ဂၤလဲၣ်နၤ. ပှၢ်ကစးထီၣ်ဝဲဖါတံၢ်နၤ ဖါတံၢ်, နသံးတခါအံၤဒီး တလီၤဂာ်ပဒူပတဝီသံးလဲၣ် မ့ၢ်နၢမူနၢဃဲမးယ့ၢ်လီၤ. ပတဝီအံၤသံးဝံၤမး ဖိဒိၣ်, ပှၤဒူဖိပှၤတဝီအိၣ်ထဲကကြီဘၣ်, မ့ၢ်ဟဲဘၣ်တဂၤန့ၣ် အက့ၤဘၣ်တမုာ်ဘၣ် အိၣ်တနီၤဒံးတဲဝဲ. အီၣ်ကန့ၣ်ဒီးဖါတံၢ်, ကန့ၣ်ဖိဒိၣ်တဲဝဲ, ကဲ အဝဲဒီးဖါတံၢ်ကမၤကၠီနီၤ ညၣ်ပှၢ်န့ၣ်နၤနၤ, ပှၢ်ဖါတံၢ်န့ၣ်မၤကြီကြီနၤ ပှၢ် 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 ဃဲတပှၢ်န့ၣ် ဖိဒိၣ်တဲဝဲ ကဲ ကဲ နစးပၠးကွံာ် စးပၠးတကွံာ်ဒၣ်. တဘျီန့ၣ် ဖါတံၢ်န့ၣ် ဘူးလီၤဝဲနၤ, ပှၢ် ဖးဖိညါနၤ, ကဲဖိဒိၣ် ဆဲးဟီဝဲ. ပှၢ်မိၤဆိဖးဒိၣ်ဝဲကတဲမးနီၤ ဖးဂုၢ်သီန့ၣ်နၤ ဘူးဒီးယ့ၢ်လီၤတဲဝဲ ကြီကြီကြီနၤ. အပှၢ်ဖါတံၢ်နသံးခဲနၤ ပှၢ်မ့ၢ်ဝံၣ်မ့ၢ်ဘဲတၢ်ဒုး, မ့ၢ်နသုဒိနမတၤလဲၣ်. သံဃံဝါကဲနီၤ ပမၤဒီးဘုဒီးဟုဒံလီၤ, သနာ်က့န့ၣ် ခဲကိးမးဖါတံၢ်တဲပၠးနၤ, ကဲကဲ အဝဲဒီးအီၣ် အီၣ်ပၠးအီၣ်ပၠးတဲဝဲ. တဘျီန့ၣ် တဲအတဲပိၢ်တၢ်လၢၤဘၣ်နီၤ အီၣ်လီၤဝဲသံးတခိၣ်ဝဲဝံၤဝံၤလီၤန့ၣ်နီၤ ပှၢ်လီၤဘဲလံနၤဧၢတဲဝဲ. ဝံၤဝဲအတိၢ်အနၢ်ဒုးတသ့လၢၤဘၣ် ကဘၣ်အီၣ်လီၤနၤ. ပှၢ်အီၣ်ပၠးသံး အီၣ်ပၠးဆီညၣ်ထိၣ်ညၣ် အီၣ်ပၠးဒီးဆီညၣ်ထိၣ်ညၣ်နၤဧၢ, ဒီးထိၣ်ညၣ်သ့ၣ်တဖၣ်နီၤ အီၣ်အီၣ်အီၣ်သံးတကိးန့ၣ်လၢာ်ဘျီန့ၣ် ပှၢ်တဘျီန့ၣ်နၤ ပှၢ်ဂဲၤကလံၣ်ပၢ်ကဝဲၤနီၤ စးထီၣ်လီၤလံတဲဝဲ. လၢကံကျံဒုကံကျံလၢဖီၣ်သးစုနီၤ ကံတရံးမ့ၣ်အူပိၢ်ဒီး ကံတရံးမ့ၣ်အူပိၢ်ဒီးတဲဝဲ. ပှၢ်သးဝံၣ်တၢ်န့ၣ် တမ့ၢ်ပှၤကညီကျိာ်ဘၣ်တဲဝဲ မတၤဒုကျိာ်လဲၣ်တဲဘၣ်တဲဝဲ. သးဝံၣ်တၢ်န့ၣ် တဖံးအါပူၤနၤ မိၤဆိဖးဒိၣ်ဖးဂုၢ်သီန့ၣ် နၢ်ကုလဲၤတယၢ တယၢတယၢတယၢနီၤ. ဘူၣ်သးမံ ဘူၣ်သးမံကၠီထီၣ်မဲာ်တန့ၢ်လၢၤဘၣ် မဲာ်ဘ့ၣ်ဃၢတံၢ်တဲဝဲ. ပှၢ်တဘျီန့ၣ်နၤ မိၤဆိဖးဒိၣ်ဖးဂုၢ်သီန့ၣ် နီၣ်တီၢ်လီၤဒီး မံသပ့ၤဘၣ်သးန့ၣ်လီၤတဲဝဲ. မိၤဆိဖးဒိၣ်နီၤ ဖးဂုၢ်သီန့ၣ် မံသပ့ၤဘၣ်သးလီၤန့ၣ်နၤ ပှဲၤနၣ်ရံၣ်ပှဲၤနၣ်ဖီလဲၣ်တဲတဘၣ်အီၤတဲဝဲ. တဘျီန့ၣ်နီၤ နၢ်ဟူထီၣ်ဝဲလၢဖိသၣ်ဖိကိးတၢ်တဂၤတဲဝဲ, အၢ ပၢ်ဧၢ, အၢ ပၢ်, အၢ ပၢ်ဧၢ, အၢ ဘၣ်လီၤဖိခွါ, လ့လ့လ့ပၢ်, ပှၤလီၤဃံၤတဂၤ တနီၣ်သူၣ်နီၣ်သးဝဲဒီး ထၢၣ်တမီဒီးကျိတဝၢ်လံတဲဝဲ. ဝံၤတဘျီန့ၣ်နၤ ဖါတံၢ်တဂၤနီၤ နၢ်ဟူထီၣ်နီၤ ဟဲစံၣ်ဝဲနၤ, ဟဲစံၣ်ဝဲတအိၣ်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  ဒီးလီၤဖိခွါနထံၣ်မတၤလဲၣ်, အံၤအံၤအံၤ ကၠီဖိတဂၤအံၤတဲဝဲ. ပှၤတဘျီန့ၣ်နၤ ဖါတံၢ်တဂၤန့ၣ်ကွၢ်လီၤဝဲနၤ, ကွၢ်ဝဲမိၤဆိဖးဒိၣ်ဖးဂုၢ်သီန့ၣ် နမံၤလၢပကတဲမးနီၤ, ဒ်သိးအိၣ်ဒီးဘျၢၣ်ဖးဒိၣ်ဘျၢၣ် အိၣ်ဒီးတၢ်လီၤပျီဖဲတကွဲးဝဲတဲဝဲ, ထၢၣ်မိၤကျိအဝၣ်န့ၣ်နီၤ လီၤဂာ်တနီၣ်သူၣ်နီၣ်သးဝဲမံၤဒ်န့ၣ်လီၤတဲဝဲ, သံတသံဘၣ် ကသါကြီကြီကြီတဲဝဲ. အံၤဒီးဖိဒိၣ်ဂၤန့ၣ် ဃုဃါအီၣ်တၢ်ဒီး မ့ၢ်မံသပ့ၤဘၣ်သးဝဲဒီး မ့ၢ်တၢ်ကဲထီၣ်သးမံၤမံၤဒီး တဲတဘၣ်ဝဲနၤ, တရူးကွၢ်ဝဲလံနၤဧၢတဲဝဲ, ဖိဒိၣ်, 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 တရူးထီၣ်နၤ ပှၤဖံးအဝဲမိၤဆိဖးဒိၣ်ဖးဂုၢ်သီန့ၣ် နီၣ်ထီၣ်သးကၠီထီၣ်ဝဲမဲာ်ကယီ, ကယီကယီနၤ ဝ့ၢ် ကစၢ်ဖုးမးယလီၤတၢ်, ဝ့ၢ်ဂဲၤထၢၣ်ဆ့ၣ်နီၤမၤရူးကၠီၣ်ထံသးနၤဧၢ, ကွၢ်တၢ်ဝးဝးဝးသံၣ်ဘိပှၢ်ဟူးလဲၤလဲၤနၤဧၢ, ကွၢ်ထီၣ်လၢတၢ်ဖီခိၣ်ထိၣ်ဖိလံၣ်ဖိနီၤ ကမဲာ်စံစိၤဂီၤဂီၤဒ်န့ၣ်တဲဝဲ. အပှၤဒီးဖါတံၢ်ဒီးသးတုၤဖဲလဲၣ်တဲဝဲ, ဒီးနတုၤဖဲလဲၣ် နတုၤဖဲပှၢ်ပူၤအံၤ, ဒီးသးတုၤလၢပှၢ်ပူၤမ့ၢ်ဝဲလဲၣ် မနၤကဒီးသးတုၤလၢပှၤတဝီဖျၢၣ်, သးတုၤဖဲပှၤတဝီဖျၢၣ်န့ၣ်ဒီး ဒုးအီၣ်ဒုးအီသးဒီးအီၣ်ယၤဒီးသ့ဒီး ထိၣ်ညၣ်ဆီညၣ်မိၢ်မိၢ်နီၢ်နီၢ်ဒီး ဒီးတဲဘၣ်အိၣ်နၤဖိဒိၣ်တဲဝဲ. ပှၤတဘျီန့ၣ် မိၤဆိဖးဒိၣ်ဒီး ဖးဂုၢ်သီတကွၢ်ကိၢ်ကွၢ်နၤနၤ, အပှၤတမ့ၢ်ဘၣ်နၤဖါတံၢ်တဲဝဲ. သးတုၤတၢ်မနုၤကန့ၣ်နီၤ ထံၣ်ဝဲဖါတံၢ်တဂၤဒီး ယတူၢ်လိာ်သးလၢတဝီတဝီဖးဒိၣ်ဖျၢၣ်ညါ, မၤဘူၣ်မၤပှဲၤနီၤ အဝဲသ့ၣ်အလုၢ်အလၢ်န့ၣ်တဲဝဲဒၣ်, အီၣ်ဝဲထိၣ်ညၣ်ဆီညၣ်နၤ အီၣ်ယၤဒီးထိၣ်ညၣ်ဆီညၣ်ဒီးသ့မိၢ်မိၢ်နီၢ်နီၢ်တဲဝဲ. အပှၤတဘျီန့ၣ် မိၤဆိဖးဒိၣ်ဖးဂုၢ်သီန့ၣ်နီၤ ကွၢ်ခိၣ်ကွၢ်နၢ်ကနၣ်တၢ်တပာ်ဖိလီၤနၤ. အပှၤဖါတံၢ်တၢ်ခါထံၣ်ယၤတဘၣ်လဲၣ်နၤ. ပှၤတဘျီန့ၣ်နီၤ ပှၤဖုပှၢ်ဟဲဝဲတဂၤတဲဝဲ, ပှၤဖုပှၢ်ဟဲဝဲတဂၤ သးပှၢ်ထီၣ်ကယီကယီလံမး, ကိးလၢ 40 ဘျဲၣ်ဘျဲၣ် ဘူးထီၣ် 50 လံတဲဝဲ. ကၠီဝဲဒီးတီၢ်ပျိၢ်တခိၣ်ဒီးယ့ၤတဲဝဲနီၤ ဟဲဝံနၤ, ဟဲဝဲဘူးထီၣ် ဘူးထီၣ်ဘူးထီၣ်နၤ, အသ့ၣ်ညါလိာ်သးဒီးဖါတံၢ်နီၤ အိၣ်ဒီးဖိခွါနီၤ, အဖိခွါကိးကၠိဝဲဒၣ်အပၢ်တဂၤန့ၣ်ဒီး ထံၣ်ဝဲဒၣ်မိၤဆိဖးဒိၣ်ဖးဂုၢ်သီန့ၣ်ဒီး, ပှၤတဘျီန့ၣ်နၤ, ဒီးဖျီၣ်ဒိၣ်ဖုတဲဝဲ, ဒီးတဲဘၣ်ဒိၣ်ဖုထံၣ်ဝဲဒၣ်ပှၤတဂၤန့ၣ်ဒီး မ့ၣ်အူတဝီဖဲလဲၣ်တဲတဘၣ်ဝဲ အမံၤလၢဘျၢၣ်ခိၣ်အံၤခီၣ်ထံးအီၤတဲဝဲ, ဒီးကျိဒီးဝၣ်မတၤဒီး ခိၣ်ဖရူနၢ်ဖးရၤလၢာ်လံတဲဝဲ. ဒီးဖျီၣ်ဖိဒိၣ်တဲဝဲ, အပှၤတဲဘၣ်ဝဲနၤဖါတံၢ် မနၤကနီၤတဲပျးဝဲနၤ, ပှၤမၤသးဖါတံၢ်လၢညၣ်ပှၢ်တဂၤဒုးသ့ၣ်ညါဝဲလံနီၤ တၢ်လဲၤခီဖျိအိၣ်တဲဝဲ. နတၢ်ခဲဒုး လီၤတူၢ်လီၤဆီဘၣ်နၤ မနၤကဒ်သိးနတဲပျးဖါတံၢ်သ့ၣ်ညါသမျးဒုးဖိဒိၣ် နတၢ်အံၤဒုးတမ့ၢ်ဝဲဒၣ်ပှၤခူပှၤကညီနီၤ, ဒ်သိးပအိၣ်တက့ၢ်ဘၣ်. မ့ၢ်ဝဲပျုၤမ့ၢ်ဝဲစၢၤ တၢ်ဒုးထံၣ်နၤနီၤ လိၣ်ထီၣ်သးလီၤ. တၢ်လီၢ်တီၤလၢညါကနီၤ ပှၤဟဲပှၤဘၣ်တဘျုးဂၤညါတဲဝဲ. ဘၣ်ကိးဂၤဂၤန့ၣ်မ့ၢ်နီၤ သံတ့ၢ်လိာ်နီၤ က့ၤတတုၤလၢကစၢ်ဒူကစၢ်တဝီလၢၤဘၣ်. တၢ်လီၢ်တီၤဆိကမိၣ်သးလၢပှၤဟဲတအိၣ်ဘၣ် ပှၤဟဲအိၣ်က့ၤ. သနာ်က့န့ၣ်နၤ ဘၣ်ဃးလၢမုၢ်လီၤယၢၤဘီဘီဘီန့ၣ်ဒီး တၢ်လီၢ်တီၤပှၤတဟဲကြီလၢၤဘၣ် ဖိဒိၣ်, အံၤတကၠိၢ်တလီၢ်လၢၤဘၣ်ကက့ၤလီၤ. တၢ်လီၢ်တီၤတၢ်ဖိတၢ်လံၤအါမး သနာ်က့ပှၤတဟဲကြီဘၣ် ပှၤထံၣ်ကြီတၢ်, ဘၣ်နီၤနီၤပှၤနၢ်ဟူကြီတၢ် တၢ်ကိးပှၤညီသီၣ်, ကိးဝဲပှၤမံၤကျါကျါနီၤ ပှၤဃုအကစၢ်မိၢ်လံၤမိၢ်ပှၢ်ပှၤဃုတဘၣ်ဘၣ် ဖိဒိၣ်တဲဝဲ. ဝံၤတဘျီန့ၣ်နၤ မိၤဆိဖးဒိၣ်ဖးဂုၢ်သီန့ၣ် ကနၣ်ထံတၢ်ယၢ်ခီ ယၢ်ခီယၢ်ခီနၤ, အပှၤဘၣ်ဒီးဒုးဒ်သိးနတဲန့ၣ်ကမ့ၢ်နၤဖါတံၢ်တဲဝဲ. မနၤကဒီးအီၣ်သံအီမ့ၤ အီထိၣ်ညၣ်ဆီညၣ်မိၢ်မိၢ်နီၢ်နီၢ်ဒီး မၤဘူၣ်မၤပှဲၤတဝီဖးဒိၣ်ဒီဖျၢၣ်ညါနၤ, သးနီၣ်ထီၣ်သးဒီးလၢသံၣ်ပူၤပှၢ်အိၣ်ဒီးဘျၢၣ်ဘျၢၣ်ထံးယၤတဘၣ်လဲၣ်နၤ. တၢ်ဝဲန့ၣ် တၢ်မၤကဒါနမဲာ်ဒ်န့ၣ်လီၤ. ပှၤတဘျီန့ၣ်နၤ မိၤဆိဖးဒိၣ်ဖးဂုၢ်သီန့ၣ်ဒီး နီၣ်ဘၣ်လၢမနၤကဒီး အဝဲဆါန့ၢ်ဝဲဒၣ်ပကတဲမးဒီး တၢ်ဖုပှၢ်န့ၣ် အယိၤဟီၣ်တဒုန့ၣ်ယိၤ, ဝဲဘၢအုးဒီးဝဲထၢၣ်ပူၤဃဲတဲဝဲ. အဝဲထုးထီၣ်ဝဲဒ်ဘၣ်ဃးဘၣ်တဲဝဲဒၣ်အိၣ်ကနဲ ပကတဲမးနီၤ သ့ၣ်လၣ်အူဝၣ်လၣ်အူဃ့လဲလဲက့သ့ၣ်တဖၣ်တဲဝဲ. က့ၤနီၤသ့ၣ်လၣ်အူဝၣ်လၣ်အူဃ့လဲလဲနၤ. အိ ဘၣ်ဒီးဒုးမ့ၢ်မ့ၢ်မ့ၢ်ဖါတံၢ်တဲဝဲ. ဝဲမဟါကဒီးသးဆါန့ၢ်ဝဲဖါတံၢ်အယိၤဟီၣ်ဒီး ဟ့ၣ်လီၤသးက့မိၢ်မိၢ်နီၢ်နီၢ်တဲဝဲ. သးဆူလီၤဖဲထၢၣ်ပူၤဒီးအံၤ ကဲထီၣ်ဝဲဒၣ်လၢသ့ၣ်လၣ်အူ. အနံၤလီၤအနံၤလီၤဖိဒိၣ်တဲဝဲ. သနာ်က့ဒီး လ့ၣ်လိၤလ့ၣ်ထီၣ်ကြီတၢ်လီၢ်တီၤလၢတဂ့ၤမးနီၤ. သနာ်က့ဘၣ်ဃးလၢပှၤဝံပှၤကလၤကၢ် ပှၤသွံၣ်ပှၤထံကၢ်ဒုးထံၣ်ဘၣ်တၢ်လီၤ. သနာ်က့န့ၣ်နၤ သးအံၤသးကဲမိၤဆိဒုးသွံၣ်ထံကၢ်ဘၣ်ဃးလၢ ကလၤကၢ်နီၤ, တဒ်တအိၣ်ဘၣ်ဒုးတမ့ၢ်ဘၣ်ဖါတံၢ်. သးအံၤဘၣ်ဃးလၢကဲမိၤဆိဒုးဖဲတဝီန့ၣ်မံၤအိၣ်ဖျဲၣ်ဒီးယ့လီၤ. မိၤဆိဖးဂုၢ်သီ, မိၤဆိဖးဂုၢ်သီနီၤ ဘၣ်ဃးလၢပှၢ်ဒိၣ်ဒိၣ်ဒုးလဲၤဘၣ်ဒီးယ့လီၤ. ဘၣ်ဃးလၢတၢ်သ့ၣ်တဖၣ်န့ၣ်ထံၣ်ဘၣ်နီတဘျီဘၣ်တဲဝဲ. ပတဝီအံၤပူၤကွံာ်လၢညါနီၤ ဖဲသးမိၢ်သးပၢ်အစိၤန့ၣ် လၢလၤခီတပၤအံၤ ပှၤတဟဲကြီဘၣ် ဘၣ်မနုၤအဃိလဲၣ် ပှၤထံၣ်ဝဲဘီသိၣ်ကိးဘီသိၣ်လ့ၣ်လိၤလ့ၣ်ထီၣ်တဲဝဲ. လီၤဒၣ်ဖဲပခံးဘျီဒီး ပကတဲမးဒီးထံၣ်ကြီဘီသိၣ်လ့ၣ်လိၤလ့ၣ်ထီၣ်ဒီးယ့လီၤဘၣ်. မ့ၢ်ထံၣ်တဘၣ်ကခးဘၣ်ဃုခးဝဲဒၣ်နီၤ ဖဲသံသံတဝဲ ဒ်သိးတဲန့ၣ်ဘၣ်လီၤက့ၤနီၤ သနာ်က့ဒီးက့ၤထီၣ်က့ၤနကစၢ်ဒူကစၢ်တဝီန့ၣ်ယါနီၤ သနာ်က့တကၠိၢ်တလီၢ်ဒီးပဃုအီၣ်ဃုအီၣ်ဒီးပက့ၤလီၤ. ဒီးဖါတံၢ်မ့ၢ်က့ၤသုတဝီန့ၣ်အိၣ်ဖဲလဲၣ် ပတဝီအိၣ်ဖဲလီၤအံၤ ဖဲတၢ်လူၢ်ဖးထီတလူၢ်အံၤဒၣ်အၢ နကွၢ်လီၤတပၤန့ၣ် နကဘၣ်က့ၤတၢ်ပၢၤပစၢၤဖးညါတဝဲ ပတဝီဖဲလီၤတဝဲ ပှၤက့ၤန့ၣ်ဒၣ် သ့ၣ်ညါနီၤ ပာ်သ့ၣ်ညါလိာ်သးဝံၤလီၤန့ၣ် မိၤဆိပာ်ဒိၣ် အဝဲဒၣ်ဖါဂုၢ်သီန့ၣ်ဒီး စံးဘျုးစံးဖှိၣ်ဖါတံၢ်တဂၤဒီးဖိဒိၣ်ခွါတဂၤဘျီန့ၣ် တဘျီန့ၣ်နီၤ ဝံထီၣ်ဝဲထီဘိမးဘိဒီးကျိဒီးဝါန့ၣ် ဟးက့ၤထီၣ်ဝဲလၢတဝီဘျီန့ၣ်တဝဲ သနာ်က့နၤ အဝဲန့ၣ်သးတမုာ်ဒိၣ်ဒိၣ်ဒံးဘၣ်နၤ အပှၤတၢ်ခါမၤဘၣ်ယသးနီၢ်ကီၢ် လီၤဂာ်တၢ်မံမီၢ်လိၤလိၤဘၣ်လိၤလိၤနၤ ပှၤတဘျီန့ၣ် ကစၢ်န့ၣ်မၤသးဒ်သိးဘူၣ်သးဘှီးတဝဲ ထီၣ်ပၠးတကစၢၢ်န့ၣ်နၤ တၢ်တဝါထီၣ်ပၠးနၤတဝဲ ဒီးဘူၣ်သးဘှီးပၠးနၤ တဘျီန့ၣ်ဝဲဘှီးလီၤတဝဲ ဝဲဘှီးမ့ၢ်ခံဖျၢၣ်သၢဖျၢၣ်နၤဧၢ တဝဲလီၤဝဲဒ်န့ၣ် မ့ၢ်မတၤလဲၣ်တဲတဘၣ်အီၤတဝဲ မ့ၢ်သံလၢ်အူဝၣ်လၢ်အူဧါနီၤ မ့ၢ်ဟီၣ်ခိၣ်ကပ့ၤထံဧါတဲတဘၣ်အီၤတဝဲ အီၣ်ဝဲသံးဘိမ့ၤဘိ အီၣ်ဝဲတၢ်ညိတၢ်ညၣ်မနၤကန့ၣ်တဝဲ တမ့ၢ်လၢနီၢ်ကီၢ်ဘၣ်နၤ မ့ၢ်အီၣ်ဝဲဒီးတၢ် အုၣ်သံကျၣ်သံအဒိၣ်တဲတဘၣ်တဝဲ ဘှီးဝဲဒ်န့ၣ် နၤ မဲာ်ကျိနါကျိလီၤန့ၣ် နၤ ဆ့ၣ်နီၤဝဲတဂၤန့ၣ် တဲဝဲနီၤ ပှၤဘှီးပှၤတၢၢ်န့ၣ် မဲာ်သၣ်ချံကဖျိးထီၣ်မးယဲၢ်လီၤတဝဲ ဃၣ်သးယၢ်ခီ ယၢ်ခီ ယၢ်ခီနၤ ဆ့ၣ်နီၤအိၣ်ဘှံးအိၣ်သါတဖျၢၣ်ဘျီနီၤ ထီၣ်ဝဲဒၣ်လၢကစၢၢ်ဖးဒိၣ်တလူၢ်လီၤန့ၣ်နီၤ ကွၢ်ကၠိလီၤဝဲထံၣ်ဝဲနီၤ ဖါတံၢ်ခံဂၤ ဒီးဒ့ဖိတဂၤန့ၣ်နီၤ ဖဲတၢ်ထံၣ်န့ၢ်အီၤန့ၣ်တဝဲ ကွၢ်ကၠိန့ၣ် အီ ပှၤတဝီဃဲဖျၢၣ်က့ဃဲ ကွၢ်ကၠိက့ၤလၢမနၤဂၤထံၣ်ဝဲန့ၣ်တဝဲ တဝီတမ့ၢ်ဘၣ် အဝဲအိၣ်ဒၣ်န့ၣ် လၢသံၣ်ဒိၣ်ပှၢ်ဒိၣ်ပကျးဒၣ်လီၤတဝဲ သးကဲထီၣ်မိၤဆိအံၤ ဃုအီၣ်ဃုအီၣ်ဒၣ်အံၤ တၢ်မၤကဒါသးမဲာ် ပျုၢ်အံၤနဲၣ်ဖျါထီၣ်သးသးလၢသးမဲာ်ညါသံဒီးက့ဃဲက့မုၢ်ဒၣ် လၢခံဒုးဘၣ်ဃးလၢမုၢ်လီၤယၢၤဘီဘီနီၤ ဒ်သိးဘူးထီၣ်လၢမုၢ်ဟါလီၤတတီၤဖိ မဲာ်ထံၣ်န့ၣ်မုၢ်တတီၤကၠီၤကျိးတၢ်ဒုးခွံတလၢ်မးယဲၢ်လီၤနၤ ပှၤတဘျီန့ၣ်နီၤ ကစၢ်န့ၣ်နီၤ စးထီၣ်ကၠီၣ်ထံသးလံ တဲဝဲ တဘျီန့ၣ် နၤဒီးလီၤဘှံးဒီးလီၤတီၤနီၤ က့ၤဃုအီၣ်ဃုအီၣ်ဒၣ်လၢကျဲတကဲလၢၤဘၣ် က့ၤထိလူၤဃီၤဝဲကျဲလိၤလိၤအတဝီလီၤဝဲ က့ၤလီၤ တဘျီန့ၣ် က့ၤ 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 ဒီးလီၤဘှံးလီၤတီၤနီၤ က့ၤအိၣ်ဘှံး က့ၤအိၣ်ဘှံးလီၤန့ၣ် က့ၤလီၤတုၤဝဲလၢကစၢ်တဝီန့ၣ်နၤ ပှၤမုၢ်ဘၣ်ညီက့ၤနီၤ ပှၤက့ၤလီၤတုၤဝဲတဝီကတီၢ်ထံးလီၤဒီး ပှၤဒူဖိတဝီသ့ၣ်တဖၣ်ကွၢ်ဝဲ မိၤဆိဖးဒိၣ်ဖးဂုၢ်သီအံၤ တနံၤညါအံၤ မ့ၢ်ဂ့ၤနီၤ လၢမဟါမ့ၢ်ဂ့ၤလီၤမၢ်န့ၣ်နၤ တန့ၢ်အီၣ်တၢ်ဖိတၢ်လံၤနီတမံၤလဲၣ်နီၤ ပှၤသံကွၢ်သံဒီးအီၤန့ၣ်နၤ ဒီးဖျီၣ်ဖိဒိၣ် ဘၣ်နီၤနီၤဒုးခွါဖျီၣ်ဒၣ်အံၤ ပာ်ဒိၣ်ပာ်ထီနၤဒီး မ့ၢ်ဝၢ်လီၤပှၢ်ပူၤဒုးနၢဃိနၤဧၢ, သနာ်က့ဒီးတနံၤညါဒီး ယလီၤကလီလၢမဟါလံဒီး တန့ၢ်အီၣ်တၢ်ဖိတၢ်လံၤနီတမံၤအီၤ, အပှၤတဲတဂ့ၤ တၢ်ကဲထီၣ်သးတခါအံၤနၤ ပှၤသးလီၤကမၢကမၣ်လၢာ်ကၠီတဝဲ, က့ၤလီၤဖဲဟံၣ်န့ၣ်နီၤ က့ၤက့ၤတုၤဖဲဟံၣ်လီၤဒီးတဲပျးဝဲအမါန့ၣ်နီၤ, ဘၣ်ဃးလၢတၢ်ကဲထီၣ်သးတတီၤဘၣ်တတီၤန့ၣ် ဝံၣ်အမါန့ၣ်နၤ ခွံတလၢ်နၤ အ့ၣ် အဝဲဂ့ၤလၢကိးတ့ၢ်နၤဘၣ် နကၠီဧၢ အဝဲမ့ၢ်ကိးတ့ၢ်နၤဒုး နတဟးက့ၤဘၣ်လၢၤဘၣ်တဝဲ, သးတၢ်ဘူၣ်တၢ်ကၢ် သးတၢ်ဘူၣ်တၢ်ချံအိၣ်ဒံး, သးတၢ်ဘူၣ်တၢ်ကၢ် သးတၢ်ဘူၣ်တၢ်ချံမ့ၢ်တအိၣ်ဘၣ်ဒုး ဘၣ်ဒီးသးတၢ်က့ၤထီၣ်ဘၣ် သးကစၢ်ဒူကစၢ်တဝီလၢၤဘၣ်, သးဆိကမိၣ်န့ၣ်ဒ်ဒ်နီၤက့ၤနၤဧၢ ဒ့မုၣ်တဝဲ, ပှၢ်တဘျီန့ၣ်နၤ ဘၣ်ဃးလၢဖါသ့ၣ်တဂၤန့ၣ်နီၤ, နၢ်ဟူဝဲပှၤဒူဖိတဝီတဲအီၣ်တၢ်နီၤ ဘၣ်ဃးလၢအတခွါ ဖးဂုၢ်သီလဲၤဃုအီၣ်တၢ်နီၤ ခံသီညါဒီး တန့ၢ်အီၣ်တၢ်နီတမံၤဘၣ်နီၤ ခိၣ်ဖုဒူနါဖးရၣ်ဟးက့ၤလီၤဂာ်လီၤဘှံးလီၤတီၤနၤ, အလီၤတူၢ်လီၤဆီဘၣ်လီၤန့ၣ်နီၤ, အဝဲလဲၤအိၣ်တကိးဒၣ်ပှၤပိာ်မုၣ်ဖိတဂၤနီၤ ဘၣ်တၢ်ကိးမံၤလၢနီၢ်သ့ၣ်လၣ် နီၢ်သ့ၣ်လၣ်တဝဲ နီၢ်သ့ၣ်လၣ်တဂၤန့ၣ်နီၤ ပကတဲမးနီၤ မ့ၢ်ဝဲဒၣ်ပကတဲမး အဂ့ၢ်အကျိၤန့ၣ် ပကတဲကီးဘၣ်နီၤ, ခဲန့ၣ် ပကတဲဆိပာ်စၢၤလၢအဝဲဖါသ့ၣ်တဂၤတဝဲ လဲၤဘျီဃီလၢအဝဲဒၣ်တခွါဟံၣ်တဝဲ, ဒီးလီၢ်ခွါတဝဲ, အတဲဘၣ်ဝဲခွါဧၢတဝဲ တၢ်ကဲထီၣ်သးခဲလီၤကမၢမၢလၢပျီ တိဘၣ်နီတဘျီနၤ, အပှၤပှၤဒူဖိတဝီတဲဝဲဒ်န့ၣ်ဒီး တဲပျးကွၢ်သးတဘျီဝဲ သးအဲၣ်ဒိးသ့ၣ်ညါကီးတက့ၢ်တဝဲ တဲပျးနမုာ်ဝဲ ကွဲနၤကွဲနၤန့ၣ်လီၤက့ၤဘၣ် နမၤဖဲနီၢ်သ့ၣ်လၣ်ဟံၣ်မးမးဂၤ ပှၤသးကွၢ်ကူၣ်ကွၢ်နၢ်နၤ, နသ့ၣ်ညါနီၢ်သ့ၣ်လၣ်န့ၣ်, ဒီးသ့ၣ်ညါဝဲလဲၣ်, နီၢ်သ့ၣ်လၣ်န့ၣ် အဝၤအိၣ်, အဝၤန့ၣ်လီၤမၢ်န့ၣ်လၢတဝီအဂၤမးနီၤ, မ့ၢ်ကဟးက့ၤနၤဒီးတဲတဘၣ်ဘၣ်, နအိၣ်ဖဲတဝီဖျၢၣ်ပူၤအံၤ, န့ၢ်ဖဲတနံၣ်ညါဒံးလီၤ နအိၣ်ဖဲအံၤ, သနာ်က့နီၢ်သ့ၣ်လၣ်န့ၣ် အဝၤအိၣ်တတီၤလံမးနီၤ မၤကွၢ်မၤကွၢ်က့ၤ, ကဘၣ်ဒိဒူတဝီတၢ်သိၣ်တၢ်သီဒီး ပဒူဖိတဝီန့ၣ်သ့ၣ်ညါလီၤမ့ၢ်ယၤနၤ, ကွၢ်မၤကွၢ်မၤက့ၤ, ပှၤဒူဖိတဝီဝဲန့ၣ်နီၤ တဲဘၣ်သးသီၣ်ကဒၢကဒၢလံ, တဲဘၣ်နီၤတခွါ ဖါသ့ၣ်ဂၤန့ၣ် ကယီကယီမးနီၤ, ဘၣ်ဃးလၢနီၢ်သ့ၣ်လၣ်တဂၤန့ၣ် အိၣ်ဒီးဝၤမးနီၤ, မ့ၢ်ဝၤသံအမူအသးန့ၣ် ပသရၢပစၢၤတဘၣ်ဒံးဘၣ်မး ခဲန့ၣ်ဘျီန့ၣ်နၤ ပှၤဖါသ့ၣ်န့ၣ် ကွၢ်ခိၣ်ကွၢ်နၢ်ယၢ်ခီယၢ်ခီနၤ, ဒီးယသံကွၢ်သံဒိးဟီၣ်ဒီးခွါတဲဝဲဒၣ်အဝၤန့ၣ် အတၢ်လီၤမၢ်လံတဝဲ တၢ်ပာ်တ့ၢ်အီၤလံတဝဲ, မ့ၢ်ကလီၤတံၢ်လီၤဆဲးအထံးအတဘၣ်ဒံးဘၣ် ထံၣ်လၢမဲာ်ဘၣ် ကိးကွၢ်ခဲကိး ခဲကိးနသုန့ၢ်ဖုးလီၢ်သးအဝၤဟးက့ၤဒုတညီဘၣ် တၢ်န့ၣ်ကဲထီၣ်တၢ်ကီတၢ်ခဲဒိၣ်ဒိၣ်မုၢ်လီၤဖဲတဝီဝံၤ, လီၤမဲာ်စးဟီၣ်ကၢ်လၢာ်ပျီခွါတဲဝဲ မၤမ့ၢ်မူနီၢ်ယံၤနၤ, ခ ခဲန့ၣ်ဘျီန့ၣ်နီၤ ဖါဂုၢ်သီန့ၣ် တဲထီၣ်ဒီးခွါလီၤနၤ ခွါန့ၣ် ကၠီၣ်ထံသးယၢ်ကီယၢ်ကီနီၤ, ဘၣ်ဒီးအဲၣ်ဘၣ်ဝဲနီၢ်သ့ၣ်လၣ်တဂၤန့ၣ် ဖးဒိၣ်ညါဖါသ့ၣ်တဂၤန့ၣ်, သနာ်က့ဖဲတဝီလၢတပှ့ၤနီၤ ဘုၣ်ကနီၤဒုးအိၣ်ဒီဒူၣ်လီၤတဲဝဲ, သနာ်က့န့ၣ်ဒၣ် အဝဲကွၢ်ဝဲတဂ့ၤဘၣ်နီၤ ကွၢ်ဂ့ၤနီၢ်သ့ၣ်လၣ်တဂၤလီၤ. နီၢ်သ့ၣ်လၣ်တဂၤန့ၣ် ဒိၣ်ဒိၣ်ပိာ်မုၣ်ဒီး ပှၢ်ဘၣ်ဒုဘၣ်ဒ့ဒီးယဲၢ်လီၤတၢ်တဲဝဲ တဘျီန့ၣ်နၤ ပှၤမိၤဆိဖးဒိၣ်ဖါဂုၢ်သီန့ၣ် အိၣ်ဘှံးဝဲလီၤနီၤ. အိၣ်ဘှံးဝဲတနံၤဘၣ်တနံၤ တသီဘၣ်တသီဘျီန့ၣ်နီၤ လၢခံနီၤ လဲၤဃုဃာ်အီၣ်တၢ်တဘိဒီး ယံာ်န့ၢ်အီၤဒီးယံာ်တဲဝဲ. ပှၢ်ယံာ်ထီၣ်ယံာ်ထီၣ်လီၤနၤ တၢ်ဆၢကတီၢ်န့ၣ် ပူၤကွံာ်ဖးညါနီၤ. သနာ်က့ဘၣ်ဃးလၢအဝဲသ့ၣ်တဝီန့ၣ် တဝီဒိၣ်ထီၣ်ယံာ်, တဝီတဖျၢၣ်ဘၣ်တဖျၢၣ်လီၤန့ၣ် ကျဲတဖျိထီၣ်ဒီးယံာ်တဲဝဲ. လံၣ်လူၤလံၣ်လဲၤအိၣ်တကိးသးမ့ၢ်ဂ့ၤနီၤ ပာ်ပုၢ်ပာ်ဝဲၢ်ပာ်မူတကိးနီၤ လံၣ်လူၤဖျိထီၣ်ယံာ်တဲဝဲ. သနာ်က့မုၢ်အိၣ်ဝဲတနံၤနီၤ ဘၣ်ဃးလၢပကတဲမးနီၤ ဖါသ့ၣ်တဂၤန့ၣ်တဲဝဲ အဝဲန့ၣ်နီၤ ကဲထီၣ်မိၤဆိပိာ်ဒၣ်ဖါဂုၢ်သီခံန့ၣ် မံၤဒိၣ်ထီၣ်ကယီလံ ဃုအီၣ်ဃုအီထီၣ်သ့ၣ်ပှၢ်ဘၣ်ဂ့ၤမးတဲဝဲ. တဘျီန့ၣ် အစူးကျိၣ်စူးစ့နီၤ ဃုအီၣ်ဃုအီထီၣ်တၢ်ဖိတၢ်လံၤန့ၣ် ပာ်ဖှိၣ်ပာ်ဝဲစ့န့ၣ်နီၤ ကကံၢ်စုအီၣ်မိၤဒီးနီၢ်သ့ၣ်လၣ်တဲဝဲ ကကံၢ်စုအီၣ်မိၤနီၢ်သ့ၣ်လၣ်လီၤန့ၣ်တဲဝဲ. ပှၢ်ဘၣ်ဒီးအိၣ်တကိးသးနီၤ ဘၣ်ဘျီဘျီဒုး ပမဲာ်စးဝဲယံာ်နီၤ လဲၤအိၣ်ကိးလၢတဝီဃၢၤန့ၣ်ဝဲ. လဲၤအိၣ်တကိးတဝီဃၢၤဘျီ ယံာ်ထီၣ်ယံာ်လီၤနၤ ပှၤတၢ်န့ၣ်လီၤကမၣ်ညီတဲဝဲ တၢ်တဲဝဲပိၢ်န့ၣ် လီၤကမၣ်ညီလီၤန့ၣ်နီၤ ပှၤဒူပှၤတဝီဝဲနီၤ တဲထီၣ်ဝဲဒၣ် မိၤဆိဖးဒိၣ်ဖါဂုၢ်သီန့ၣ် ကဲ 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 အဝဲမၤတဘၣ်ဘၣ်နီၤ အဝဲဒိၣ်ဖု မ့ၢ်လိၤလၢပုၢ်ဒီးကိးလၢပုၢ်နီၤ သိၣ်က့ၤနခွါတစဲးဖိက့ၤ အတၢ်န့ၣ်ဘုးမးနီၤ သနာ်က့န့ၣ် အနံၣ်အလါယံာ်လံ ပှၤတဂၤတဟဲက့ၤနီတဘျီဒံးဘၣ်နီၤ သနာ်က့မ့ၢ်သံအမူအထံးအတဘၣ်လီၤယံာ်ဘၣ် ပှၢ်ဖါဂုၢ်သီန့ၣ် ထံးအတဘၣ်ဒီးယံာ်ဘၣ်နၤ ဘၣ်ဘျီဘျီကစၢ်န့ၣ် တဲထီၣ်ဝဲက့ၤ ပှၢ်ထံးအတဘၣ်ဒီးယံာ်ဘၣ်နီၤ ပှၤဒူဖိတဝီဖိသ့ၣ်တဲဝဲဒၣ် ဘၣ်ဃးလၢနီၢ်သ့ၣ်လၣ်ဝၤတလီၤမၢ်ညီနီၤ တၢ်ဆၢကတီၢ်အံၤဖးယံာ်လံ အဝၤဒုဒီး မ့ၢ်အဲၣ်ဘၣ်ဝဲအမါတဂၤဒု ကလီၤမၢ်ညီအနံၣ်လါပှဲၤဒုအိၣ်ပယၤလဲၣ် ဘၣ်နီၤနီၤဒီးတဲထီၣ်ဝဲဒီးယံာ်နီၤ ဘၣ်နီၤနီၤဒီးတဲထီၣ်ဝဲက့ၤ အဝဲဒီးမၤတဘၣ်ဝဲ ဆိကမိၣ်ဒီးမ့ၢ်စုဘုးခီၣ်ဘုးလံဧါဒီးတဲတဘၣ်ဝဲ လဲၤသံကွၢ်သံဒိးဝဲနခွါဖါသ့ၣ်လၣ်ဒီး အဝဲဒၣ် နခွါဖါသ့ၣ်ဒီးအဝဲဒၣ်နီၢ်သ့ၣ်လၣ်န့ၣ် အဲၣ်လိာ်ကွံလိာ်သးမ့ၢ်သူၣ်တုၤလီၤသးတုၤလီၤဟီဒီး မၤဂ့ၤမၤဝါက့ၤဝံၤလီၤ တဘၣ်နီတမံၤဘၣ်တဲဝဲ ဘၣ်နီၤနီၤတဲထီၣ်က့ၤဝဲဒ်န့ၣ်က့ၤ ခဲန့ၣ်ဘျီန့ၣ်နၤ ပှၤဒူတဝီကတၢၢ်ထီၣ်အါလီၤန့ၣ် ဖါဂုၢ်သီန့ၣ် တၢ်တနံၤနီၤ လဲၤအိၣ်တကိးဝဲဒၣ် ပကတဲမးနီၤ ဖါသ့ၣ်တဲဝဲ ကဲခွါ တၢ်အံၤဒုး ခွါကတဲနၤလိၤလိၤဘျၢဘျၢလီၤနီၤ တမ့ၢ်ဖိဒံဖိသၣ်လၢၤဘၣ်ဒီး ကတဲလိာ်သးဒီးကဆိးဒီးကတံၤဒုးတဲညီနမုာ်လၢၤဘၣ်ခွါတဲဝဲ သနာ်က့ဒီးခွါကွၢ်နၤဒုးဘၣ်နီတဖးဃီဒီးသးလီၤယံလီၤ ကဘၣ်ဆီဟံၣ်ဆီဃီဒုးသ့ၣ်ညါလီၤနီၤ ပှၤကညီကဘၣ်အိၣ်ဒီးစၢၤသွဲၣ်ဒီးအချံအသၣ်လီၤ နတၢ်န့ၣ်ဆိကမိၣ်ဆိကမးယဲလဲၣ်အံၤ ပှၤဒူဖိတဝီဒီးသးသူၣ်လီၤသးပလိာ်လံ မ့ၢ်အဲၣ်ဒီးအဲၣ်မးနီၤ ကမၤဂ့ၤမၤဝါက့ၤနသုတဲဝဲ အိ တဘၣ်နီတမံၤဘၣ်ခွါ သနာ်က့ယတဲပာ်ဝဲဒၣ်နီၢ်သ့ၣ်လၣ်တဂၤန့ၣ်ဝံၤလံ နီၢ်သ့ၣ်လၣ်တဂၤန့ၣ် အဝဲဒၣ်သးကဃုအီၣ်ဃုအီက့ၤတၢ်တဘျီညါအံၤန့ၣ် သးကဃုဝဲတၢ်ဖိတၢ်လံၤလၢအဒိၣ်ဒိၣ်လီၤ မ့မ့ၢ်ဘီသိၣ်န့ၣ် ဘီသိၣ်ဒီဒု မ့မ့ၢ်တၤဟိတၤဃီထိးမံၤသ့ၣ်တဖၣ်န့ၣ် သးကခးလၢဒိၣ်ဒိၣ်လီၤ သးကဆါဒီးန့ၢ်စ့ မ့ၢ်ဂ့ၤလီၤဒီး သးကဒုးတ့ဒုးဖျီသးသးဒီးနီၢ်သ့ၣ်လၣ်လီၤတဲဝဲ အိၣ်အံၤဒီးတဘျီန့ၣ်နၤ မိၤဆိဖးဒိၣ်ဖါဂုၢ်သီန့ၣ် ကွၢ်ခိၣ်ယၢ်ကီယၢ်ကီနၤ ပှၢ်နတၢ်န့ၣ်ကဒုးတ့ဒုးဖျီနသးဒုး မ့ၢ် တၢ်ခါဒုးသးဘၣ်သူၣ်ဘၣ်သးလီၤမးနီၤ သနာ်က့နၤကတဲကွၢ်နၤလီၢ်ခံကတၢၢ်ဒီးထံၣ်နီၤ မ့မ့ၢ်န့ၣ်တဲလၢမ့ၢ်နီၤ မ့တမ့ၢ်ဘၣ်တဲလၢတမ့ၢ်ဘၣ် လံၣ်အီၣ်လီတၢ်တဂ့ၤတဂ့ၤဘၣ်ကွၢ် မ့ၢ်ဒီး နၤဒီးနီၢ်သ့ၣ်လၣ်ဂ့ၤ အမ့ၢ်လီၤကမၣ်လံဧါ တဲကွၢ်ယၤတီတီန့ၣ်နၤ ဝံၤတဘျီန့ၣ်နီၤ ဖါသ့ၣ်န့ၣ် ယုၢ်လီၤမၤထူၣ်ဖးဒံကြီကျါနၤ ကနၣ်ယၢ်ခီ ယၢ်ခီယၢ်ခီနၤ အခွါနၤတဂၤအံၤ နတဲနၤလၢ်လဲၣ် ကနၣ်တမုာ်လဲၣ်နၤ ပှၢ်တဘျီန့ၣ် ဝဲမၤသးဝဲဆံးအံၤနံၤသးကယီယီနၤ ယၤခွါ မ့မ့ၢ်ဒ်န့ၣ်ဒီး သးတဲတၢ်မဲာ်ကရိကမၣ်ဒီးမၤတဘၣ်ဒီးယ့ၢ်ဘၣ်. ခွါဧၢ, စးထီၣ်မုၢ်တနံၤခါဆူညါနီၤ ဘၣ်ဃးလၢဃုအီၣ်ဃုအီတၢ်လဲၤသကိးဒုးသးပီနၤတသ့လၢၤဘၣ်. နဟဲသိၣ်ဟဲသီယဲခါနၤ ကးတၢ်ကျးဒၣ်ဟံၣ်. ပှၢ်တဘျီန့ၣ်နီၤ မၤသးဒ်သိးဝဲခွဲးဆါခွဲးဆါဒ်န့ၣ်လီၤန့ၣ်, မိၤဆိဖးဒိၣ်ဖးဂုၢ်သီန့ၣ် တတဲအီၤနီတမံၤဘၣ်နီၤ. ဘၣ်မနုၤဃိလဲၣ် ပှၤကညီလၢညါနီၤ နလံၣ်အီၣ်လီတၢ်ဒုး ဘီသိၣ်ပိာ်နၤသ့ၣ်ဝံၤလီၤဒ်န့ၣ်ဧါ. မိၤဆိဖးဒိၣ်ဖးဂုၢ်သီန့ၣ် ဟဲက့ၤလၢဟံၣ်လီၤတဝဲ. ခဲန့ၣ်ဘျီန့ၣ်နၤ တၢ်တနံၤန့ၣ်နီၤ ဘၣ်ဃးလၢဖါသ့ၣ်လၣ်န့ၣ် ဖါသ့ၣ်လၣ်ဝဲလဲၣ်နီၤ ထးခိၣ်ယီၢ်မးဒ်ဖါသ့ၣ်တဂၤန့ၣ် တကနၣ်ဃုာ်လီၤပှၤကညီနီတဂၤဘၣ်နီၤ ပာ်ဒိၣ်ပာ်ထီသးလံ အနီၢ်ကီၢ်န့ၣ် အဝဲသ့ထီၣ်ဝဲမိၤဆိတၢ်ဖံးတၢ်မၤန့ၣ်နီၤ လၢအဝဲဖါဂုၢ်သီစုပူၤလီၤ. တဘျီန့ၣ်နီၤ အဝဲလဲၤအိၣ်တကိးဝဲဒၣ်နီၢ်သ့ၣ်လၣ်ချုးတဘျီဒံးတဝဲ, ပှၤတဲဘီတဘူၣ်ဒီးယ့ၢ်ဘၣ်တဝဲ တၢ်ဒိၣ်ပိာ်ခွါနီၢ်ဒိၣ်နီၢ်ထီလီၤက့ၤ ဂ့ၤဂ့ၤဘၣ်ဂ့ၤနီၤက့ၤ ပှၤန့ၣ်, ဝံၤထီၣ်ဒီးကျိအဝၢ်လီၤန့ၣ်နီၤ ခီလီၤဝဲပှၢ်ပူၤမုၢ်ထီၣ်တက့ၢ်နီၤတဝဲ. လဲၤထီၣ် လဲၤထီၣ် လဲၤထီၣ်နၤ တၢ်ဖိတၢ်လံၤဒုးဆံးဆံးအိၣ် တမၤဝဲဘၣ်နၤ, ပှၢ်မၤသးဒ်သိးပကတဲမးနီၤ တၢ်ဖိတၢ်လံၤတၢ်ဟိမ့ၢ်ဂ့ၤ ကြဲၢ်မ့ၢ်ဂ့ၤ မိၢ်ကနီဒုးထံၣ်လီၤတဝဲ တမၤဝဲဘၣ်နၤ, ကမၤဒ်အီၤလၢ တဒုဖးဒိၣ်ပၢပၢန့ၣ်နၤ န့ၢ်က့မ့ၢ်ဂ့ၤဒုး မၤသးကဒုးတ့ၢ်ဒုးဖျီသးဒီးနီၢ်သံၣ်လၣ်ဒုးမိၢ်နီၢ်လီၤ, ပာ်လီၤသးဒ်န့ၣ်တဲဝဲ ထီၣ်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 တဘျီန့ၣ်နၤ, ကွၢ်ကၠိဝဲလၢအယံၤနၤ, အိၣ်ထံၣ်ဝဲထိးမံၤမိၢ်ဖးဒိၣ်တဒုနၤ တဒုနၤ ခြိခြိနၤ, အဝဲကွၢ်ဒ်အံၤကိာ်ပူၤအီၤမးလၢယဲလီၤဝဲ, ထိးမံၤမိၢ်ဒုန့ၣ် အဝဲမ့ၢ်န့ၢ်ဒု အပှ့ၤဒု, ကွၢ်ဒုကိးဒုပှၤပှ့ၤနၤဃီနၤ, ကန့ၢ်က့တဘျုး, န့ၢ်က့တပူၤနၤ ဆိကမိၣ်ထီၣ်ဝဲဒ်န့ၣ်တဲဝဲ, ပှၤလူၤပကၠီၤဝဲလံနၤတဲဝဲ, လူၤပကၠီၤဝဲကိညီ ကိညီ ကိညီလီၤန့ၣ်နၤ ကခးဝဲလီၤန့ၣ်တဲဝဲ, ကွၢ်ကၠိဝဲလၢအယံၤလီၤ, ထံၣ်ဝဲကြဲၣ်ဖးကြၢ်တဒုတဲဝဲ, အိၣ်ကြဲၣ်ဖးကြၢ်ဒုန့ၣ် တၢ်ဒိၣ်န့ၢ်ထိးမံၤတဒုန့ၣ်ဒ်တဲဝဲ, အပှၤတဘျီန့ၣ် ဝဲတမၤလီၤထိးမံၤလၢၤဘၣ်နၤ, ပှၤလီၤပာ်နၤဧၢတၢ်တဲဝဲ, ပှၤဝဲလဲၤဝဲလိၤလိၤလီၤန့ၣ် ထိးမံၤဒုထံၣ်လီၤန့ၣ်နၤ ပှၤတၢ်စဲးဝဲပှၤယိာ်လီၤတဲဝဲ, လဲၤထီၣ်လူၤဃီၤဝဲဒၣ်တၢ် ကြဲၣ်ဖးကြၢ်ဒုန့ၣ် ဘူးထီၣ် ဘူးထီၣ်ဘူးထီၣ်နၤ, ပှၤတၢ်မၤသးစါဘှါစါဘှါတဲဝဲ, လဲၤထီၣ်တကုာ်ဒီးနၤ တၢ်မၤသးစါဘှါစါဘှါ ခးတကချုးယံာ်တချုးယံာ်တဲဝဲ, လၢကခးဒီးတၢ်စံၣ်နီၤလၢညါတကုာ်တဲဝဲ, လဲၤထီၣ်လူၤဃိဝဲ အတၢ်န့ၣ်ယီၤထီၣ်ယီၤထီၣ်ယီၤထီၣ်လၢပှၢ်ပူၤတဲဝဲ, ယီၤထီၣ်လၢပှၢ်ပူၤလီၤန့ၣ် လဲၤတုၤဝဲဒၣ်လၢကစၢၢ်ဖးဒိၣ်ဖျၢၣ်န့ၣ်ခီၣ်ထံးန့ၣ်ဝဲ, ကြဲၣ်ဒုန့ၣ်နီၤ အိၣ်ဝဲဖဲန့ၣ်ဃဲတဲဝဲ ဂၢၢ်တပၢၢ်လီၤ, ဝံလီၤအီၣ်ဝဲမတၤဒုဂံၢ်မတၤဒုသၣ်လံဒုတဲတဘၣ်ဘၣ် အဝဲထးခိၣ်န့ၣ်နၤ ညဲၤပၠးဝဲတၢ်အီၣ်န့ၣ် ညဲၤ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 ဒီး အဝဲဒၣ်ကြဲၣ်ဖးကြၢ်ဒုန့ၣ်တဲဝဲ, အဝဲဒုနၤဝံလီၤဖဲဒု တဘျီညါဒုဘၣ်ထီၣ်ဒုကဘၣ်မှဲဒုလီၤတံၢ်လံနၤ, လဲၤပကၠီ လဲၤပကၠီဘူးထီၣ် ဘူးထီၣ်ဘူးထီၣ်ဘူးထီၣ်လီၤန့ၣ်နီၤ, တဘျီန့ၣ်နၤ ထံၣ်ဝဲဒၣ်လၢတၢ်ဂံၢ်လီၤစဲၤတဘိတဲဝဲ, တၢ်ဂံၢ်လီၤစဲၤတဘိန့ၣ်နီၤ အဝဲလဲၤအိၣ်ဝဲခီၣ်ထံးန့ၣ်ဃဲနီၤ အဝဲပညိၣ်ဝဲတဲဝဲ, လၢအဝဲပညိၣ်ဝဲဒၣ်ပကတဲမးနီၤ ကြဲၣ်ဖးကြၢ်ဒုန့ၣ် ဆၢကတီၢ်န့ၣ်တဲဝဲ, တၢ်ကိးပသူသီၣ်ဝဲဒၣ်လၢသ့ၣ်ဃံၣ်တဘိန့ၣ် ပကတဲမးအဖီခိၣ်န့ၣ် တၢ်သီၣ်တခါတဲဝဲ, တၢ်သီၣ်ဃီၤဃာ်လီၤန့ၣ် အဝဲကွၢ်ထီၣ်ဝဲနီၤ လၢသ့ၣ်ခံန့ၣ် မတၤဒုသီၣ်ဃီၤဃာ်လဲၣ်နၤ, ကွၢ်ထီၣ်ဝဲန့ၣ် ထံၣ်ဝဲပှၤကညီတဂၤတဲဝဲ, ထံၣ်ဝဲပှၤကညီတဂၤန့ၣ် ကၠီၤတကွဲၢ်ကၠီၤဖးထီတဘ့ၣ်တဲဝဲ, မဲာ်သၣ်မၤဟံးညီနီၤ ကူတၢ်ကၤတၢ်ဒုတဘၣ်ဒီးသိးပှၤကညီတၢ်ကူတၢ်ကၤဘၣ်တဲဝဲ, အိၣ်ဒီးခိၣ်ဖျီၣ်တဲဝဲ အိၣ်ဒီးကွဲၢ်ကၠီၤဖးထီတဘိတဲဝဲ, ခဲန့ၣ်လီၤနၤ ဝံၤဒီးအဝဲထံၣ်ဝဲပှၤကညီတဂၤလီၤတူၢ်လီၤဆီလီၤန့ၣ်နီၤ အဝဲတနီၣ်ခးဒီးကြဲၣ်ဖးကြၢ်ဒုလီၤတဲဝဲ, အဝဲဖီၣ်ဃာ်ဝဲသ့ၣ်ဂံၢ်တဘိလီၤန့ၣ် တၢ်မၤသးကပုာ်ကပုာ်ဒ်သိးတၢ်ဖံးတၢ်ညၣ်လီၤတဲဝဲ, မၤသးကပုာ်ကပုာ်ဒီးအဝဲကွၢ်ထံကွၢ်ဆးလီၤန့ၣ် တမ့ၢ်လၢသ့ၣ်ဃံၣ်လီၤတဲဝဲ, ထံၣ်ဝဲကဆီဖးဒိၣ်တဒုနၤဧၢ ပှၤတဂၤန့ၣ် ဒၢးဝဲကဆီဖးဒိၣ်ဒုတဲဝဲ, ကဆီဒုန့ၣ်နၤ အလိၤန့ၣ်နီၣ်ထီၣ်မတၤထီၣ်လၢာ်လံတဲဝဲ, သ့ၣ်ဃံၣ်ဝၣ်ဘိထီၣ်လၢာ်လံတဲဝဲ, တဘျီန့ၣ်နၤ ဒီးကဆီန့ၣ်နၤ အမဲဒိၣ်အမဲထီတဲဝဲ, အကစၢ်န့ၣ်ပာ်လီၤသးလၢ ပျံၤတၢ်ဖုးတၢ်ကစံၣ်လီၤဝဲ, လၢကစံၣ်လီၤန့ၣ် ကဆီဒုန့ၣ်နၤ ကိးပသူထီၣ်လၢကလုၢ်ဖးဒိၣ်လီၤန့ၣ် ပှၤအိၣ်လၢကဆီတဂၤန့ၣ် အလိၤန့ၣ်နၤ ကိးပသူထီၣ်လီၤ လူၤ လူၤ လူၤဆဲးသံက့ၤပှၤတဂၤအံၤတဲဝဲ, လၢလူၤဆဲးသံက့ၤပှၤတဂၤလီၤန့ၣ် နၤဝ့ၢ် ဖးသ့ၣ်ဒုစံးလီၤတဲဝဲ, ဖးသ့ၣ်စံးညါန့ၣ် နၤ စံးဒီးစံး စံးဒီးစံး စံးဒီးစံးနၤ ကဆီန့ၣ်လိၤဒီးယလီၤ ကဆီလိၤ လိၤ လိၤ လိၤနၤ ပှၤဝဲနီၣ်ဘၣ်ဝဲလၢဖးဂုၢ်သီတၢ်တဲ တၢ်သီၣ်ကဆီမံၤမ့ၢ်လူၤနၤန့ၣ် မ့ၢ်ဒူမ့ၢ်ဟိ မ့ၢ်ဒူကိၢ်ကိၢ်န့ၣ်နီၤ သိမ့ၢ်လီၤန့ၣ်နီၤ နကဘၣ်ထီၣ်လၢကစၢၢ်မး နလီၤကစၢၢ်ဒုတကဲထီၣ်ဘၣ်တဲဝဲ, ပှၤဝဲနၢ်ဟူထီၣ်ဝဲနီၣ်ဘၣ်က့ၤဝဲလၢ အတခွါဖးဂုၢ်သီတဲအီၤန့ၣ်နီၤန့ၣ် ကွၢ်ကဒံကွၢ်ကဒါနၤ အဝဲထီၣ်ဝဲတၢ်လူၢ်လူၢ်န့ၣ်ပျိၢ်ဃိန့ၣ်ဝဲ ထီၣ်ဝဲတၢ်လူၢ်တလူၢ်န့ၣ် ပျိၢ်ဃိနာ်က့သ့ၣ်န့ၣ် ကဆီဒုန့ၣ်တဲဝဲ, တမ့ၢ်ကဆီမုၢ်ဆ့ၣ်မုၢ်ဂီၤဘၣ်နီၤ, တၢ်လူၤအီၤန့ၣ် တဲဝဲဒၣ်ဘူးကချုး ဘူးကချုးအ့ၣ်ဒီးကဆီဒုဒီးကစၢ်တဂၤဒီး မ့ၢ်ထီၣ်ညီတၢ်လူၢ်ချ့ရၤလဲၣ်. အဝဲထီၣ်ဝဲတကုာ်လီၤန့ၣ် စံၣ်ဝဲတပူၤလၢၤဘၣ်နီၤ, စံၣ်ဝဲတပူၤလီၤန့ၣ် ကဆီဒုန့ၣ် ခိးဝဲဖဲယီၢ်ဒ့န့ၣ် ဖျိတုၤလၢဟၢဖၢမဲာ်ညါတဲဝဲ, ကိးပသူလီၤမ့ၢ်ခံထံၣ်အသၢထံၣ်အနၤဧၢ, တဘျီန့ၣ် ပှၤတၢ်အိၣ်လၢကဆီခိၣ်ဧါန့ၣ် ဆဲး ဆဲးခွဲးလီၤဘျဲက့ၤ, ယီၢ်ဘံၣ်တုၤဘံၣ်တၢ်က့ၤလၢပျီန့ၣ်တဲဝဲ. ပှၢ်တဘျီန့ၣ် ကဆီခိးဝဲဒၣ်န့ၣ် ကဆီယီၢ်သူၣ်ပှ့ၤဖျိးထီၣ်နၤဧၢ, ကဆီယီၢ်ခိၣ်သၣ်ခံဘံၣ်တုၤဘံၣ်တၢ်လၢပျီတဲဝဲ. ကဆီယီၢ်ခွဲးခွါဝဲဒ်န့ၣ် အဘ့ၣ်အညၣ်နၤ မ့ၢ်အစုအခီၣ်နၤဧၢ, ခိၣ်သၣ်ခံအဖျိးတကၠိၢ်, မိၢ်ပှၢ်တကၠိၢ် ခီၣ်တကၠိၢ် စုတကၠိၢ်တဲဝဲ. တုၤလၢပကတဲမးနီၤ ဖါသံလၣ်တဂၤန့ၣ် လီၤဘျဲးဝဲပူၤက့ပူၤခီလၢာ်လီၤန့ၣ် ကဆီဒုန့ၣ် ထိလီၤခိၣ်လၢပှၢ်ယိၤန့ၣ် လီၤမၢ်ဝဲန့ၣ်လီၤတဲဝဲ. တဘျီန့ၣ်ဘျီန့ၣ်နၤ ပှၤဒူဖိတဝီတဝီသူၣ်က့သးပှၢ်နီၤ, ကတဲတကိးတၢ်ဒီးဖါသံလၣ်နာ်က့သ့ၣ်န့ၣ် တထံၣ်လၢၤဖါသံလၣ်လၢၤဘၣ်. ပှၤဒူဖိတဝီဖိနီၤ တဲတကိးတၢ်ဒီးဖးဂုၢ်သီနီၤ သံကွၢ်သံဒိးဝဲဖါသံလၣ်တဂၤအံၤ တၢ်ဟးက့ၤဒ်လဲၣ် မုၢ်လီၤယၢၤဘီဘီလံဒီး ဖးဂုၢ်သီန့ၣ် တဲပူၤဝဲခိၣ်န့ၣ်နီၤ အိၣ်ခိးကွၢ်ကွၢ်တတဲတတီၤဖိယါ မၤတဘၣ်ဘၣ်, လဲၤဃုအီၣ်ဃးအီၣ်တၢ်ဒီးတနံၤညါအံၤနီၤ တတဲကျၢၤဘၣ်ယဒီးက့ဘၣ်, လီၤမၢ်ဒ်အံၤဒုးသးဆိကမိၣ်ဒုးလဲၤဃုဃးအီၣ်တၢ်လီၤပှၤတဂၤန့ၣ်, အိၣ်ခိးကွၢ်ကွၢ်နီၣ်တဲတီၤဖိ အိၣ်ခိးလီၤ တဲဝဲ အိၣ်ခိးအိၣ်ခိးနၤ ပှၤ လဲၤသးတသီ ဒီးတသီ တကးဒံးဘၣ်ခံသီလီၤဝဲ တသီတကးဒံးဘၣ်ခံသီလီၤဒံးနီၤ ပှၤ မိၤဆိဘၣ်ဒိၣ်ဖးဂုၢ်သီဒုး ပှၤအံၤဒီးတၢ်ကိၢ်တၢ်ဂီၤထီၣ်လံနၤဧၢ. အဝဲပှၤဒူဖိတဝၢ်ဟဲကနၤကိးနံၤဒဲးကိးနံၤဒဲးယါနၤ ဒီးသးတခွီတဂၤ ပှၤသးအံၤနံၤအီၣ်ယါနၤ ဝံၤထီၣ်ဝဲဒီးတီၢ်ပျိၢ်ဒီးထၢၣ်တမီၤဒံး ကလဲၤကးဝဲနီၢ်သံလၣ်ဒ်နီၤ ပှၤတဂၤမ့ၢ် ကလဲၤထိလီၤခိၣ်မ့ၢ်ကျဲလိာ်ဝဲလဲၣ်နၤ လဲၤကိးဝဲနီၢ်သံလၣ်န့ၣ်နၤ ဧၢနီၢ်သံလၣ် ဧၢနီၢ်သံလၣ်ဧၢ ဒီးသးတခွါအဝဲ ဖးသ့ၣ်ဘၣ်နထံၣ်ဘၣ်ယၤဒီး ဒီးနတခွါဖးသ့ၣ်ဒီးအိၣ်တနံၤကလဲၤဃုအီၣ်ဃုအီၣ်တၢ်ဒီးတဲပျးသးန့ၣ် ကလဲၤထီၣ်ဖဲန့ၣ်ဖဲန့ၣ် နလဲၤထီၣ်ဝဲမုၢ်ထီၣ်န့ၣ် ဒီးတၢ်တဘျုးသီဒီးတထံၣ်ဟးက့ၤဒံးနီၤ မ့ၢ်တန့ၢ်တၢ်ဖိတၢ်လံၤဒိၣ်ဒိၣ်အဃိဒီးတဲတဘၣ်ဘၣ်. ဘၣ်တနံၤတဲယၤနီၤ သးဒုးသးကလဲၤတဘျီညါအံၤန့ၣ် လီၢ်ခံကတၢၢ်လီၤမးနီၤ သးခးဝဲတၢ်ဖိတၢ်လံၤလၢဒိၣ်ဒိၣ်လီၤ. သနာ်က့ဒီးတဲထီၣ်သးဒ်န့ၣ်လီၤ ဖျိလီၤဝံၤအီၤဒီးကျိဒီးဝၣ်န့ၣ်တဝဲ အပှၤတဘျီန့ၣ်နၤ မိၤဆိဖးဒိၣ်ဖးဂုၢ်သီန့ၣ်နီၤ မၤတဘၣ်လီၤယိၣ်ဘၣ်. ဝံၤထီၣ်ဒီးကျိဒီးဝၣ်န့ၣ်နီၤ ဒ်သိးနီၢ်သံလၣ်ပရၢပစၢၤအီၤနီၤ အတခွါလဲၤဃုအီၣ်တၢ်ကျဲတဘိန့ၣ် ဝဲထီလီၤယ့ၣ်လီၤတဝဲ အဝဲထီၣ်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 နၤ ပှၤ လဲၤဝဲန့ၣ်ထံၣ်ဝဲတခွါခီၣ်လီၢ်န့ၣ်နီၤ မၤသးဒ်သိးဟီၣ်ခိၣ်မၤသးညၣ်စုကၠီၣ်စုကၠီၣ်သ့ၣ်တဖၣ်န့ၣ် ထံၣ်ဝဲလီၤတဝဲ လူၤကွၢ်တၢ်ယၢ်ခီ ယၢ်ခီ ယၢ်ခီ ယၢ်ခီနၤ ပှၤတဘျီန့ၣ်နၤ မၤသးဒ်သိးပကတဲမးနီၤ တၢ်နၢအုးထီၣ်ကယီ ကယီကယီနီၤ ကလံၤဖိဒံလီၤဝဲလၢလူၤ ပကတဲမးနီၤ အဝဲကစၢၢ်ကပၤလိၤလီၤဝဲဒၣ်လၢ ဖးဂုၢ်သီအိၣ်တပၤန့ၣ်နၤ ခဲန့ၣ်လဲၤထီၣ်ဝဲဒၣ်ဖဲတၢ်နၢအုၣ်တီၤန့ၣ်နီၤ မ့ၢ်တၢ်ဖိတၢ်လံၤသံအုၣ်မ့ၢ်ဧါနီၤ တဲတဘၣ်အီၤနၤ လဲၤထီၣ် လဲၤထီၣ် လဲၤထီၣ်လီၤနၤ ဝံၤတဘျီထံၣ်လၢကဆီခီၣ်လီၢ်နၤ ထံၣ်ဝဲကဆီခီၣ်လီၢ်လီၤနၤ လူၤကွၢ်ယၢ်ခီ ယၢ်ခီနၤ အံၤဟ့ဒီး ကဆီခီၣ်လီၢ် ပှၤကညီခီၣ်လီၢ်အိၣ်ယံၤမုၢ် တဘျီန့ၣ် ဝဲထီၣ်ဝဲတၢ်ကပၤလိၤတဝဲ အဝဲထီၣ် ထီၣ် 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 ထီၣ်နၤ ကွၢ်ကၠိဝဲလၢ အယံၤန့ၣ် သၣ်ဘုလါယူၤဝဲပူၤဘ့ၣ် ပူၤဘ့ၣ် ပူၤဘ့ၣ်နီၤ မၤသးတၢ်နၢအုၣ်ထီၣ်န့ၣ် ဒိၣ်ထီၣ်ကယီကယီတဝဲ လဲၤထီၣ်ဝဲနၤ ပှၤကညီခီၣ်လီၢ်ဒီးကဆီခီၣ်လီၢ်န့ၣ် အမ့ၢ်ကဆီလူၤကြီဒီးတဲတဘၣ်ဝဲတဂၤ စံၣ်ကြီဒီးလၢပှၢ်ယိၤဝါဒီး လဲၤထီၣ်ဝဲတကုာ်လီၤန့ၣ်နၤ တဘျီန့ၣ် အဝဲထွဲဘၣ်ဝဲတၢ်ကပုာ်ပုာ်တခါ ဝဲလီၤဃံအီၣ်ကြၤမၤပာ်အိၣ်တဝဲ ဖးဂုၢ်သီန့ၣ် လၢအဝဲဂဲၤထၢၣ်ဝဲကွၢ်လီၤဝဲဒ်န့ၣ် ထံၣ်ဝဲဒၣ်ပကတဲမးနီၤ တၢ်ခီၣ်တပၤန့ၣ် ကွၢ်နီၣ်ဝဲဘၣ်နီၤ မ့ၢ်ဝဲဒၣ်တခွါဖးသံၣ်အခီၣ်တဝဲ အခီၣ်န့ၣ် ဘံတံၢ်ဝဲဒီးလုၢ်ဝါတဝဲ ဝံၤဝဲဖုးဆံးခိၣ်ယံၤလီၤ ဝံၤဝဲဆိးမးလီၢ်ခံရီၤနၤ ခီၣ်နၤဧၢတဝဲ လူၤကွၢ်ခိၣ်ဝါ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 ဘျီန့ၣ် ကစၢ်ဧၢ ကွၢ်ဝဲဖးသံၣ်တဂၤ ခိၣ်သၣ်ကလၢၢ်ဘုးတၢ်ဝဲဒၣ်လၢသံၣ်ကစိးန့ၣ်ဝဲ မဲာ်သၣ်မၤလံဟဲ ပျံၤလံၣ်ဖးထီတဝဲ ကွၢ်က့ၤဝဲဝါဝါဝါလီၤန့ၣ် ဒီးတၢ် ပကတဲမးနီၤ အတခွါန့ၣ် တၢ်တလီၤဂာ်တခွါလၢ စုတကၠိၢ် ခီၣ်တကၠိၢ် မိၢ်ပှၢ်တကၠိၢ် သူၣ်ပှ့ၤလီၤကဖုလီၤဝဲန့ၣ်နၤတဝဲ လီၤဘျဲးဝဲဒီတဂၤန့ၣ် ကဆီခွဲးတဝဲ ကဆီခီၣ်လီၢ်ဝဲန့ၣ် ဘံဘူပာ်ဝဲအံၤဝဲကၠီၣ်ထံမၤသးလီၤယလံနၤဧၢ ဝံၤဝဲယုၢ်လီၤမၤထူၣ်ဖဲထံခရီနီၤ ပှၤဝဲပျံၤခူသူၣ်အီၣ်တၢ်ကယီယီနၤဧၢ တဘျီန့ၣ်နၤ ပှၤဝဲတဂၤလီၤဒံးဒံးလီၤန့ၣ်နၤ ဝဲမၤသးသးတဆူၣ်ထီၣ်ယံာ်ဘၣ်တဝဲ ဝဲက့ၤဟံးလီၤစံၣ်ဝဲတဝီပူၤလီၤ က့ၤလီၤစံၣ်မး တိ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 နၤ က့ၤလီၤဃီလူၢ်တဝီသးပှၢ်ဟံၣ်လီၤနၤ ဝံၤတဝီသးပှၢ် တိစၢၤမၤစၢၤဝဲယၤတဘျီဖိ ကဲထီၣ်သးဒ်လဲၣ်တဲတဘၣ်ဘၣ် သးတခွါဖးသံၣ်တဂၤဒုးသံလံတဝဲ ခွံတလါနခွါဖးသံၣ်ဂၤသံ သံဒ်လဲၣ် တဲတဘၣ်ဘၣ် လူၢ်တၢ်ကပၤလိၤန့ၣ် မိၢ်ပှၢ်တကၠိၢ် စုတကၠိၢ် ခီၣ်တကၠိၢ်နၤဧၢ အသူၣ်အပှ့ၤမတၤနီၤ ခိၣ်သၣ်ဃံကၠိၢ်တဝဲ သးဘုလါဖှီၣ်နၢအုၣ်တဝဲန့ၣ်တဝဲ ခွံတလါမ့ၢ်ဧါဒီး မ့ၢ်ဧါတမ့ၢ်ဧါလဲၤထီၣ်လဲၤထီၣ်နၤ ပှၤတဘျီန့ၣ် တဝီသးပှၢ်ကွၢ်လီၤဝဲနီၤ ဘၣ်ဃးလၢမိၤဆိဖးဒိၣ်ဖးဂုၢ်သီတဂၤအံၤ တပျံၤကရီတၢ်ဘၣ် ဝဲပျံၤတၢ်တဘျီညါထံၣ်ယၤတဘၣ်လဲၣ်နၤ ပှၤ မ့ၢ်က့န့ၣ် အလီၢ်ကျဲအိၣ်ဖးယံၤနၤ လဲၤထီၣ်တကုာ်ဖိနၤ တလၢထီၣ်ဖဲတၢ်လူၢ်တလူၢ်နၤ ဝၣ်ခီန့ၣ်ထံၣ်လီၤ သနာ်က့လဲၤနၤဟဲက့ၤဒုးတနံၤညါဒုးမုၢ်ဟါတဲဝဲ မၤတဘၣ်လီၤက့ဘၣ် ဒီးတၢ်ကဲထီၣ်သးဒ်လဲၣ် ဖးသံၣ်တဂၤအံၤ တဲတဘၣ်ဘၣ် မ့ၢ်မၤကမၣ်ဝဲတဝီတၢ်သိၣ်တၢ်သီဧါနီၤ တယိတဘျၢဘၣ် သနာ်က့တဲအီၤလံ လံၣ်အီၣ်တၢ်တဂ့ၤ လံၣ်အီၣ်တၢ်တဂ့ၤနီၤ နလံၣ်အီၣ်တၢ်ဒုး တိဘီသိၣ်တၢ်ဘီသိၣ် နတိခ့ယုၢ်တကးတၢ်ခ့ယုၢ်လီၤ. သနာ်က့ဒီးပှၤတဂၤအံၤဒီးသးတဲအီၤလံနီၤ, မ့မ့ၢ်နတဲလၢမ့ၢ်, မ့တမ့ၢ်တဲလၢမ့ၢ်ဘၣ်, တဲအီၤတန့ၢ်ဘၣ် တၢ်ကဲထီၣ်သးဒီးဒ် ကဘၣ်မ့ၢ်တၢ်ထံကစၢ်ကီၢ်ကစၢ်ကွၢ်တမုာ်ဘၣ်ဒီး မၢကဆီဘျၢၣ်သံအီၤဒီးတဲတဘၣ်ဘၣ်နၤ. ဘၣ်ဒီးဒုးဒ်သိးတဲန့ၣ်မ့ၢ်လီၤက့ၤ ဖိဒိၣ်ဖးဂုၢ်သီ မၤတဘၣ်ဘၣ်နီၤ, ကဲ ကိးထီၣ်သးပှၤဒူဖိတဝီဒံးဒၣ်, ကိးထီၣ်သးပှၤဒူဖိတဝီဒီးပှၤဒီဒူၣ်ယ့ၤနီၤ လဲၤထီၣ်ဝဲတုၤဒၣ်ဖဲ ဖးသံၣ်သံဝဲလီၢ်န့ၣ် လူၤထၢက့ၤဝဲနီၤ, ခိၣ်သၣ်ဃံတကၠိၢ် မိၢ်ပှၢ်တကၠိၢ်နီၤ ဘိထီၣ်ဝဲတကွံလၢ်လိၤလီၤန့ၣ် ထၢဖှိၣ်ဝးဖှိၣ်ဝဲလၢာ်လံဧါ လၢာ်လံဧါန့ၣ် ဘိထီၣ်ဝဲလီၤန့ၣ် ဟးက့ၤခူၣ်လီၤက့ၤဝဲလၢကစၢၢ်ခီၣ်ထံးန့ၣ်လီၤ. ဟးက့ၤခူၣ်လီၤဝဲဒၣ်တုၤဝဲကစၢၢ်ခီၣ်ထံးလီၤနီၤ က့ၤလီၤဝဲတဝီနီၤ မုၢ်ဟါလီၤဒီးဘၣ် က့ၤလီၤအိၣ်တကိးဝဲဒၣ် ပကတဲဘၣ်နီၤ နီၢ်သံၣ်လၣ်, နီၢ်သံၣ်လၣ်လၢဟံၣ်န့ၣ်ဝဲ နီၢ်သံၣ်လၣ်တဂၤန့ၣ်နီၤ အပူၤကွံာ်လၢညါအလီၤကမၣ်ဒီး ပကတဲဘၣ်နီၤ ဖးသံၣ်န့ၣ် တဝီသးပှၢ်န့ၣ် တဲအီၤမးမးလီၤနီၤ သနာ်က့ကးအီၤနီၤ အဝဲလံၣ်တၢ်နီၤ ယ့ၢ်လီၤတဲဝဲပှၤတဂၤန့ၣ် သနာ်က့န့ၣ် တဝီသးပှၢ်န့ၣ် တတူၢ်လိာ်တဝီဝံၤတသ့လၢၤဘၣ် နီၢ်သံၣ်လၣ်န့ၣ်နီၤ တ တဝီသးပှၢ်န့ၣ် နီၢ်စံၣ်အီၤလၢတဝီဃၢၤန့ၣ်လီၤ တဲဝဲ. တုၤလၢတဝီသးပှၢ်နီၢ်စံၣ်က့ၤဝဲနီၢ် နီၢ်သ့ၣ်လၣ်တဂၤလၢတဝီဃၢၤလီၤန့ၣ် ပှၤရိၣ်က့ၤအဟံၣ်အဃီ ပှၤဒွဲၣ်ထီၣ်က့ၤခဲလၢာ်ခဲဆ့တဲဝဲ. သနာ်က့န့ၣ်နၤ မိၤဆိဖးဒိၣ်ဖးဂုၢ်သီန့ၣ် အတခွါဖါသ့ၣ်သံလီၤန့ၣ် ဃုအီၣ်ဃုအီတၢ်ဒုး မ့ၢ်တဲလၢဖုၣ်န့ၣ် တကိးတအိၣ်လၢၤဘၣ်နီၤ အိၣ်က့ၤတဂၤလီၤယ့ၢ်လီၤတဲဝဲ. လုၢ်အီၣ်က့ၤသးသမူနီၤ ဃုအီၣ်ဃုအီတၢ်တဲဝဲတဘိဘိ တယံၤယံၤ တယံၤယံၤတဘိဘိဒ်န့ၣ်လီၤတဲဝဲ. အါ ဘၣ်တနံၤနီၤ ဘၣ်တနံၤလီၤနၤ ပှၤဒူဖိတဝီဖိနီၤ ဘၣ်ဒီးလၢတဝီဂၤန့ၣ် ဟဲထီၣ်ဃုအီၣ်ဃုအီတၢ်ဘၣ်ကျဲဖဲန့ၣ်အိၣ်ဒီးက့ၤတဲဝဲ. ဘၣ်ကျဲဖဲန့ၣ်အိၣ်လီၤနၤ မ့ၢ်ဘၣ်တဲလၢအဖုၣ်န့ၣ်နီၤ ဟဲအိၣ်ဘှံးအိၣ်သါဖဲန့ၣ် မိၤဆိဖးဒိၣ်ဖးဂုၢ်သီန့ၣ် ကွၢ်လီၤဝဲပှၤတမှံၤတဘျီနီၤ အိၣ်လၢလၤကီဟဲထီၣ်ဒုး ကဘၣ်မ့ၢ်ပှၤဃုအီၣ်ဃုအီတၢ်လီၤ ကလဲၤသံကွၢ်သံဒိးကွၢ်တဘျီဘိ ဝဲထိလီၤခိၣ်လီၤန့ၣ် နဝဲလဲၤလီၤဝဲဒၣ်ဖဲပှၤတမှံၤတဘျီ ဟဲထီၣ်အိၣ်ဘှံးတဝီဃၢၤသ့ၣ်တဖၣ်န့ၣ် သံကွၢ်သံဒိးနီၣ်ဝဲမ့ၢ်ကဲဃဲ တၢ်အိၣ်ဒီးတီပျိတဂၤတခိၣ်တဲဝဲ. အိၣ်ဒီးတီပျိတဂၤခိၣ်လီၤနၤ ခဲန့ၣ်နၤ သကိးအိၣ်မးသၢဂၤဒီးက့ၤတဲဝဲ. မိၤဆိဖးဒိၣ်ဖးဂုၢ်သီတဲဝဲဒီး ပလီၢ်ဒိၣ်ဖုတဲဝဲ ခွါတဲဝဲလဲၤဃုဃုအီၣ်တၢ်ဝဲ ကထီၣ်ဝဲဖဲနတဝီတလၢထီၣ်တဝီလိၤလိၤန့ၣ်ဒီး ဘၣ်တသီခံသီကျဲလီၤက့ၤ ပှၢ်အိၣ်ဖဲတဘ့ၣ် ပှၢ်ဖဲတဘ့ၣ်န့ၣ် ပှၢ်တၢ်လီၢ်တၢ်ကျဲဒုးဘၣ်ဃးလၢတၢ်ဖိတၢ်လံၤဒုးအိၣ်ဘၣ်မျိုးမျိုးလီၤ. ကလဲၤမံတ့ၢ်ဖဲနီၢ်ခံသီသၢသီ တၢ်ဖိတၢ်လံၤညၣ်ဒုး နကွၢ်ဒ်ယၤအံၤဟဲဝံတဃာ်တဂၤတဖျၢၣ် ပှၤကညီလၢညါနီၤ ဟးမံလၢသ့ၣ်ပူၤပှၢ်ပူၤန့ၣ်တဲဝဲ ထံပာ်ဃာ်ဝံပာ်ဃာ်လီၤ. မ့ၢ်န့ၢ်ဝဲတၢ်ဖိတၢ်လံၤဒီးသၣ်ဃ့ဝဲက့ၤဝံလၢတကွံလၢ်လိၤလၢဃာ်ပူၤတဲဝဲ ဝ့ၢ်တၢ်ဘၣ်န့ၣ် မိၤဆိဖးဒိၣ်ဖးဂုၢ်သီသးလံ တဲဝဲနီၤ ပှၢ်ဃုအီၣ်ဃုအီတၢ်ဒုး တၢ်လီၢ်တီၤဒုးတသီခံသီကျဲဒုးလဲၤတုၤဘၣ်နီတဘျီဘၣ်နီၤ. နာ်က့ဒုးဘၣ်ဒီးကဘၣ်လဲၤပိာ်ဝဲဒၣ် ပှၤသ့ၣ်တဖၣ်အခံနီတကၠိဝဲဒုး ဒီးတမ့ၢ်ဘၣ်ခွါ မ့မ့ၢ်ဒ်န့ၣ်ဒီး မ့ၢ်ပာ်တမုၢ်ပာ်တကိးသုသ့ဒီးက့ယၤနၤ ကလဲၤပိာ်ကွၢ်သုခံတဘျီဖိ သးဝဲသးအိၣ်ဖဲတဝီပူၤဒုး ကဲထီၣ်ဝဲဒၣ်မိၤဆိတဂၤဒီးက့တဲဝဲ. ခဲန့ၣ်သၢဂၤန့ၣ် ကွၢ်သးယၢ်ခီယၢ်ခီလီၤန့ၣ် မ့မ့ၢ်ဒ်န့ၣ်ဒီးလဲၤကွၢ်ယၤကွၢ် လဲၤအါတမူအါတကိးနီၤ မ့ၢ်တဝီဖျၢၣ်ပူၤဒုးဖဲထီၣ်ဒီး အိၣ်ဘှံးဖဲတဝီကတီၢ်ထံးအံၤ သ့ၣ်ညါပှၤညီဒုးတအိၣ်နီတဂၤဘၣ်. သ့ၣ်ညါဝဲတၢတၢနၤတဂၤလီၤတဲဝဲ. ဒ်န့ၣ်ဒီးပာ်တမူပာ်တကိးယၤတဲဝဲ ကဲ မ့မ့ၢ်ဒ်န့ၣ်သုအိၣ်ဘှံးတဝီဃၢၤဒုးလိၤညါဘၣ် လဲၤလီၤအိၣ်ဘှံးလၢသးဟံၣ်န့ၣ်တဲဝဲ. တဲအသးဘၣ်နၢ်ဘၣ်နၢ်လီၤန့ၣ်နၤ ပှၢ်သၢဂၤန့ၣ်သးခုထီၣ်လံနီၤ. အပှ့ၢ်တူၢ်လီၤနၤသၢဂၤတဲဝဲ ပိာ်ထီၣ်ဝဲမိၤဆိဖးဒိၣ်ပကတဲမးနီၤ ဖးဂုၢ်သီခံန့ၣ်ဝဲ. ပိာ်ပိာ်ပိာ်က့ၤလီၤတုၤဝဲမိၤဆိဖးဒိၣ်ဖးဂုၢ်သီဟံၣ်လီၤနၤ မိၤဆိဖးဒိၣ်ဖးဂုၢ်သီန့ၣ် ပာ်လီၤအီၣ်ဝဲနီၤ. တဘျုးလၢ်သဲးသၣ်မိၤထူမိၤခွါမတၤနီၤ အီၣ်ဝဲအီဝဲမတၤဝံၤလၢာ်လီၤန့ၣ် တဘျီန့ၣ်နၤ မံတ့ၢ်ဖဲတနၤနီၤ. တုၤလၢမုၢ်ဆ့ၣ်ဝီလီၤန့ၣ် မိၤဆိဖးဒိၣ်ဖးဂုၢ်သီတဲကျၢၢ်ဘၣ်ကွံာ်ဝဲအမါနီၤ ဒီးအဖိလီၤန့ၣ်တဲဝဲ ပိာ်ထီၣ်ဝဲဒၣ်အခွါသၢဂၤန့ၣ်အခံန့ၣ်လီၤနီၤ. မၤသးလၢအကျါန့ၣ် အညၣ်ပှၢ်တပျၢ်အိၣ်တဂၤနီၤ ခိၣ်ဆူၣ်ထီတဲဝဲ. တဘျီန့ၣ်နၤလဲၤလီၤနီၤ တသီဘၣ်တသီ တသီဘၣ်တသီလီၤနၤ ကွၢ်ကၠိလီၤဝဲပှၢ်ဖးဒိၣ်ဖဲန့ၣ်ထံၣ်လံတဲဝဲ. တဲထီၣ်မိၤဆိဖးဒိၣ်ဖးဂုၢ်သီန့ၣ် နတဝီအိၣ်ဖဲအံၤဒီးခွါနလဲၤတတုၤနီတဘျီယၤ ဒီးသးလဲၤတတုၤနီတဘျီလဲၣ်ခွါတဲဝဲ တၢ်လီၢ်တီၤ တၢ်လီၢ်တီၤတၢ်ဖိတၢ်လံၤအါမး သနာ်က့တၢ်လီၢ်ဆူၣ်တၢ်လီၢ်ကိၤဒီးက့တဲဝဲ. အုယၤအုယၤ ပှၢ်တဘျီန့ၣ် အိၣ်ဘှံးအိၣ်သါလီၤန့ၣ် လဲၤလီၤဖဲပှၢ်ကတီၢ်ထံးန့ၣ်လီၤ. လူၤစါကွၢ်တၢ်ယၢ်ခီ ယၢ်ခီယၢ်ခီနၤ တဘျီန့ၣ်နီၤ ဖီအီၣ်တံၤအီၣ်အီၣ်မ့ၤအီထံမတၤဝံၤလီၤဒီး မၤသးကွၢ်လီၤခီၣ်ထံးဒုးဖျါ ကွၢ်ကၠိဒုးဖျါတယံာ်လၢၤဘၣ်တဲဝဲ. လီၤဂာ်မးဒ်သိးတၢ်ဖိတၢ်လံၤနီၤ ဟးလီၤခီလီၤတဲဝဲ. ပှၢ် သီၣ်မးဃီဃာ်ဃီဃာ်နၤ အ့ဟ့ၣ် တၢ်သီၣ်ဒီဒူၣ်ဒီထၢတခါနၤ လဲၤကွၢ်ကွၢ်ဘျးဘိလၢညါ နံၣ်ကဒါဘူးထီၣ်လၢပှၢ်ခၢၣ်သးလီၤတဲဝဲ. ကၠီထီၣ်ဒီးကျိဒီးဝၣ်န့ၣ်နၤ ကၠီထီၣ်ဝဲဒီးကၠွဲဘိန့ၣ် လဲၤလီၤဝဲန့ၣ် လဲၤလီၤဝဲဘူးထီၣ် ဘူးထီၣ်တဘူးတယံၤလီၤန့ၣ် ပှၢ်ထံၣ်ဝဲလၢမိၢ်ဖးဒိၣ်တဆူတဲဝဲ. ဝံၣ်မိၢ်ဖးဒိၣ်ဆူန့ၣ် တၢ်ဖိတၢ်လံၤသူပာ်တဲဝဲ. ဝံၣ်သနာ်က့တၢ်ထံၣ်ဝဲဒၣ်ပကတဲမးနီၤ ဘၣ်ဃးလၢ မ့ၣ်အူဖးဆါသ့ၣ်တဖၣ်န့ၣ် တၢ်တပျံၤအီၤလၢၤဘၣ်တဲဝဲ. ဝံၣ်တဘျီန့ၣ်နၤ တၢ်ဖိတၢ်လံၤသ့ၣ်တဖၣ်န့ၣ်နီၤ မ့ၣ်အူဖဲလဲၣ်အိၣ်ဖဲလဲၣ်တဲတဘၣ်ဝဲတဲဝဲ. မ့ၢ်တၤဒိၣ်ဧါ မ့ၢ်ခံယုၢ်ဧါ မ့ၢ်ဘီသိၣ်ဧါ မ့ၢ်ကဆိဧါကဆီဧါနီၤ. ဝံၣ်တဘျီန့ၣ်နၤ ဟဲဝးတရံးမးဝဲသ့ၣ်ဝးဝးတဲဝဲ. လၢဝးတရံးမးဝဲသ့ၣ်ဝးဝးလီၤန့ၣ် ဝံၣ်ဝးသၢန့ၣ် ကနၣ်ဝဲတလိၤညါလၢၤဘၣ်နၤ တၢ်ဆိကမိၣ်ဆူၣ်နီၤ. ဆိကမိၣ်သးဒီးကမၤလီၤတၢ်သ့တၢ်ဘၣ်ဒီးယံၣ်တၢ်န့ၣ် မၤလီၤတၢ်သ့တၢ်ဘၣ်တချုးဘၣ်နၤ. တဘျီန့ၣ်ခွါဧၢ မၤခီၣ်မ့ၢ်ချံနၤ. လၢခွါဧၢ မၤခီၣ်မ့ၢ်ချံလီၤန့ၣ် ဒီးမုၢ်နၤတၢ်ခံးနၤဧၢ ဒီးပှၢ်ဒိၣ်ပှၢ်ထီနီၤ တလဲၤဘၣ်နီတဘျီဒ်န့ၣ်လီၤန့ၣ် ကွၢ်ဖဲခိၣ်ကဒိနၤကနၢလီၤနၤ. ဝံၣ်ကၠီထီၣ်ဒီး ကၠွဲဘိတဂၤဘိလီၤန့ၣ် ကၠီထီၣ်လီၤဝဲ. လၢလီၢ်ခံန့ၣ်နၤ လူၤလူၤလူၤနီၤ တၢ်ကလုၢ်န့ၣ်သီၣ်တပြံဘၣ်တဲဝဲ. လၢလူၤလူၤလီၤနၤ ပှၢ်တဘျီန့ၣ်နၤ နၤစံၣ်ယၤစံၣ်လီၤတဲဝဲ. နၤစံၣ်ယၤစံၣ် နၤစံၣ်ယၤစံၣ်န့ၣ်နၤ ပဝ့ၢ်မ့ၢ်တုၤဖဲလဲၣ်တုၤဖဲလဲၣ်တဲတဘၣ်ဘၣ်နၤ. မ့ၢ်ဘီသိၣ်ကိးဧါ ခ့ယုၢ်ကိးဧါ ကဆီကိးဧါ တၢ်သူကိးဧါဒုးတဲတဘၣ်လီၤဝဲ. တဘျီနၤဝ့ၢ် ထီၣ်ကစၢၢ် ထီၣ်ကစၢၢ် ထီၣ်ကစၢၢ်နီၤ စံၣ်ပြၢသးတဂ့ၤ လူၤဃုလိာ်သးတဘၣ်ဘၣ်တဲဝဲ. ထီၣ်လီၤတဲဝဲ ထီၣ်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  ပှၢ်ထီၣ်လီၤန့ၣ် အတၢ်န့ၣ်နံၣ်လၢ 4 ခိၣ်တဲဝဲ သနာ်က့န့ၣ် အဝဲသ့ၣ်န့ၣ် ခီဖျိလၢပျံၤတၢ်ဖုးတၢ်စ့ဒိၣ်လီၤန့ၣ် မ့ၢ် 4 ခိၣ်ဧါ မ့ၢ် 4 ကျါဧါနီၤ တၢ်ပလီၢ်သူၣ်ပလီၢ်သးဒုး တချုးထၢသးဘၣ်တဲဝဲ. တဘျီန့ၣ်နၤ လဲၤလိၤလိၤဖဲတၢ်လူၢ်ဒီခိၣ်န့ၣ် လီၤတဲာ်တဂၤလီၤမၢ်ပၢၢ်တဲဝဲ, လဲၤထီၣ်တဂၤဂၤ ကအံၣ်ပီသးခံဒီဂ့ၢ်န့ၣ် လီၤတဲာ်ဝဲကိးဂၤဒဲးတဲဝဲ. လီၤတဲာ်ဝဲကိးဂၤဒဲးတထံၣ်န့ၣ် တဘျီန့ၣ်တဲတဂ့ၤတဲဝဲ မ့ၢ်သံအမူအဒုးတဲတဘၣ်ဘၣ်တဲဝဲ. တဘျီန့ၣ်နီၤ တနၢ်ဟူဒီးတၢ်သီၣ်တၢ်သဲနီတမံၤလၢ အိၣ်မးတၢ်ခံးသူလၢန့ၣ် အိၣ်မးဘှ့ၣ်ယုၢ်တဲဝဲ. အိၣ်မးဘှ့ၣ်ယုၢ်လီၤနၤဝံၤဒီးသၣ်တဂၤအံၤဒီး ကၢ်လီၤခီလီၤ သးအိၣ်မးလၢဘျံးဆံးဒၢးအီၤတဲဝဲ. ပှၤတဘျီန့ၣ်နၤ အဝဲကွၢ်တၢ်ယၢ်ခီ ယၢ်ခီ ယၢ်ခီနၤ, တဘျီန့ၣ်နီၤ နၢ်ဟူထီၣ်ဝဲလၢ ပကတဲမးနီၤ ပှၤသးပှၢ်တဲတၢ်သီၣ်တဂၤ, အ့ဟ့ၣ် ဖုလံၤတဂၤနီၢ်သးလံဘၣ်နီၤ, ဂဲၤထၢၣ်ဂဲၤထၢၣ်တဲဝဲ. ပှၤဂဲၤထၢၣ်လီၤဒွဲၣ်ထီၣ်ဝဲဒၣ်မ့ၣ်အူနၤ ဒွဲၣ်ထီၣ်မ့ၣ်အူလီၤန့ၣ်တဲဝဲ. ပှၤဖုသးပှၢ်န့ၣ် လူၤဒွဲၣ်ကပီၤဝဲမ့ၣ်အူတဖျၢၣ်ဘၣ်တဖျၢၣ် တဖျၢၣ်ဘၣ်တဖျၢၣ်လီၤန့ၣ်တဲဝဲ. ထံၣ်ဝဲလၢအသကိးသၢဂၤန့ၣ်ဒီး ဆ့ၣ်နီၤအီၣ်တၢ်ဃဲဃဲဃဲတဲဝဲ, အီၣ်ဝဲမ့ၤဖိထံဖိဒီးတၢ်ဒိးတၢ်လၣ်မူးမူးနီၢ်နီၢ်နၤ. ဖုသးပှၢ်န့ၣ် ကွၢ်ဃီၤဝဲဒၣ်လၢမိၤဆိဖးဒိၣ်ဖးဂုၢ်သီခိၣ်န့ၣ်, ဒီးဖျီၣ်ဖုလံၤ နီၢ်ထီၣ်သးလံမ့ၢ်ဖုတဲ, နီၢ်ထီၣ်သးလံအဖုတဲဝဲ, ဒီးဖုသးတုၤဖဲလဲၣ်, နတုၤလၢဖုတဝီဘၣ်ကိၢ်ဘၣ်ဂီၤလၢတဂ့ၤ. ပှၤတဘျီန့ၣ်နၤ အဝဲကွၢ်လီၤန့ၣ် အသကိးသၢဂၤန့ၣ် အီၣ်မ့ၤဃဲဃဲဝံၤမးတဲဝဲ, အီၣ်မ့ၤညါပိာ်ငါပိာ်ငါပိာ်ငါနၤ, နတလီၤဘဲယၤအံၤ, သနာ်က့ဒီးနနီၢ်သးလံဧါ, မ့ၢ်နီၢ်သးလံဒီးအံၤ နသကိးခံဂၤသၢဂၤအီၣ်မ့ၤလီၤတဲဝဲ, အီၣ်က့ၤမ့ၤအီၣ်က့ၤမ့ၤနၤ, ပှၤဝဲနီၢ်သးလီၤဂာ်ဝံၤအီၤတန့ၢ်ဘၣ်နၤ, ပှၤကွၢ်ဃီၤဝဲဒိၣ်ဖုသၢဂၤန့ၣ်နၤ ဒီးတမ့ၢ်ဘၣ်ခွါ သုအီၣ်တၢ်ဝံၤဂၤလဲၣ်, လီၤဂာ်တၢ်တတူတတၢ်တဲတၢ်ဒီးဝဲတဲဝဲ, တၢ်အီၣ်မ့ၤအီထံမတၤဝံၤလီၤဒီးကစၢ်န့ၣ်ဒီး ပှၤမၤသးစုဃၢကီၢ်ဃၢဒ်န့ၣ်ဧါ. တဘျီန့ၣ်နၤ နၢ်ဟူတၢ်လၢတဝီခၢၣ်သးန့ၣ်နၤ တၢ်ကြၤသီၣ်လီၤဂာ်တဘူၣ်တပယၤသီၣ်ဒီးယလီၤတဲဝဲ, တဘူၣ်တပယၤသီၣ်န့ၣ် ပူၤဘျါ ပူၤဘျါနီၤ, ပှၤသၢဂၤန့ၣ် နၢ်ဟူထီၣ်တဘူၣ်တပယၤသီၣ်လီၤန့ၣ် ဝံၤ စုၣ်လီၤလီခီဖဲလီၤတဲဝဲ, စုၣ်လီၤလီခီသ့ၣ်ဖဲန့ၣ် တနီၣ် ပကတဲမးနီၤ သဲဃၢၤလီခီဘၣ်တဲဝဲ, သဲဃၢၤစုမတၤလီၤန့ၣ် တနီၣ်လီၤကျိ တနီၣ်လီၤဝၣ် တနီၣ်လီၤထၢၣ် တနီၣ်လီၤမုာ်လီၤဘၣ်, ညိလီၤဆီဆါဆီဆါအဒိၣ်ဖုသၢဂၤန့ၣ် ထိလီၤခိၣ်န့ၣ် လီၤဝဲဒၣ်ဖဲတၢ်သီၣ်တၢ်သဲတီၤန့ၣ်တဲဝဲ. ဝံၤဆိကမိၣ်ဝဲလၢအသးပူၤနီၤ အ့ၣ်ဒီးသးသကိးသၢဂၤအံၤဒီး ဟဲဃုခးဒီးပအီၣ်သးခံမူးမူးနီၢ်နီၢ်ဒီး, ဒီးတကျၢၤလိာ်သးဒီးသးလဲၣ် သးကးအီၤတကျၢၤလဲၣ်နၤ. အပှၤဖုဘၣ်ဒီးသးဂဲၤထၢၣ်တန့ၢ်ဒိၣ်ဒိၣ်ဂၤနၤဖု, ပှၤယီၢ်ဒ့မတၤတကံတကးဒီတဂၤနၤ, ဂဲၤထၢၣ်ကယီကယီအီၣ်ဆူၣ်န့ၢ်မံၤ, အံၤနကိးသၢဂၤဒီး အီၣ်မ့ၤအီထံဝံၤလဲၤကွၢ်ဘူၣ်ကွၢ်ပှဲၤဒ်ယၤဖုလံ, ဂဲၤထၢၣ်အီၣ်က့ၤ ဂဲၤထၢၣ်အီၣ်က့ၤတဲဝဲ. ပှၤတဘျီန့ၣ် ဝဲတ့ၢ်န့ၢ်ဆူၣ်ထီၣ်သးလဲၤလိၤလီၤဒီးနီၤ ကလဲၣ်အီၣ်ဝဲမ့ၤဖိထံဖိမတၤနီၤ ပှၤသးဆူၣ်အီၣ်တစဲးဖိယံၤတဲဝဲ. အပှၤဖုနတဝီဖျၢၣ်ဒီး မ့ၢ်တဝီဖဲလဲၣ်ဖုဘၣ်ယၤ, သးနီၣ်ဘၣ်ကယီကယီဘၣ်ယၤ ပလီၤတဲာ်ဘၣ်ယၤလၢလံခိၣ်ဒီးဖးထီညါဒီး, နသုလီၤတဲာ်တၢ်န့ၣ်နီၤ သနာ်က့န့ၣ် ဘၣ်လၢတၢ်ကပိာ်တၢ်ကပၢၤခိၣ်နီၤ, ဘၣ်လၢနသုတလီၤဘၣ်သံဘၣ် နသုဟဲအိၣ်ဖဲလီၤဖုလံတဲဝဲ ဘၣ်နီတမံၤဘၣ် ကးထံကးကိၢ်တၢ်တဂ့ၤ, ခဲကိးမုၢ်အိၣ်တနံၤနသုကသ့ၣ်ညါတၢ်အဆၢလီၤနၤ. ဝံၤတဘျီန့ၣ် မိၤဆိဖးဒိၣ်ဖးဂုၢ်သီန့ၣ် ကွၢ်ခိၣ်ကွၢ်နၢ်နၤ ထံၣ်ယၤတၢ်ဘၣ်လီၤနၤဧၢ, လီၤတဲာ်လၢလံခိၣ်ဖးထီညါနီၤ, နီၢ်သးခါဒီးမ့ၢ်တၢ်ဟဲထံၣ်ယၤတဘၣ်လၢၤနၤ. ဆ့ၣ်နီၤဝဲတဂၤနီၤ တဲတကိးဒၣ်ဖုသးပှၢ်တဂၤန့ၣ်နီၤ ကးဝဲဖုသးပှၢ်တဝီမံၤနာ်က့သ့ၣ်န့ၣ် ဖုသးပှၢ်တဲပျးအီၤဘၣ်တဲဝဲ. ကးဝဲပကတဲမးနီၤ, ပှၤတဂၤဂၤမံၤနာ်က့သ့ၣ်န့ၣ်နီၤ, အသကိးသၢဂၤနီၤ အဂ့ၢ်အကျိၤလဲၤကွၢ်ဘူၣ်နီၤ ကးဝဲနာ်က့သ့ၣ်န့ၣ်, မ့ၢ်ဘူၣ်ပှဲၤနီၤ မ့ၢ်မတၤလဲၣ်မတၤလဲၣ်နာ်က့သ့ၣ်န့ၣ် ဖုသးပှၢ်တဲပျးအီၤဘၣ်တဲဝဲ. တဘျီန့ၣ်တုၤလၢဘူၣ်ပှဲၤဝံၤလီၤန့ၣ် အသကိးသၢဂၤဟဲက့ၤလံတဲဝဲ. ပှၤဟဲက့ၤတဲနံၤတဲအ့တဲကြးပၠးနၤဧၢ တဲဝဲနီၤ တဘျီန့ၣ် ဟဲက့ၤ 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 ဟဲက့ၤလီၤနီၤ, ပှၤကွၢ်ကၠိန့ၣ် တၢ်တဲတၢ်လီၤနၤ, ဒီးဖျီၣ်ခွါ နီၢ်သးလံမုၢ်, နီၢ်သးလံအခွါ ဒီးနသုသၢဂၤဒီးအီၣ်မ့ၤအီထံဒီးတဲနၤသု သုတတဲယၤ, ညိလီၤမးဆီဆါဆီဆါလီၤမၢ်ဖဲန့ၣ် စံၣ်လီၤဖဲတဝီခၢၣ်သးန့ၣ်တဲဝဲ. ဘၣ်နီတမံၤ ဘၣ်နီတမံၤ ကဲကဲကဲ အဝဲဒီးအိၣ်ဘှံးအိၣ်သါမံက့ၤတဲဝဲ နအီၣ်မ့ၤဝံၤလံမ့ၢ်ဧါနၤ, အီၣ်မ့ၤဝံၤလံခွါတဲဝဲ. တဘျီန့ၣ်တဲတကိးဒၣ်ဖုသးပှၢ်တဂၤန့ၣ်နီၤ ဒီးလီၤဂာ်တၢ်သူၣ်ဖှံသးညီ လီၤဂာ်တၢ်သူၣ်ခုသးခုလီၤတဲဝဲ. သနာ်က့ပှၤကညီလၢမဲာ်တမုာ်နါတမုာ်ဘၣ် ပှၤကညီလၢတူၢ်ဘၣ်တဂၤန့ၣ်နီၤ မ့ၢ်ဝဲဒၣ်ဖးဂုၢ်သီလီၤတဲဝဲ. ပှၤဖးဂုၢ်သီဒုးတူၢ်ဝဲဒၣ်တမုာ်ဘၣ်ဒုးဖးဒိၣ်နၤ. သနာ်က့ဒီးပှၤသ့ၣ်တဖၣ်တယၤတဘၣ်လၢသးသကိးသ့ၣ်တဖၣ်အံၤနၤ. တဘျီန့ၣ်နၤ နၤတဲယၤတဲလီၤန့ၣ်ဒီး မံသပ့ၤဘၣ်သးန့ၣ်လီၤတဲဝဲ. တုၤလၢမုၢ်ဆ့ၣ်ဝီလီၤန့ၣ် တဘျီန့ၣ်နီၤ ဆၢထၢၣ်ဖီမ့ၤဖီထံမတၤဝံၤလီၤန့ၣ် တဘျီန့ၣ်နီၤ လဲၤလီၤဝဲလၢတဝီခၢၣ်သးန့ၣ်ဝဲ. ဖုသးပှၢ်န့ၣ်နီၤ လဲၤဂုာ်ဝဲသ့ၣ်တဝီခၢၣ်သး ပိာ်ဒီးဖုသးပှၢ်ခံတဲဝဲ. ပိာ်ထီၣ်ဝဲဖုသးပှၢ်ခံလီၤန့ၣ် နပှၤလၢအကျါန့ၣ်တဲဝဲ ကၠီဒီးနီၣ်ကံဖးထီတဂၤနၤ, ဟ့ၣ်ဟ့ၣ် ဖိလၢာ်လံဧါ ဖိလၢာ်လံဧါနၤ, ဖိလၢာ်လံဧါနၤ, လၢဖိလၢာ်လံဧါလီၤနီၤ ပှၤတဘျီန့ၣ်နၤ တဝီသးပှၢ်ပကတဲမးနီၤ အိၣ်လၢပှၤကညီအကျါန့ၣ်တဲဝဲ, တဲထီၣ်ဝဲဖဲတၢ်နီၣ်ကံကစၢ်န့ၣ်မးနီၤ, ဖိလၢာ်လံဧါသုနၤ ပုၢ်ဒ့တဲဝဲ ကဲကဲ ပကနီၣ်နီၣ်ကံလီၤတဲဝဲ, ပှၤတဘျီန့ၣ်နၤ ပှၤနီၣ်ထီၣ်လံတဲဝဲ, ပှၤနီၣ်ထီၣ်ဘျီန့ၣ်တဲဝဲနီၤ ပှ့ၤပှၤကညီဒီတဝီတဲဝဲ, ပၣ်ဃုာ်ဝဲဒၣ်ဒီးမိၤဆိဖးဒိၣ်ဖးဂုၢ်သီဒီးသကိးသၢဂၤန့ၣ် ပိာ်ထီၣ်ပှၤခံလီၤတဲဝဲ, ပိာ်ထီၣ်ပှၤခံလီၤ အ့ၣ်ဒီးပှၤသ့ၣ်တဖၣ်ဒီး ပိာ်သးခံဒီဂ့ၢ်နၤ, ဒီဒူၣ်ဒီထၢဒီးမ့ၢ်ကလဲၤဖဲလဲၣ် ကလဲၤပိာ်ပှၤခံတဂၤအံၤ, လၢကလဲၤပိာ်ခံတဂၤအံၤဘျီန့ၣ်နၤ ဖုသးပှၢ်န့ၣ် လၢပှၤကျါဒီးပာ်ထီၣ်က့ၤတဲဝဲ ပှၤတဘျီန့ၣ်နၤ တဝီသးပှၢ်တဲ ဟိ ဖိဒိၣ်နတပၣ်ဒံးဘၣ် နတပၣ်ဒံးဘၣ်တဲဝဲ, က့ၤအိၣ်ဘှံးအိၣ်သါက့ၤလၢဖုသးပှၢ်န့ၣ်ဟံၣ်န့ၣ်နဝါ, သနာ်က့န့ၣ် နၤနုၤနတပၣ်ဘၣ်တဲဝဲ, ဒီးတမ့ၢ်ဘၣ်ဒီး နသု ပျဲလဲၤပှၤကညီဒီဒူၣ်ဒီထၢညါဒီး မ့ၢ်ဘၣ်က့ၢ်မံၤမံၤဒီး, ခဲကီးနသ့ၣ်ညါဘၣ်တၢ်အဆၢလီၤ ဖိဒိၣ်တဘၣ်နီတမံၤဘၣ် က့ၤက့ၤအိၣ်ဘှံးအိၣ်သါဖဲ ဖုသးပှၢ်န့ၣ်ဟံၣ်န့ၣ်တဲဝဲ, ပှၤဒီးပှၤနီၣ်ကံၤအီၤယၤန့ၣ် ဝဲကဘၣ်က့ၤဝဲဖုသးပှၢ်ဟံၣ်န့ၣ်တဲဝဲ ပှၤကွၢ်ကၠိဝဲန့ၣ်ဖျါကဒၢကဒၢဒီး အ့ၣ်ဒီးပှၤသ့ၣ်တဖၣ်ဒီးဝၢ်လီၤမးလၢကစၢၢ်ဖးဒိၣ်ဖျၢၣ်န့ၣ် ကိးပူၤန့ၣ် အိၣ်ဒီးကျဲတဘိဖဲန့ၣ်ဝဲ, ဝံၤတဘျီန့ၣ်နၤ လဲၤဝၢ်လီၤ တလၢလံဧါ တလၢလီၤန့ၣ်ဒီး မိၤဆိဖးဒိၣ်ဖးဂုၢ်သီန့ၣ် အိၣ်လၢဟံၣ်ပူၤန့ၣ် ကွၢ်ကၠိဝဲဖျါလီၤတဲဝဲ, ဒီးကျိအမိၢ်ဒီးထၢၣ်န့ၣ်အိၣ်လီၤတဲဝဲ, သနာ်က့လၢသကိးန့ၣ် ကျိအမိၢ်ထၢၣ်ဒုးတပၣ်ဘၣ် တဘျီန့ၣ်နၤ နၢ်ဟူလီၤဝဲဖဲ ကစၢၢ်ဖးဒိၣ်ဖျၢၣ်န့ၣ် ကိးပူၤန့ၣ် တၢ်သီၣ်ဝဲတခါတဲဝဲ, ဝံၤကိးပသူကိးပတီၤလီၤ တၢ်ဖးဒိၣ်ကလုၢ်န့ၣ်, လၢကိးပသူကိးပတီၤဝဲဒ်န့ၣ် တပာ်အီၤလီၤန့ၣ် နဝၤလဲၤဝၢ်လီၤသ့ၣ်တဖၣ်န့ၣ် ကိးပသူလံတဲဝဲ, ဆါ ဆါရၤမး ဘၣ်နီၢ်နီၢ်ဒ် တူၢ်တပ့ၢ်လၢၤဘၣ်ဘၣ်တူၢ် တူၢ်တပ့ၢ်လၢၤဘၣ်တူၢ်နၤ, ဝံၤဘၣ်နီၢ်နီၢ်ဒ် တၢ်ထွံၣ်မီၤထီဖုမ့ၢ်ဘီသိၣ်ကိးနၤ, မ့ၢ်တၢ်ဟူးတၢ်ဃီၤကိးသီၣ်ဒုးတဲတဘၣ်တဲဝဲ, ပှၤကညီသ့ၣ်တဖၣ်န့ၣ် လီၤဂာ်တူၢ်ဘၣ်တၢ်နးနးကျံၤကျံၤဒီး ဒီဒူၣ်ဒီထၢနီၤ လဲၤဝၢ်လီၤဖဲန့ၣ်ဝဲ, တမီၢ်ဘၣ် တဲဝဲဘူးလၢမုၢ်လီၤယၢၤဘီဘီဘီန့ၣ် ပှၤသ့ၣ်တဖၣ်န့ၣ်ဟးက့ၤလံနၤ, ပှၤသ့ၣ်တဖၣ်န့ၣ်ဟးက့ၤနာ်က့သ့ၣ်န့ၣ်နီၤ လီၤဂာ်ဒ်သိးတၢ်သူၣ်ဖှံသးညီလီၤတဲဝဲ, ဟဲက့ၤ ဟဲက့ၤ ဟဲက့ၤတုၤဝဲတဝီဘျီန့ၣ် တီၢ်ပြးသးဒီးကစၢ်ဟံၣ်ကစၢ်ဃီတဲဝဲ, တဘျီန့ၣ်ဖုသးပှၢ်ဒီး မိၤဆိဖးဒိၣ်နီၤ ဖးဂုၢ်သီသကိးသၢဂၤန့ၣ်တဲဝဲ ဟးက့ၤဝဲန့ၣ်နီၤ ပှၢ်တဲနံၤတဲအ့ဒဲစုပီၢ်ခီၣ်ကယၤန့ၣ်တဲဝဲ လီၤဂာ်ဒ်သိးအဝဲသ့ၣ်နီၤ ဘၣ်ဒီးပာ်လီၤသးဒ်သိးကစၢ်ဒူကစၢ်တဝီနၤ, ဝံၤမိၤဆိဖးဒိၣ်ဖးဂုၢ်သီန့ၣ် ထံၣ်ယၤတဘၣ်ဘၣ် ထံၣ်ယၤတဘၣ်တဂၤ, ပှၢ်တဘျီန့ၣ်နၤ ဟးက့ၤထီၣ်ဝဲနီၤ ကျီကျါကျီကျါကျီကျါနၤ, ဖလံ ဖလီၢ်ဒၣ်အံၤ အိၣ်ဆူၣ်ထီၣ်စဲးဖိလံဧါနၤ, အိၣ်ဆူၣ်ထီၣ်စဲးဖိလံဖုတဲဝဲ, နနၢ်ဟူဧါန့ၣ် မ့ၢ်ကီးဖဲပလဲၤတၢ်န့ၣ် သ့ၣ်ညါဘၣ်နၤဖုတဲဝဲ, ခဲကီးနသ့ၣ်ညါဘၣ်လီၤနီၤ မုၢ်နံၤမုၢ်သီတဘၣ်ဒံးဘၣ်ဖုလံ, မုၢ်နံၤမုၢ်သီမ့ၢ်ဘၣ်န့ၣ် ကဘၣ်တဲပျးတၢ်တၢ်နၤလီၤမ့ၢ်နီၤ, ပှၢ်တဘျီန့ၣ်သကိးသၢဂၤန့ၣ်နၤ, တၢ်ကွၢ်အီၤဒီးတၢ်တဲတၢ်လီၤဒ်သိးလၢညါဝဲမ့ၢ်နီၤ, သနာ်က့ဒီး အီၣ်ဝဲမ့ၤဖိထံဖိန့ၣ်တဲဝဲ ဖီအီၣ်တံၤအီၣ်မ့ၤအီထံမတၤဝံၤမုၢ်ဟါလီၤမံၤ မိၤဆိဖးဒိၣ်ဖးဂုၢ်သီန့ၣ် ပာ်ထီၣ်စုလၢမဲာ်တူၢ်ဂီၢ်န့ၣ် ဃၣ်သးယၢ်ကီ ယၢ်ကီ ယၢ်ကီနၤ, ဒီးတဝီလၢဒီးကလီၤခီလီၤထံယၤတဘၣ်လဲၤဒၣ်အံၤ မ့ၢ်တုၤဖဲလဲၣ်, ကဒီးတဝီမတၤလဲၣ် ဖုသးပှၢ်တဲပျးယၤဒီးက့ၤဝဲ, မ့ၢ်ဘၣ်စးဝဲတဝီ မ့ၢ်တဝီကျဲလၢဖဲလဲၣ်နီၤ သးကဘၣ်က့ၤလီၤနၤ, ပှၤသးအိၣ်ယံာ်ယံာ်ဖဲဒုးကဲထီၣ်ဘၣ်နၤ, အဝဲဒီးသးဖိသးမါဒီးကဘၣ်ကိၢ်ဘၣ်ဂီၤတၢ်သးဂီၢ်ယံာ် အိၣ်ယၤဒုးကဲထီၣ်ဘၣ်ကဲထီၣ်ဘၣ်နၤ, ခဲမုၢ်ဆ့ၣ်ဒုး ကဘၣ်စးဝဲဖုသးပှၢ်တဂၤဒ်နီၤ, မိၤဆိဖးဒိၣ်ဖးဂုၢ်သီန့ၣ် ပာ်လီၤသးဒ်န့ၣ်တဲဝဲ တုၤလၢမုၢ်ဆ့ၣ်ဝီလီၤန့ၣ် နတဘျီန့ၣ် အီၣ်မ့ၤအီထံမတၤဝံၤလီၤန့ၣ် ညိလီၤဒီးလံ တဲဝဲဒၣ်, ကိးဖှိၣ်ဝးဖှိၣ်လီၤသးလံဖဲတဝီန့ၣ်, ဝံၤတဘျီန့ၣ်နၤ မိၤဆိဖးဒိၣ်ဖးဂုၢ်သီန့ၣ် တဲဝဲဒၣ် ဟၢဖု, ဟၢဖု, အိၣ်ခိးကိးဖု, အိၣ်ခိးချၢတဘၣ်ဖုလံ, အံၤတဝီသးပှၢ်ဒီး တဝီသးပှၢ်ခီၣ်ထံးန့ၣ် ကိးဖှိၣ်တၢ်လံ ကဘၣ်လဲၤဒီးလီၤတဲဝဲ, အပှၤကွၢ်ကိးကွၢ်နးဖျါလီၤနၤ ဆ့ၣ်နီၤဝဲန့ၣ်နီၤ လဲၤပိာ်ဝဲခံတဘူၣ်လၢၤဘၣ်တဲဝဲ မ့ၢ်လဲၤပိာ်ဒီးမ့ၢ် တဝီသးပှၢ်ထံၣ်အီၤအဂီၢ်မ့ၢ်အါက့ၤန့ၢ်အီၤနၤ တဲတဘၣ်ဘၣ်ဒီး, တဘျီန့ၣ်က့ၤလီၤဝဲန့ၣ်နီၤ ပှၤသ့ၣ်တဖၣ်န့ၣ် က့ၤလီၤဖှိၣ်ဝဲတဝီဘျီန့ၣ် ထီၣ်ဝဲဒၣ်ဖဲကစၢၢ်ဖးဒိၣ်ကိးပူၤန့ၣ်တဲဝဲ, လဲၤဝါလီၤဖဲန့ၣ် တဘျီန့ၣ်နၤ တၢ်ဖးဒိၣ်န့ၣ်အကလုၢ်သီၣ်တဲဝဲ ဝ့ၢ်ဘီသိၣ်တၢ်ကဝဲၤကလုၢ်ဧါ, မ့ၢ်တၢ်ဖိတၢ်လံၤကလုၢ်ဧါနီၤ တၢ်ကလုၢ်ဒုးမ့ၢ်ပှၤကိးပသူပှၤဟီၣ်သီၣ်ဧါနၤ ဒီဒူၣ်ဒီထၢတဲဝဲ, သီၣ်မးပူလုပၢ်လါပူလုပၢ်လါနၤ ပှၤတဖျါဖိလီၤဘီမုၢ်လီၤယၢၤဘီဘီန့ၣ်ဒီး တၢ်န့ၣ်လီၤမၢ်ဝဲန့ၣ်လီၤ. ဟဲက့ၤဒီးလီၤတဲဝဲ, ပှၤမၤယါန့ၣ်ပှဲၤထီၣ် 7 သီတဲဝဲ, မၤဝဲယါန့ၣ်ပှဲၤထီၣ်ဝဲ 7 သီလီၤန့ၣ်နီၤ ပှၤတၢ်တနံၤဖုသးပှၢ်တဲထီၣ်ကဲဖုလံၤ, အဝဲအံၤန့ၣ်နီၤ နကဘၣ်ပာ်လီၤတၢ်တနံၤညါအံၤ, သနာ်က့န့ၣ်နီၤ နအဲၣ်ဒိးက့ၤနတဝီဒီးယဲၢ်နၤဖုလံၤ အပှၤဖုအဲၣ်ဒိးက့ၤတဝီယၤ ပလီၤဖးဒီးပတဝီဖးယံာ်လံဒီး, သနာ်က့န့ၣ် တနံၤညါအံၤဒီး အီၣ်မ့ၤအီထံမတၤမ့ၢ်ဝံၤလီၤန့ၣ် ပိာ်ထီၣ်ဖုခံအီၤ, အသကိးသၢဂၤန့ၣ် တၢ်ကွၢ်တၢ်နံၤထီၣ်ကမူၣ်မူၣ်နီၤလီၤဂာ်တၢ်တဲတၢ်ဒီးအီၤဘၣ်တဲဝဲ တဘျီန့ၣ်နၤ အီၣ်မ့ၤအီထံမတၤဝံၤလီၤန့ၣ် တဝီသးပှၢ်န့ၣ်ကိးဖှိၣ်ဝဲညီလံနၤ, တဝီသးပှၢ်န့ၣ်ကိးဖှိၣ်ဝဲညီလီၤန့ၣ်နီၤ လဲၤလီၤဝဲဒၣ်ဖဲတဝီပူၤန့ၣ်တဲဝဲ ဖှိၣ်လၢာ်လံဧါ ဖှိၣ်လၢာ်လံလီၤန့ၣ် တၢ်စံးထီၣ်သးတဂ့ၢ်န့ၣ် ပိာ်ထီၣ်သးခံလီၤတဲဝဲ, မုၢ်မုၢ်ခွါခွါနီၤ သူၣ်စၢ်သးဘီၣ်တဲဝဲ, မုၢ်လံၤမုၢ်ပှၢ်နီၤ ဒီဒူၣ်ဒီထၢတဲဝဲ, ပီသးခံလီၤန့ၣ် မိၤဆိဖးဒိၣ်ဖးဂုၢ်သီန့ၣ်နီၤ ဝံထီၣ်ဝဲဒီးထၢၣ်ဒီးတီၢ်ပျိမုၣ်နီၢ်တဲဝဲ, ကၠီထီၣ်ဝဲထၢၣ်ဖျၢၣ်တီၢ်ပျိတကိးတဲဝဲ, အဝဲအံၤန့ၣ် နလဲၤသ့လံနီၤ တနံၤညါအံၤ, သနာ်က့န့ၣ် ခဲကိးမးနကသ့ၣ်ညါဘၣ်လီၤ လၢညါန့ၣ် နလဲၤဃ့လဲၤတဘျီလံ နတလဲၤဘၣ်မ့ၢ်ဧါ, မ့ၢ်တဝီသးပှၢ်လၢညါယသးလဲၤဃ့လဲၤတဘျီလံ သးတလဲၤဘၣ်, တဘျီညါနလဲၤဘၣ်လံတဲဝဲ, နၤဒုးနလဲၤဘၣ်ဒုးနဟးက့ၤတန့ၢ်လၢၤဘၣ်နၤ တဝီသးပှၢ်န့ၣ်တဲထီၣ်ဝဲ, သးဟးက့ၤတန့ၢ်လၢၤဘၣ် လၢကျဲမတၤလဲၣ် တဝီသးပှၢ်, နဟးက့ၤန့ၢ်လၢၤဘၣ် နကဘၣ်က့ၤလၢနကစၢ်ဒူကစၢ်တဝီလီၤတဲဝဲ, သးတဲန့ၣ်ပှဲၤလီၤ နအီၣ်ဘၣ်လီၤ လဲၤလဲၤလဲၤဆူညါန့ၣ်တဲဝဲ, ပီထီၣ်ဝဲပှၤခံန့ၣ်နီၤ မိၤဆိဖးဒိၣ်ဖးဂုၢ်သီန့ၣ်ဒီးတီၢ်ပျိဒီးထၢၣ်တမီၤန့ၣ်နၤ လၢပှၤလီၢ်ခံန့ၣ် လီၢ်ခံကတၢၢ်လီၤတဲဝဲ, ပီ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 ဝဲတဘျီန့ၣ်နၤ ကွၢ်ကၠိဝဲလၢကစၢၢ်ဖးဒိၣ်ဖျၢၣ်နီၤ, ကြဲးဖးဒိၣ်ဝဲခံဘ့ၣ်တဲဝဲ, ကြဲးဖးဒိၣ်အိၣ်ထီၣ်ဝဲခံဘ့ၣ်န့ၣ် အုၣ်ထီၣ်ဝဲသးကွၢ်ကျါနၤ, ပှၤတဘျီန့ၣ်လဲၤဝါလီၤန့ၣ် နဝံၣ်တဘျီန့ၣ်နၤ မ့ၣ်အူဖးဆါကဲထီၣ်လံနၤ, မိၤဆိဖးဒိၣ်ဖးဂုၢ်သီဆိမးလီၢ်ခံရီလဲၤဘှါနၤ, မ့ၣ်အူကဲဘၢၣ်ဘၢၣ်တဲဝဲ, ပှၤသ့ၣ်တဖၣ်န့ၣ် ဝါလီၤဝဲဒၣ်ဖဲမ့ၣ်အူပူၤန့ၣ်နီၤ ပျံၤတၢ်ဖုးတၢ်နီတဂၤဘၣ်တဲဝဲ, ဝါလီၤတဘျီန့ၣ် နမ့ၣ်အူဖးဆါအီၣ်နၤဧၢ ဘံၣ်လီၤဘျိကုလီၤဘျိနီၤ, ပှ့ၤဒီးလဲၤဝါလီၤဘူးထီၣ် ဘူးထီၣ်ဘူးထီၣ်နီၤ တၢ်ခံးသူလၢဒီးမ့ၣ်အူအီၣ်တၢ်န့ၣ်, ကွၢ်နီၣ်သးတဘၣ်လၢၤဘၣ် လီၤပျံၤလီၤဖုးနၤဧၢ မ့ၣ်အူအီၣ်ကုလီၤဘျိဘ့ၣ်လီၤဘျိတဲဝဲ ဘူးထီၣ်ဘူးလီၤလၢမိၤဆိဖးဒိၣ်တဲမးနီၤ ဖးဂုၢ်သီကလဲၤလီၤန့ၣ်, ပှၤတဘျီန့ၣ်နၤ ပှၤနီၢ်ဖးဒိၣ်ဟဲတဂၤတဲဝဲ, ဟဲမၤသီၣ်မးဒီး ဒီးလၢမ့ၣ်အူလၢတဲဝဲ, ဟ့, နဝဲအံၤနီၤ နလဲၤကျဲတဘိတသ့ဘၣ်, နကဘၣ်လဲၤထီၣ်ကျဲလၢတၢ်ဖီခိၣ်တဘိတဲဝဲ, အံၤသးကပျးနၤ လဲၤထီၣ်ဖဲကျဲတဘိလိၤလိၤန့ၣ်နီၤ, မ့ၢ်ထံၣ်ပှၤကညီန့ၣ်, သနာ်က့န့ၣ် ကးအီၤ သးကဘၣ်က့ၤကျဲဖဲလဲၣ် ကျဲက့ၤကျဲဖဲလဲၣ် ပှၤကတဲပျးနၤလီၤနၤဝဲ, အဝဲအံၤ ပှၤသ့ၣ်တဖၣ်အံၤ တဘၣ်ဆဲးနၤလၢၤဘၣ်, နကဘၣ်က့ၤထီၣ်နကစၢ်ကျိၤကစၢ်ကျါတဂၤဒၣ်ဝဲလီၤ. ဝံၤဒီး အဝဲ တပျဲသးလဲၤဘၣ်နာ်က့သ့ၣ် မိၤဆိဖးဒိၣ်ဖးဂုၢ်သီန့ၣ် ဆိကမိၣ်လၢသးအိၣ်ဒုးလဲၤတဘူးထီၣ်ယဲၢ်ဘၣ်နၤ, လဲၤဒီးမ့ၣ်အူဖးဆါအီၣ်ဝဲတဘၢဘၢလဲၤဘူးဝဲလဲၣ် ပျံၤတၢ်ဖုးတၢ် ကနီၤနီၤကယုၢ်ယုၢ်လီၤဝါလၢပျီလံဝဲ မိၤဆိဖးဒိၣ်ဖးဂုၢ်သီန့ၣ်, မၤတဘၣ်ဝဲဒီး ထံၣ်ဝဲတၢ်ဖးဒိၣ်တီၤတံၢ်တဒုန့ၣ်ဒီး တဲအီၤကျဲဖဲလီၤ ကစၢ်န့ၣ်ပိာ်လီၤဝဲယဲၢ်လီၤ. ကစၢ်န့ၣ်ပိာ်ပိာ်ပိာ်လီၤန့ၣ် အသကိးသ့ၣ်တဖၣ်န့ၣ် ကွၢ်လီၤ, ပကတဲဘၣ်နီၤ အဝဲကွၢ်လီၤဝဲအသကိးန့ၣ်ဝဲ အသကိးသ့ၣ်တဖၣ်ဝါလီၤဖဲန့ၣ် တဘျီမ့ၣ်အူအီၣ်ဒီးအသကိးန့ၣ်ဝဲ, တဘျီန့ၣ်နၤ က့ၤထီၣ်ဝဲနီၤ ကျဲအိၣ်လီၤဝဲပျီဒုဒီး က့ၤထီၣ် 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 က့ၤထီၣ်လီၤနၤ တဘျီန့ၣ်နီၤ တုၤအိၣ်ဒၣ်ဖဲကျဲတဘိန့ၣ် အိၣ်ဒီးကြဲးတဘ့ၣ်ဒီးယဲၢ်တဝဲ, ဒီးအိၣ်ဒီးကြဲးတဘ့ၣ်ဒီး ဘၣ်လဲၤအီၣ်ထီၣ်ဒ်လဲၣ်နၤ, ကြဲးတဘ့ၣ်ဒီးတၢ်အိးထီၣ်စုဖီၣ်တအိၣ်လဲၣ်, လူၤကွၢ်ဒ်လူၤကွၢ်ကဒါနၤ, တဖျဲဝဲနီၤ တၢ်သီၣ်ဝဲကြဲး ဒီးတၢ်တွံၢ်ပျံၤထါန့ၣ်ဝဲ, ကြဲးတဘ့ၣ်န့ၣ်အိးသးကွၢ်ကျါနၤ, ကွၢ်လီၤဒ်န့ၣ် ခံယုၢ်ဒီးယဲၢ်လီၤ. သနာ်က့န့ၣ် တဲဝဲဒၣ် ကၠွဲဘိအိၣ်ဝဲကတၢၢ်တၢၢ်နီၤ, ကၠွဲဘိအိၣ်ဝဲကတၢၢ်တၢၢ်လီၤန့ၣ်နၤ ကပိာ်မီၤကျဲတဘိန့ၣ်ဝဲ ပှၤတဘျီန့ၣ် က့ၤ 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 က့ၤနၤ တလၢထီၣ်ဝဲ ကၠွဲဘိကပိာ်ကတၢၢ်လီၤန့ၣ် ကြဲးတဘ့ၣ်န့ၣ်အိးထီၣ်သးလံတဲဝဲ, ကြဲးတဘ့ၣ်အိးထီၣ်သးကွၢ်ကျါနၤ, တဘျီန့ၣ်နၤ န့ၢ်ဒၣ်လၢပှၢ်ပူၤတဲဝဲ, ဝံၤဒီးန့ၢ်ဒၣ်လၢပှၢ်ပူၤဒီး တယၤတဘၣ်လဲၣ်နၤ, ပှၢ်တဘျီန့ၣ်နီၤ ကျဲဃၣ်ဃီတအိၣ်ဘၣ်တဲဝဲ ပှၢ်ပူၤန့ၣ် ကျဲအိၣ်ဝဲတၢ်တဘိနီၤ, ဝံၤသ့ၣ်ဒိၣ်ကျိၤသွါတၢ်လီၤဟုကညီနၤ အိၣ်မးဘှ့ၣ်ဟုတဲဝဲ က့ၤလီၤ တဲဝဲက့ၤ က့ၤ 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 က့ၤ, ပှၢ်တဘျီန့ၣ်နၤ ကွၢ်ကၠိဝဲဒၣ်လၢအယံာ်န့ၣ်ဝဲ, ပှၢ်ထံၣ်ဝဲကြဲးဖးဒိၣ်တဒုနီၤ တၢ်ဆ့ၣ်နီၤအီၣ်ဆၣ်လၢကျဲကပၤန့ၣ် ဃဲ ဃဲ ဃဲတဲဝဲ, အံၤ ကြဲးဒုးကဘၣ်ခးဒ်အသုနၤ, ဝံၤလၢသးဝဲဒုး ခးဘိဝဲလဲၣ်ဒၣ်အံၤ, သးက့ၤဒၣ်အံၤ လီၤတူၢ်လီၤဆီရၤမး, တၢ်လီၢ်တၢ်ကျဲကီးထံၣ်ဘၣ်နီတဘျီဘၣ်, သးသကိးသ့ၣ်တဖၣ်ဒီး ဃုခးအီၣ်တၢ်ဒီးသးဒီးဟးက့ၤလၢ ဟးက့ၤပိာ်သးခံတန့ၢ်လဲၣ်, သးလဲၤပိာ်ခံဒီးတန့ၢ်လီၤယဲၢ်ဘၣ်နၤ, ကွၢ်ကိၢ်ကွၢ်နၢ်တယၤတဘၣ်ဘၣ်နၤဧၢ, က့ၤလီၤတဲဝဲ, က့ၤက့ၤက့ၤလီၤနၤ ပှၤတၢ်ဖိတၢ်လံၤန့ၣ် ဒ်ယံာ်ဒ်အါထီၣ် ဒ်ယံာ်ဒ်အါထီၣ်တဲဝဲ, တၢ်ဖိတၢ်လံၤဒ်ယံာ်ဒ်အါထီၣ်န့ၣ်နီၤ ကွၢ်ကၠိဝဲန့ၣ် ထံၣ်ဝဲလၢတဝီဖိဖျၢၣ်တဲဝဲ, တဝီဖိဖျၢၣ်န့ၣ်နီၤ ဟံၣ်ခီၣ်ဖုဖုလီၤတဲ, ဟံၣ်ခိၣ်ဟံၣ်ဃၢၤသ့ၣ်တဖၣ်အိၣ်မးပျီဒုနီၤ, ကွၢ်ကၠိဝဲတၢ်ဖိတၢ်လံၤသ့ၣ်တဖၣ်န့ၣ်နၤ ပှ့ၤဒီးပှၤကညီန့ၣ်ဒီသကိးလီၤတဲဝဲ, တၢ်ဖိတၢ်လံၤဖဲန့ၣ် မ့ၢ်ကသ့ၣ်ဧါမ့ၢ်ကဆီဧါနီၤ မ့ၢ်တၢ်ဖိတၢ်လံၤဒီဒူၣ်လီၤတဲဝဲ က့ၤလီၤ က့ၤလီၤ က့ၤလီၤတဘျီန့ၣ်နၤ, လ့ၣ်ကသ့ၣ်ဟဲဝဲတခိၣ်တဲဝဲ, လ့ၣ်ကသ့ၣ်ဟဲမး တိကျိ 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 တိကျိနၤ, ဒီးဖျီ ဖါတံၢ် သးကဘၣ်က့ၤစတီၣ်ဆၢနၤတဲဝဲ, နဘၣ်က့ၤထီၣ်လၢတဝီဖျၢၣ်ဃၢၤတလၢထီၣ်လီၤန့ၣ်, အဝဲဒုးနဟဲက့ၤတၢ်တန့ၢ်လီၤမးနီၤ, အဝဲဒီးဒၢးထီၣ်ဒၢးထီၣ်ဒၢးထီၣ်လ့ၣ်တဲဝဲ, အံၤ ဝဲကွၢ်ကိၢ်ကွၢ်နၢ်ဝဲတယၤတဘၣ်ဒီး ဒၢးထီၣ်လ့ၣ်ဒီးယဲၢ်လီၤတဲဝဲ, ဒၢးထီၣ်လ့ၣ်နၤ ဒၢးထီၣ်လ့ၣ်လီၤန့ၣ် ကခီလီၤဖဲတဝီဖျၢၣ်န့ၣ် အကတီၢ်ထံးလီၤန့ၣ်, ဖိဒိၣ်ခွါန့ၣ်နၤ, ပတုာ်ဝဲကသ့ၣ်လီၤန့ၣ် စံၣ်လီၤဝဲကဲဖါတံၢ်ဧၢ, အဝဲဘၣ်ဃးနကျိနဝၣ်အံၤ နထၢၣ်နမီၤန့ၣ် နက့ၤကၠီၤတသ့ဘၣ်အီၤ, နဘၣ်ဖါတံၢ်ဖဲအံၤ, နမ့ၢ်အဲၣ်ဒိးက့ၤကၠီၤဒုးနက့ၤထီၣ်တန့ၢ်ဘၣ်တဲဝဲ, အိၣ်အံၤထံးယၤတဘၣ်လဲၣ်နၤ, အိၣ်မ့ၢ်က့ၤဖိဒိၣ် သးက့ၤကၠီၤကျိဝၣ်တန့ၢ်ဘၣ်နီၤ တန့ၢ်ဘၣ်, သးက့ၤကၠီၤကျိဝဲမ့ၢ်တန့ၢ်ဘၣ်န့ၣ် မ့ၢ်သးက့ၤဘၣ်ဝဲသးကစၢ်တဝီယၤဒီး နက့ၤထီၣ်လၢနကစၢ်တဝီတုၤလီၤ. သနာ်က့ကျိဝဲဒုး နက့ၤထီၣ်ကၠီၤတန့ၢ်ဘၣ်နီၤ သးကပာ်တ့ၢ်နၤဖဲဒၣ်. တဘျီန့ၣ်ကွၢ်ကၠိဝဲလၢ တၢ်ကပၤအိၣ်တၢ်ပူၤဆူတဝဲ. တဘျီန့ၣ်ပှၤတဂၤန့ၣ် ကၠီၤထီၣ်ဝဲကျိဝဲလီၤန့ၣ် တၢၤလီၤဖဲတၢ်ပူၤန့ၣ်တဝဲ. လီၤတဲာ်န့ၣ်သီၣ်တဘိးဝဲတဝဲ. တဘျီန့ၣ်နၤ ပှၤတဂၤနီၣ်ထီၣ်ကသံၣ်လီၤန့ၣ် က့ၤလီၤဝဲတဝီန့ၣ် က့ၤလီၤ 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 က့ၤလီၤတုၤထီၣ်တဝီန့ၣ် ပှၤဒူဖိတဝီန့ၣ် တၢ်ကွၢ်အီၤတဂၤ တဂၤတဂၤတဝဲ. တဘျီန့ၣ်က့ၤတုၤဖဲတဝီလၢလီၤန့ၣ်နီၤ ပှၤအိၣ်ဘှံးအိၣ်သါအီထံအီနိနီၤ တၢ်တူၢ်လိာ်ခီဆၢဒီး တၢ်အီၣ်တၢ်အီမုၢ်နီၢ်တဝဲ. အီၣ်မ့ၤအီထံမတၤဝံၤလၢာ်လီၤဒီး ဖိဒိၣ်ဂၤတဲဝဲ ကဲဖါတံၢ်ဒၢးထီၣ်တဝီတဝဲ. ဒၢးထီၣ်ကသံၣ်တလၢထီၣ်တဝီဖျၢၣ်ဘျီန့ၣ်နီၤ ဖါဖိဒိၣ်ဂၤတဲဝဲ ကဲဖါတံၢ်ဧၢ နကဘၣ်က့ၤတၢ်တဂၤလီၤနီၤအံၤ က့ၤလိၤလိၤန့ၣ်အီၤ နမ့ၢ်ထံၣ်ဝဲဘၣ်ဃးလၢပှၤကိး တၢ်ကလုၢ်သီၣ်မ့ၢ်ဂ့ၤ တၢ်လီၤတူၢ်လီၤဆီမ့ၢ်ဂ့ၤ ကနၣ်ဃုာ်အီၤတဂ့ၤ ပျံၤအီၤတဂ့ၤ ကွၢ်အမဲာ်တဂ့ၤ က့ၤလိၤလိၤန့ၣ်အီၤဖါတံၢ်တဝဲ. အယၤအယၤ ပှၤစံၣ်လီၤဝဲနၤကိညီကိညီ အဘၣ်သးတဝီကျဲဧါဖိဒိၣ် ဘၣ်သးတဝီကျဲလီၤ. က့ၤလီၤ တဲဝဲက့ၤ က့ၤ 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 က့ၤတဘျီန့ၣ်နၤ မ့ၢ်ပှဲၤနၣ်ရံၣ်ပှဲၤနၣ်ဖီဒီးတနီၣ်သူၣ်နီၣ်သးလၢၤဘၣ်. လီၤဂာ်မးခီၣ်ဘၣ်တိၢ်န့ၣ်ဝဲ ခီၣ်ဘၣ်တိၢ်န့ၣ်လီၤဃံလီၤန့ၣ် သးပ့ၤနီၣ်သးတဝဲ. သးပ့ၤနီၣ်သးလီၤန့ၣ်နီၤ နၢ်ဟူထီၣ်ဝဲလၢ ပှၤပိာ်မုၣ်ကလုၢ်သီၣ်တဂၤတဝဲ. ဟ့ သးဝၤနီၣ်သးလံ သးဝၤနီၣ်သးလံတဝဲ သးဝၤနီၣ်သးလံ. လၢသးဝၤနီၣ်သးလံလီၤန့ၣ်နီၤ အဝဲကၠီၣ်ထီၣ်ဝဲမဲာ်ကယီကယီကယီတဝဲ. တဘျီန့ၣ်နၤ ကွၢ်ဃီၤဝဲန့ၣ် မ့ၢ်ဝဲဒၣ်အမါဒီးအဖိတဝဲ. ကွၢ်ဝဲခိၣ်အဃၢၤနီၤ ဆၢထၢၣ်ဒုးဆၢထၢၣ်တကဲဒံးဘၣ်. ကွၢ်ဃီၤဝဲအလိၤန့ၣ် မ့ၢ်လုၢ်ဖိဧါနဲၣ်ဖိဧါ. အဖီခိၣ်န့ၣ်နၤ ပနဲကပီၤနၤ အိၣ်ဒီးကတီၤပှဲၤဘူးဘူးနီၢ်နီၢ်တဝဲ. သနာ်က့နီၤ ကွၢ်ဃီၤဝဲကပၤလၢအစ့ၣ်တကပၤန့ၣ်နီၤ ဆ့ၣ်နီၤဝဲဒီးသရၣ်ဖးဒိၣ်တဂၤတဝဲ. သရၣ်ဖးဒိၣ်တဂၤနၤ တၢ်အူတၢ်ပီသရၣ်တဲတဘၣ်ဘၣ်ဒီး မ့ၢ်မတၤသရၣ် မ့ၢ်မတၤသရၣ် မတၤသရၣ် မ့ၢ်ပျုၤသရၣ်ဒုးတဲတဘၣ်ဘၣ်. ဆ့ၣ်နီၤဖဲန့ၣ်ဃဲနီၤ တၢ်သးကွၢ်လီၤန့ၣ်နီၤ တၢ်စးထီၣ်နၤ ဒီးဘျီဖိဒိၣ် နီၢ်သးလံအဖါတံၢ်တဲ နီၢ်သးလံမုၢ် မ့ၢ်နီၢ်သးဒီးတၢ်ကဲထီၣ်သးဒ်လဲၣ်. အပှၤဆိကမိၣ်ကယီကယီကယီ ပှၤသးမၤတပ့ၢ်ဝဲဒၣ်ဖါတံၢ်တဝဲ သးလီၤဘှံးရၣ် အိၣ်ဘှံးအိၣ်သါ အိၣ်ဘှံးအိၣ်သါ လၢနမ့ၢ်အိၣ်ဆူၣ်အိၣ်ချ့ထီၣ်မးနီၤ အဝဲဒီးပကတဲမးဒီးနတဲပၠးက့ၤပှၤဝံၤလီၤတဝဲ. တဘျီန့ၣ်နၤ ပှၤဝဲဆိကမိၣ်ဒီး အၢဒီး သးဒီးကၢ်လီၤဃီလီၤ မ့ၢ်တၢ်မံမီၢ်အနီၢ်ကီၢ်နၤ ဒီးသးသကိးသၢဂၤလဲၤဖဲလဲၣ်. ပှၤတဘျီန့ၣ်နၤ သရၣ်န့ၣ်ကွၢ်ဃီၤဝဲဒၣ်ဒီး ဘၣ်ဃးလၢအဝဲဒၣ် မိၤဆိဖါဂုၢ်သီမဲာ်သၣ်န့ၣ်ဘျါနၤ. တဘျီန့ၣ်နၤ သရၣ်န့ၣ်တဲထီၣ်ဝဲကဲ ဖိဒိၣ် ဘၣ်ဃးလၢနသကိးသၢဂၤန့ၣ်သံလံ. သနာ်က့နၤဒုးတၢ်ဘူၣ်တၢ်ကၢ်ဂ့ၤဒံးနီၤ ပှၤလဲၤထံၣ်န့ၢ်က့ၤန့ၣ်န့ၣ် နတသံဘၣ် သနာ်က့ဒုးနကသါလီၤ နတနီၣ်သူၣ်နီၣ်သးလၢၤဘၣ်တဝဲ. နဘၣ်ဒိဘၣ်ထံးဘၣ်ဃးလၢ ဘံၣ်တဲာ်ကုတဲာ်ဒုးအိၣ်လီၤတစဲးတမှဲၤဖိတဝဲ. နလီၤတဲာ်တၢ်န့ၣ် အကွဲးပၢ်မးတဝဲ. ဘၣ်ဝဲဒၣ်လၢသ့ၣ်တပှီၤဖးဒိၣ်တခိၣ်န့ၣ်နီၤ အလၣ်ဒီးတီၢ်လီၤက့ၤ အဒ့ဒီးအါထီၣ်က့ၤတဝဲ နလီၤတဲာ်ကတၢၢ်ဖဲန့ၣ်နတသံဘၣ်. နသကိးသၢဂၤန့ၣ် လီၤတဲာ်ဖဲလံကျါန့ၣ် ကွၢ်မးတဘူၣ်လၢၤဘၣ်တဝဲ. ခိၣ်သဲၣ်ဖးနါသဲၣ်ဖး စုကၢ်ခီၣ်ကၢ်မဲာ်ချံဖျိးထီၣ်လၢပျီတဝဲ. ပှၤလဲၤဃုက့ၤနသုန့ၣ်နီၤ ခံသီသၢသီမးပှၤထံၣ်က့ၤသုတဝဲ. မ့မ့ၢ်ပှၤသၢဂၤန့ၣ်နီၤ အပှၤဒူဖိတဝီဖိဒီး က့ၤယီၢ်လီၤက့ၤလၢအကစၢ်တဝီန့ၣ်နီၤ မ့ၢ်က့ၤခူၣ်လီၤလၢကျဲဧါဒုးတဲတဘၣ်ဘၣ်. သနာ်က့မ့ၢ်နၤန့ၣ် နပှၤဒူဖိတဝီတဝီသးပှၢ်န့ၣ် ဟဲက့ၤယီၢ်က့ၤနၤန့ၣ် တုၤဝဲဖဲန့ၣ်ဟံၣ်လီၤ. သနာ်က့ဒီးနမါန့ၣ်နီၤ ဃ့ဝဲတၢ်မၤစၢၤဒီးတဝီသးပှၢ်န့ၣ် ဟ့ၣ် တိၢ်စၢၤမၤစၢၤကွၢ်တဘျီ တဝီသးပှၢ်သးဝၤဒုးတသံဘၣ်ဘၣ်ဒီး မ့ၢ်သးပ့ၤနီၣ်သးဒုး လဲၤဃုန့ၢ်သးသရၣ်တဂၤ လၢခံဒီးတဝီသးပှၢ်န့ၣ်နီၤ မၢလီၤယၤသးအိၣ်တဝီလၢန့ၣ်တဝဲ. သနာ်က့ဒီးနတဝီဒုးဘၣ်ဟဲအိၣ်တနံၤကျဲဒီးယံၤ နာ်က့ဒီး ဟဲဒီးကွၢ်လီၤန့ၣ်သ့ၣ်ညါလီၤဒီး နၤန့ၣ်နသံဘၣ်ဘၣ်တဝဲ. တၢ်ဘူၣ်တၢ်ကၢ်ဂ့ၤန့ၣ်မ့ၢ်နီၤ ပှ့ၢ်တဘျီန့ၣ် မိၤဆိဖးဒိၣ်ပကတဲမးနီၤ ဖးဂုၢ်သီန့ၣ် ကနၣ်ယၢ်ခီယၢ်ခီ ဒီးယကျိယထၢၣ်ယမီၤမး နကျိနထၢၣ်နမီၤဒုးထံၣ်ဘၣ် နဝဲဖိဒိၣ် နကးဝဲတမါန့ၣ်မ့ၢ်နီၤ ဒီးဖျိးဒ့မုၢ် ယထၢၣ်ယကျိယမီၤမး နထၢၣ်နကျိနမီၤဒုးထံၣ်လၢၤဘၣ် ကၠီပှၤလဲၤဃုနၤန့ၣ် ပှၤထံၣ်သုကျိသုဝဲနီတဂၤလၢၤဘၣ်တဝဲ. အိၣ်ဝဲကွၢ်ကိၢ်ကွၢ်နၢ် ဝဲကၠီၣ်ထံသးယၢ်ခီ ယၢ်ခီယၢ်ခီနၤ ပှၢ်တဘျီန့ၣ်မၤသး ပကတဲမးနီၤ မ့ၢ်ဘၣ်တဲလၢဖုၣ်န့ၣ် ဝဲအိၣ်ဖဲန့ၣ်ဘျုးသီညါတဝဲ. အဝဲအိၣ်ဖဲဟံၣ်န့ၣ်ဘျုးသီ ကစၢ်ဆူၣ်ထီၣ်ဘျီန့ၣ် သရၣ်န့ၣ်ကသ့ၣ်အိၣ်တ့ၢ်ဖဲဘျုးသီညါနီၤ တုၤလၢကစၢ်နီၢ်သးမူနီၢ်လီၤန့ၣ်နီၤ တဝီသးပှၢ်န့ၣ်သ့ၣ်ညါဝဲလၢ ဖးဂုၢ်သီန့ၣ်နီၢ်သးမူနီၢ်လီၤန့ၣ် ပှၤဟဲသံကွၢ်သံဒိးဝဲအီၤန့ၣ်နီၤ ပှၤသံကွၢ်သံဒိးလီၤတဲပျးဝဲနီၤ ဘၣ်ဃးလၢတၢ်ကဲထီၣ်သးဒီးအီၤန့ၣ်တဝဲ. တဲပျးဝဲတတီၤဘၣ်တတီၤတဆီဘၣ်တဆီနီၤ ဘၣ်သဂၢၢ်ဝဲနၤ တတီၤဘၣ်တတီၤ တတီၤဘၣ်တတီၤလီၤန့ၣ် တဝီသးပှၢ်န့ၣ်သရၣ်နီၤ ပှၤဒူဖိတဝီဒုးအိၣ်မးပှဲၤပှဲၤမးဟံၣ်ဒီးယ့ၢ်လီၤနၤ. ခဲန့ၣ်သရၣ်န့ၣ်တဲဝဲကဲ ဖိဒိၣ်ဧၢ နတၢ်ဘူၣ်တၢ်ကၢ်ဂ့ၤဒီးက့ၤ နတၢ်ဘူၣ်တၢ်ချံဂ့ၤဒီးက့ၤနီၤ ခီဖျိလၢနတလီၤဘၣ်သံဘၣ်ဘၣ်နၤ နတကိးသၢဂၤအကျါန့ၣ်နီၤ သုဒီသကိးလွံၢ်ဂၤအကျါန့ၣ် နၤတဂၤန့ၣ် တၢ်ဘူၣ်တၢ်ကၢ်ဂ့ၤမး နလီၤတဲာ်တၢ်န့ၣ် ဒ်သိးအဝဲ တဝီသးပှၢ် တဝီသးပှၢ်တဲပၠးဖါတံၢ်န့ၣ် နလီၤကတၢ်ဖဲသ့ၣ်တပှီၤခိၣ်န့ၣ်အခံန့ၣ်မ့ၢ်နီၤ. မ့မ့ၢ်နသကိးသၢဂၤဒုးကွၢ်တဘူၣ်လၢၤဘၣ်. သွံၣ်လီၤပှီၤယူၤစုကါခီၣ်ကါ ဒ်သိးသးတဲနၤန့ၣ်တဲဝဲ ပှၤတဘျီန့ၣ်နၤ တဝီသးပှၢ်န့ၣ် ကွၢ်ဃီၤဝဲဒၣ်ဖါကုသီမဲာ်န့ၣ်ဘျါနၤ. ကဲ ဖိဒိၣ်ဧၢ ဖါတံၢ်ကတဲနၤနီၤ ဘၣ်ဃးဒီးမုၢ်မဆါတနံၤညါအံၤနီၤ စးထီၣ်မုၢ်တနံၤညါခါဆူညါန့ၣ် ဘၣ်ဃးဒီးတၢ်ဃုအီၣ်ဃုအီတၢ်န့ၣ် ပတုာ်က့ၤဒီးပတုာ်က့ၤ အိၣ်က့ၤဖဲးအီၣ်ဃုာ်ဖဲးအီၣ်သံၣ်နီၤ ဘုၣ်အီၣ်က့ၤတၢ်ဖိတၢ်လံၤမၤအီၣ်က့ၤယိယိ ဘၣ်မနုၤအဃိလဲၣ် သနာ်က့အဝဲတၢ်ဒုးသ့ၣ်ညါနၤလံမ့ၢ်နီၤ. မ့ၢ်နမၤသံဘၣ်တၢ်ဖိတၢ်လံၤ အါတလၢဟီဒီးတဲတဘၣ်ဘၣ်. နခွါဂၤန့ၣ်ဟီဒီးကဆီခွဲးဟးဂီၤကဆီခွဲးသံက့ၤ မၤနကစၢ်ဒီးတၢ်ကဲထီၣ်သးသုဒ်န့ၣ်တဲဝဲ. သနာ်က့န့ၣ်နီၤ အဝဲမၤတဘၣ်ဘၣ် အိၣ်ဘှံးအိၣ်သါက့ၤဒီး အိၣ်ကဟုကယာ်က့ၤဖိမါသူၣ်အီၣ်ဖျးအီၣ်က့ၤနီၤ အိၣ်က့ၤကစၢ်ကျိၤကစၢ်ကျါယါဒ်န့ၣ်ဝံၤလီၤ. ပှၤမ့ၢ်ဃုအီၣ်ဃုအီတၢ်ဝဲ နအိၣ်ဘှံးအိၣ်သါက့ၤတဲဝဲ. စးထီၣ်ဖဲန့ၣ်နီၤ တုၤလၢမိၤဆိဖးဒိၣ်ဖါကုသီနီၤ တိၢ်နီၣ်ဝဲတၢ်လီၤတူၢ်လီၤဆီနီၤ တဘျုးဘျီနီၤ ဘၣ်ဃးလၢပျုၤပူၤနီၤ တၢ်ဒုးထံၣ်အီၤ ဘၣ်ဃးလၢပှၢ်ဒိၣ်နီၤ ဒ်သိးတၢ်ဖိတၢ်လံၤလူၤအီၤနီၤ တိၢ်ဘၣ်ဝဲတၢ်လၢဆူၣ်ဆူၣ်တဲဝဲ. နာ်က့သ့ၣ်န့ၣ်နီၤ စးထီၣ်ဖဲန့ၣ် အဝဲဆၢတဲာ်လီၤသးဘၣ်ဃးလၢမိၤဆိအတၢ်ဖံးတၢ်မၤ ဃုအီၣ်ဃုအီတၢ်လၢသ့ၣ်ပူၤပှၢ်ပူၤန့ၣ်နီၤ ဘၣ်ဃးလၢမိၤဆိဖးဒိၣ်ဖါကုသီန့ၣ် တမၤဝဲလၢၤဘၣ်နီၤ. ဖဲးအီၣ်က့ၤဃုာ် ဖဲးအီၣ်က့ၤသံၣ်နီၤ သူၣ်အီၣ်ဖျးအီၣ်ဒီး ဘုၣ်အီၣ်က့ၤဝဲတၢ်ဖိတၢ်လံၤနီၤ အိၣ်က့ၤဝဲဖဲတဝီပူၤနီၤ အိၣ်ဝဲက့ၤဝဲယိယိန့ၣ်လီၤနီၤ. ဒီပုၢ်ဒီဝဲၢ်နီၤ ဘၣ်ဃးလၢပကတဲမးနီၤ မိၤဆိဖးဒိၣ်ဖါကုသီဒီးပျုၤပူၤအံၤနီၤ ကတၢၢ်က့ၤဝဲဖဲအံၤလီၤ. ဒီပုၢ်ဒီဝဲၢ်နီၤ သနာ်က့မ့ၢ်မုာ်တမုာ်ဒုးတဲတဘၣ်ဘၣ်နီၤ တနံၤညါဒီးပှဲၤလီၤ. တဲတၢ်မ့ၢ်လီၤတူၢ်လီၤတဲာ်မ့ၢ်ဘုတံၢ်ဘုတၢ် လဲၤသးမ့ၢ်ဘျ့ကစီဒီး ဃ့ဝံသးစူၤအီၣ်ဝဲဒိကနၣ်ဖိကိးနံၤနီၢ်ဂၤဒဲး မ့ၢ်လီၤတဲာ်သုကထၢပှဲၤ မ့ၢ်ကမၣ်သုကဘီဘၣ် မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါ မ့ၢ်တၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.